ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ်ပှၤကနၣ်ဖိကိးဂၤဒဲးနီၤ, တၢ်တဟါညါအံၤဒုး ပတိၢ်လီၤကဒီးသးဒီး FS Karen History လံနၤနီၤ. အဃိန့ၣ်ဒုး တၢ်တဲဖိတဖျၢၣ်ဒုးနီၤ ပှၤကထီဘုတစဲးဖိနၤနီၤ. ပှၤဆၢညါန့ၣ်ခံတီၤနီၤ, ဆိကမိၣ်သးဒုးမၤခံတီၤတမုာ်ဘၣ်နီၤ, မၤညီတတီၤဃီလၢနၤနီၤ, ပှၤမ့ၢ်မၤခံတီၤဃုဝဲအ့ၣ်ဒီးချံဒီးနီၤ, ပှၤကတဲဆူးတဲဆါဒီးပှၤနၤနီၤ. အဃိန့ၣ် တမံၤတမံၤဒုးနီၤ ဘၣ်ဃးလၢတၢ်တဟါညါအဂီၢ်ဒုး စီၤဖိၣ်ဃဲဒုး ပကိးန့ၢ်မံၤဒုးနီၤ, ဘၣ်ဃးလၢဖိၣ်ဃဲဒီးသ့ၣ်တၢ်မူနီၤနီၤ. အဃိန့ၣ် အဖိၣ်ဃဲဒီးသ့ၣ်တၢ်မူဒုး ကမၤသးဒ်လဲၣ်နၤနီၤ. အဃိန့ၣ်ဒီး တမံၤတမံၤဂ့ၤန့ၣ်နီၤ, အဝဲဒၣ် ဖိၣ်ဃဲတခါဒုး တမ့ၢ်ဖိၣ်ဃဲလီၤနံၤဘၣ်နၤနီၤ, ဒီပုၢ်ဒီဝဲၢ်သ့ၣ်နၤနီၤ. အဃိန့ၣ် တမံၤတမံၤဒီး ခိးကနၣ်စၢ်ဖၠးတထံၣ်နၤနီၤ. အဃိန့ၣ် တၢ်လၢအသူၣ်က့သးပှၢ်တဲဝဲဒၣ်န့ၣ် မ့ၢ်တနီၤနီၤ မ့ၢ်နသုနာ်အီၤယၤတနာ်အီၤယၤနၤနီၤ. အဃိန့ၣ်နီၤ ပှၤကညီတနီၤနီၤ တၢ်မၤတဘၣ်ဆဲးဃာ်လၢတၢ်ဘူၣ်တၢ်ဘါဘၣ်နၤနီၤ. အဝဲတနီၤနီၤဒုး ပကတဲမး စးထီၣ်မ့ၢ်အပိာ်မုၣ်သ့ၣ်န့ၣ်လီၤ, ပိာ်ခွါသ့ၣ်န့ၣ်လီၤနီၤ. တဲဒၣ်အဃိန့ၣ် စးထီၣ်လူၤနီၢ်ဆံးခါနီၤ ကျၢတဲထီၣ်တၢ်န့ၣ်နီၤ, တုၤလၢမုၣ်ကနီၤဖိသၣ်ခွါထီၣ်န့ၣ်နီၤ, တုၤလၢ 18 နံၣ် 20 ဖဲန့ၣ်နီၤ ဒုးဒၣ် ပှၤကညီတဂၤလၢ်လၢ်လၢအဝဲမ့ၢ်တဆိၣ်ထီၣ်နီတဘျီဘျီဘၣ်နီၤ, အဝဲတတဲလံတၢ်တဲဆူးတဲဆါနီတဘျီဘျီသ့ၣ်တဖၣ်နီၤ မ့ၢ်အိၣ်န့ၣ်မးဒုးဒၣ် ခါကန့ၣ်နာ်က့သ့ၣ် အဆၢကတီၢ်ခါမ့ၢ်အိၣ်န့ၣ်မးဒုးဒၣ် ပှၤတဂၤန့ၣ်ဒုးဒၣ် အတၢ်ကတိၤန့ၣ် အသူအပှၤဂ့ၤမးဒုးဒၣ်နၤနီၤ. အဃိန့ၣ် မ့ၢ်မၢတၢ်စူၤန့ၣ်စူၤလီၤ, မ့ၢ်ကိးဝဲတၢ်စူၤန့ၣ် မ့ၢ်တဲတၢ်စူၤန့ၣ်စူၤလီၤ, မ့ၢ်တဲတၢ်ယီၤန့ၣ်ယီၤလီၤနၤနီၤ. အဃိန့ၣ် တၢ်သ့ၣ်တဖၣ်ဒုး ဆိကမိၣ်ဒီးဟီၣ်ခိၣ်ချၢဒုး ပှၤကညီလၢတလံၣ်တၢ်ဘၣ် တကၠိၣ်တၢ်ဘၣ်ဒံးဘၣ်ဒီး အိၣ်နီတဂၤပၠးလဲၣ်နၤနီၤ. မ့ၢ်ယၤဒ်နီၢ်ဆံးခါဒုး လံၣ်အတၢ်ကျၢလီၤ ယၤဒုးကျၢသးဘၣ်နီၤ. အဃိန့ၣ် မံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤန့ၢ်တၢ်တဲလီၤနီၤ. အဃိန့ၣ် ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနၤနီၤ. အဝဲဒၣ်န့ၣ်ဒီး ဒ်သိးလၢညါန့ၣ် ကစီၤပၤန့ၣ်အိၣ်အါမးနီၤ, တဒ်သိးလၢခံခါအံၤဘၣ်. ခံခါလၢထံကီၢ်တဘ့ၣ်န့ၣ် အဝဲဒၣ်ကစီၤပၤမ့ၢ်အိၣ်သ့ၣ်အိၣ်ဒၣ်တပၤလီၤ ဖဲယိၤကစီၤပၤမးနီၤ. ထံကီၢ်ခါဃီဒီး အိၣ်လၢကီၢ်ခိၣ်တဂၤတဂၤဒံးဧါ. ဘၣ်ဆၣ်သနာ်က့န့ၣ် ဒ်သိးခံလၢညါအီၤဒ်န့ၣ်နီၤ, အဝဲဒၣ်ကစီၤပၤအိၣ်အါရၤမး, ဒ်သိးလၢနခူနဝ့ၢ်မ့ၢ်အိၣ်ဒီး အကဲဒၣ်ကစီၤပၤတဝ့ၢ်ယံၤနီၤ, အိၣ်ဒီးအဒိၣ်အိၣ်အဆံးအိၣ်နၤနီၤ. ဘၣ်ဆၣ်သနာ်က့န့ၣ်နီၤ ဖဲကစီၤပၤခဲလၢာ်အကျါန့ၣ် အိၣ်ကဒီးဒီးကစီၤပၤဖးဒိၣ်ပှၢ်ဟုးဒီးတဂၤယဲနၤဧၢနီၤ. ကစီၤပၤတဂၤခူအဝ့ၢ်န့ၣ်ဒိၣ်မးနီၤ, ကဲထီၣ်ကစီၤပၤတဂၤလၢပတဲမး အဲၣ်ဝဲဒၣ်ဘၣ်ဃးလၢတၢ်ဒုးတၢ်ယၤနီၤ. မ့ၢ်ဒုးတၢ်ဒုးတၢ်ယၤမ့ၢ်လီၤဘၣ်ဘျီဘျီန့ၣ် ပှၤသူၣ်ဖှံသးဖှံသူၣ်ခုသးခုမးနီၤ, ကမၤသံဘၣ်အဝဲဒၣ်ဒုၣ်ဒါန့ၣ်နီၤ. ကဲပှၤညီပှၤဒူပှၤဃိၤနၤနီၤ, ပှၤဒူပှၤဃိၤပှၤအၢပှၤသီ သူၣ်က့ၣ်သးကါတမး ကစီၤပၤတဂၤအံၤနၤနီၤ. ဒုးပှၤညီမ့ၢ်နၢၤန့ၣ်နီၤ, ဘၣ်ဃးဘၣ်ဒုးပှၤညီမ့ၢ်နၢၤန့ၣ်နီၤ, ဘၣ်ဃးလၢပှၤဒူဖိတဝီဖိသ့ၣ်တဖၣ်နီၤ မၢတၢ်ဟဲက့ၤကဲန့ၢ်အကုၢ်နီၤ, မ့တမ့ၢ်ဝဲဒီး တၢ်မ့ၢ်တကဲန့ၢ်အကုၢ် မၤသံဝဲဒၣ်ခဲလၢာ်လီၤနီၤ, တၢ်သ့ၣ်တဖၣ်နီၤ. ပတုၤလၢဒုးပှၤညီမ့ၢ်နၢၤန့ၣ်နီၤ ပှၤခူပှၤဝ့ၢ်တဖၣ်န့ၣ် အဝဲပၢက့ၤဝဲဒၣ်လီၤနၤနီၤ. အဃိန့ၣ် ကစီၤပၤန့ၣ်လူၤဒုးဝဲဒၣ်ပှၤညီန့ၣ် ဝဲဒၣ်တဝ့ၢ်ဝံၤတဝ့ၢ် တဝ့ၢ်ဝံၤတဝ့ၢ်နၤနီၤ, ပှၤ ဒုးပှၤကညီန့ၣ် တဝ့ၢ်ဝံၤတဝ့ၢ်နၤနီၤ. လၢဒုးဒုး ပၢလီၤလၢတဝဲဒၣ်ဝ့ၢ်ဖိဒီးတဖျၢၣ်ယံၤနၤဧၢနီၤ, ဝ့ၢ်ဖိတဖျၢၣ်န့ၣ် တမ့ၢ်လၢဝ့ၢ်ဖးဒိၣ်ယံၤဘၣ်နီၤ, အဝဲပှၤမ့ၢ်ဟဲဒုးဒုးစိယံၤလီၤနၤနီၤ, ပှၤဝ့ၢ်တဝ့ၢ်န့ၣ်နီၤ. အဃိန့ၣ် ကစီၤပၤတပၤအံၤနၤနီၤ လဲၤဒုးဒၣ်ဝ့ၢ်ဖိတဝ့ၢ်န့ၣ်နီၤ, ဖဲဝ့ၢ်ဖိတဝ့ၢ်န့ၣ်နီၤ အိၣ်ကဒီးဒီးပှၤဒီဖိမုၣ်ဒီဖိပၢ်, ပှၤဒီဖိမုၣ်ဒီဖိပၢ်ဝဲလဲၣ်, အိၣ်ကဒီးဒီးပှၤဒီနီၢ်ဒါမါဝၤခံဂၤယံၤနၤနီၤ, အမါန့ၣ်ပှၤဒၢပှၢ်ဒီးလံနၤ, တဲအဖိစၢ်န့ၣ် ကဘၣ်ဒီးတသီခံသီဒုးတၢ်န့ၣ် အဖိကအိၣ်ဖျဲၣ်ယၤဒၢပှၢ်တဃဲးတကဲလံနၤနီၤ. ပှ့ၤ ဘၣ်တနၤန့ၣ်နီၤ အတၢ်ပြၢထီၣ်လံနၤဧၢ, နဝ့ၢ်ပှၤကိးပသူကိးပတီၤ ပှၤဒိဝဲဒၣ်မုာ် ပှၤဒိဝဲဒၣ်ဒိလဲကျဲနၤဧၢနၤ. ပှၤကၠိလဲၣ်ယံၤဒုးမ့ၢ် ဝ့ၢ်အူအီၣ်ဧါ မ့ၢ်ဟံၣ်အူအီၣ်ဧါ ဝ့ၢ်ပှၤကညီဟီၣ်ဟီၣ်ကိးပသူထွံၣ်မီၤထီၣ်ကုကျါနၤနီၤ. ပှၤတဘျီန့ၣ်အမါအဝၤန့ၣ်နီၤ တဲအပိာ်မုၣ်ပှၢ်ဧၢ ဒီးစံၣ်ဆိဘၣ်ယၤနၤတဲ, ဒီးနတစံၣ်ဆိပူၤဃီလၢသး တဲအမါတဲအီၤ, တဲဝဲသးကခိးကွၢ်ဆိလၢခံတစဲးဖိ တဲဝဲဒၣ်တမံၤမ့ၢ်သးကလဲၤစံၣ်ပျီ ပျးနခံလၢချ့တဘိလီၤ တဲဝဲဒၣ်. အဝၤန့ၣ် ဘၣ်လၢကတဲာ်ကတီၤတၢ်ဖိတၢ်လံၤယံၤနၤနီၤ. တဘျီန့ၣ်အမါန့ၣ် လဲၤစံၣ်လီၤဝဲဒၣ်လဲၤထီၣ်ဖဲပှၢ်ပူၤနီၤ, ထီၣ်လၢပှၢ်ပူၤန့ၣ် ဝ့ၢ်ပှၤမုၢ်လံၤမုၢ်ပှၢ် ပှၤကညီစံၣ်မုၢ်ပြံပြါခဲထီၣ်လၢပှၢ်ပူၤ အိၣ်ဒီဒူၣ်လီၤယံၤနီၤ တဲအဖိစၢ်န့ၣ်နီၤ. အိၣ်တဘျီန့ၣ် ကစီၤပၤပျဲၢ်ဖိလၢအအၢတဖှဲးနီၤ ဟဲဒုးဒၣ်ခူဝ့ၢ်န့ၣ်လီၤ လူၤမၤသံဒီးပှၤကူပှၤကညီနီၤ, လူၤမၤသံဒီးလူၤမၤသံ လူၤမၤသံလီၤ ပၣ်ဃုာ်ဒီးတၢ်မုၢ်ပှၢ်တဘိန့ၣ် တၢ်မိၢ်ဒၢတၢ်န့ၣ် အဝၤန့ၣ်နီၤ. ပၣ်ဃုာ်ဒီးတၢ်မိၢ်ဒၢတၢ်ဝၤန့ၣ် ပှၤမုၢ်လံၤမုၢ်ပှၢ်တနီၤနီၤဒီး စံၣ်လၢပှၢ်ပူၤန့ၣ် ပှၤဟဲလူၤမၤသံအိၣ်န့ၣ်နီၤ, ပှၤလူၤမၤသံညါကိးဂၤဒဲးနီၤ, တၢ်န့ၣ် တၢ်အံးထွဲကွၢ်ထွဲအီၤက့ၤနီၤ, ပှၤမိၢ်ဒၢတၢ်န့ၣ်န့ၣ် တၢ်တထံၣ်အီၤယံၤမးနီၤ. တဘျီန့ၣ် ဝဲစံၣ်ဝဲပူၤနီၤ, စံၣ်ထီၣ်ဖဲပှၢ်မုၢ်သီထိပူၤန့ၣ်နီၤ, ဒီးမုၢ်နၤတၢ်ခံးဒုးကလဲၤဖဲလဲၣ်နီၤ, တထံၣ်ပူၤနၢကျဲဘၣ်. ပှၤဒီးဒၢဖးဒိၣ်ဒၢပှၢ်ယံၤလီၤန့ၣ် ပှၤဟၢဖၢဆါနာ်က့သ့ၣ်မၤတဘၣ်လီၤနီၤ, တၢ်မ့ၢ်သံဒီးအဖိလၢဟၢဖၢဒီးကသံဒီးယံၤနီၤနီၤ. ဒွးလၢမ့ၢ်သံဒီးကစၢ်မ့ၢ်သံဒီးအဖိဒီးမ့ၢ်မူဒီးအစၢၤအသွဲၣ်န့ၣ် ကအိၣ်ဒံးတဂၤဒံးနီၤ, မုၢ်လၢ်ဝဲဒၣ်က့န့ၣ်နီၤ. တဘျီန့ၣ်ဝဲစံၣ်န့ၢ်ဆံၣ်အိၣ်န့ၣ် စံၣ်တသ့ဖဲသ့နီၤ, တၢ်မ့ၢ်ပှၤတထံၣ်ထွဲယံၤဘၣ်, ပှၤမ့ၢ်ထံၣ်ထွဲဒုးဘျးညါယံၤလီၤနီၤနီၤ. တဘျီဝဲလဲၤဝဲဒၣ် လဲၤဒီးလဲၤ လဲၤဒီးလဲၤန့ၣ် ပှၤဒၢပှၢ်မ့ၢ်နသ့ၣ်ညါတဲ ထံချီဒၢသ့ၣ်မတၤန့ၣ် အဝဲတဂၢၢ်လီၤဒိၣ်ဒိၣ်လၢၤယဲၢ်ဘၣ်နၤနီၤ. အဃိန့ၣ် အဝဲလဲၤနာ်က့သ့ၣ်န့ၣ် ဘၣ်ကစီၤဝဲဖီၣ်တံၢ်ဃာ်ဝဲဒၣ် ဖီၣ်ဟုတံၢ်လၢဟၢဖၢတဖျၢၣ်န့ၣ်နီၤ ဘၣ်တစီၤထီၣ်ဝဲန့ၣ်နီၤ. လဲၤမးနးနးကျၢၤကျၢၤနၤ ပှၤလဲၤဒီးဒီးနၤ မုၢ်ဝါထီၣ်လီၤဒီး စဲးလဲၤကဒါဒီးနၤ တၢ်ပျံၤတၢ်နၤနီၤ. လဲၤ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  မုၢ်ထီၣ်ထီၣ်ဘျီ လဲၤတုၤလၢထံဖိကျိတဘိနၤ ပှၤထံဖိကျိတဘိန့ၣ် ဆှံမးနၤနီၤ. ပှၤတဘျီန့ၣ် ဝဲခံနီၤပျၢ်မဲာ်ပျၢ်နါဒီး တၢ်ပကတဲမးအခီၣ်န့ၣ်သွံၣ်လီၤလံနီၤ. အဝဲဒၣ်တၢ်ဘၣ်အၢဂၤန့ၣ်နီၤ အသွံၣ်န့ၣ်ထံလီၤလံနီၤ လၢခံကၢ်ထံးန့ၣ်နီၤ ကစၢ်မၤတပ့ၢ်လၢၤဘၣ်နီၤ ထံချီဒၢန့ၣ် ပိၢ်ဖးယၤန့ၣ်နီၤ. ဒီးဝဲမၤစၢၤတအိၣ်ဒီးနီၤ ဟၢဖၢဆါတပှၢ်တၢၢ်န့ၣ် အဝဲသးပ့ၤနီၣ်က့ၤအသးနၤနီၤ. သ့တသ့တဝၢ်ဒံးဘၣ်နီၤ သးပ့ၤနီၣ်အခီၣ်တခီန့ၣ် စုလိာ်သးဖဲထံကျါနီၤ. တဘျီနီၤ အသွံၣ်တခါန့ၣ် ဟဲလီၤယွၤဖဲထံဖိကျိတဘိန့ၣ်နီၤ ဟဲလီၤယွၤ ဟဲလီၤယွၤနီၤ. အကစၢ်တနီၣ်သးလၢၤဘၣ်နီၤ. ပကတဲမးအကစၢ်ဘၣ်ဒီး အကစၢ်မ့ၢ်နီၣ်သးဒီး အကစၢ်မ့ၢ်ဆူန့ၢ်ဆူၣ်ဒံးဘၣ်ဒီး အတၢ်န့ၣ်အဖိန့ၣ် အကဟဲလီၤဘၣ်ဖုးနၤနီၤ. တၢ်တနီၣ်ဆူၣ်လီၤ အကစၢ်သးပ့ၤနီၣ်သးလီၤဒီး တၢ်ဆူးတၢ်ဆါဒိၣ်တလၢလီၤဒီး အဝဲကစၢ်သးပ့ၤနီၣ်သးယဲဒံးဧါ. တဘျီန့ၣ် ဖုယုၢ်သုးအိၣ်ဒီးတပၢ်ယၤယဲနီၤ ဖံအ့သ့းနီၤ ဖုအ့သ့းနီၤ. ဖုအ့သ့းတပၢ်န့ၣ် အိၣ်ဒီးအတကၢ်တဂၤဒီးယဲနီၤ တကၢ်ဖုပှၢ်ဂၤန့ၣ်နီၤ. ဖုယုၢ်သုးန့ၣ် ခဲန့ၣ်ခါကအိၣ်ဒီးဖဲန့ၣ် ပကတဲမးနံၣ် 50, 54, 55, 56 ဖဲန့ၣ်နီၤ. မ့ၢ်အတကၢ်ဖုပှၢ်တဂၤန့ၣ်ဟီဒ်န့ၣ် ကအိၣ်ဒၣ်ဖဲန့ၣ် 40, 40 ဘျဲၣ်ဘျဲၣ်နၤနီၤ. အဃိန့ၣ် တၢ်လၢဖုယုၢ်သုး ဖုယုၢ်သုးတပၢ်အံၤန့ၣ်နီၤ အဝဲအီၣ်ဝဲဒၣ်သဲးသးလိလီၤ. တအီၣ်ဝဲဒၣ်တၢ်သူၣ်တၢ်သးဘၣ်နီၤ တအီၣ်ဝဲဒၣ်တၢ်မံၤလၤညါဘၣ်. ကိးမုၢ်နံၤကိးမုၢ်နံၤန့ၣ်နီၤ အီၣ်ဒီးတကၢ်ဖုပှၢ်ဂၤန့ၣ် ဟးဃုအီၣ်ဝဲသ့ၣ်သူဝၣ်သၣ်လီၤနီၤ. လၢထံဖိကျိကပၤမ့ၢ်ဂ့ၤ တၢ်လူၤတၢ်တြီၤမ့ၢ်ဂ့ၤနၤနီၤ ဟးလူၤဃုအီၣ်ဝဲလီၤနီၤ. ကယဲၢ်မ့ၢ်ထံၣ်တၢ်အီၣ်လၢအီၣ်ဝဲဒၣ်မ့ၢ်သ့န့ၣ် အဝဲအီၣ်ဝဲလီၤ ဘၣ်ဃးတၢ်သူတၢ်သၣ်သ့ၣ်တဖၣ်နီၤ. တဘျီဝဲသ့ၣ်သ့ၣ်ခံပၢ်နီၤ အဝဲဒၣ် ပကတဲမးဖုယုၢ်သုးတပၢ်န့ၣ်ဒီး အတကၢ်ဖုပှၢ်န့ၣ် အဝဲသ့ၣ်ခံဂၤနီၤ ဟဲထီၣ်ဃီၤဝဲထံကျိ ဟဲထီၣ်ဃီၤ ဟဲထီၣ်ဃီၤနီၤ. ဟဲထီၣ်ဃီၤယဲထံၣ်ဝဲလၢတၢ်သွံၣ်လီၤ တၢ်သွံၣ်ဟဲလီၤပျၢ်လၢထံကျိပူၤနီၤ ဂီၤဂီၤဂီၤဒီး အ့ၣ်ဒီး အဝဲသ့ၣ်ခံန့ၣ်ကွၢ်လီၤ မတၤဒုးသွံၣ်တခါလဲၣ် ဂီၤဟူလီၤမ့ၢ် အဝဲသ့ၣ်သ့ၣ်ဆိကမိၣ်မ့ၢ်လၢထံခံန့ၣ် အဝဲဆၣ်ဖိကီၢ်ဖိအ့ၣ်လိာ်သးဟီဧါ အသွံၣ်လီၤလးဟီဧါနီၤ. ဘၣ်မနုၤဃိတၢ်လီၢ်တၢ်ကျဲသ့ၣ်တဖၣ်န့ၣ် လၢပှၢ်မုၢ်သီထိပူၤသ့ၣ်တဖၣ်ဒ်န့ၣ် ပှၤကညီန့ၣ် ပှၤလဲၤတတုၤက့ၤတတုၤကီကီဘၣ်. အဃိန့ၣ် ဖံအ့သ့းန့ၣ်နီၤ ပှၤဖံအ့သ့းတပၢ်ဒံးဘၣ်ဒီး အတဂီၤန့ၣ်ဖးဆူညါနီၤနီၤ အဝဲန့ၣ်ဆ့ၣ်နီၤအါထိးဝဲနီၤ. ဆ့ၣ်နီၤအါထိးန့ၣ် ဘံၣ်လီၤမဲာ်သၣ်ဃဲနီၤ အဲၣ်ဒိးကွၢ်ဝဲန့ၣ် ဖဲလၢအဝဲဒၣ်ထံခံန့ၣ် မတၤဒုးကဲထီၣ်သးတခါလဲၣ်နီၤနီၤ. ဘံၣ်လီၤမဲာ်တဖျၢၣ်ဖိန့ၣ် ပှၤဂ့ၤဂုာ်ခိၣ်မးဃဲ ဃဲဃဲဃဲနီၤ. တဘျီတကၢ်ဖုပှၢ်န့ၣ် ကွၢ်ဃဲဃဲဒီး ဖံအ့သ့းတပၢ်ဒီးတၢ်ဂ့ၤဂုာ်မးခိၣ်နီၤ. တဲတမ့ၢ်ဘၣ်ဒီး ဖံအ့သ့း တၢ်တဲအီၤဒီး နဘံၣ်ဆ့ၣ်နီၤအါထိး နဘံၣ်လီၤမဲာ်န့ၣ် ဂ့ၤဂုာ်မးနခိၣ်မးမးဒီး နဒုးတၢ်ဂ့ၢ်ကီထီၣ်သးလဲၣ် တဲဝဲဒၣ်. တမံၤတမံၤတဲပျးဝဲဘၣ်က့သ့ တဲဝဲဒၣ် အဲၣ်ဒိးသ့ၣ်ညါယဲ တဲဝဲဒၣ်. အပှၤတဲတကၢ်ဖုပှၢ်ဧၢ တမံၤတမံၤဒီး ပမၤယံာ်မၤနီၢ်သးတသ့လၢၤဘၣ် တဲဝဲဒၣ်. အအံၤဒီးပှၤအိၣ်လၢထံခံဂီၤန့ၣ် တဲဝဲတၢ်လိၣ်ဘၣ်ပတၢ်မၤစၢၤ တဲဝဲဒၣ် ကဲ ပလဲၤလၢချ့တဘိ တဲဝဲ. ပှၤတဘျီန့ၣ် အဝဲသ့ၣ်ခံန့ၣ် ဟဲစံၣ်ဝဲန့ၣ်နီၤ ဟဲစံၣ် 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 တုၤဝဲဖဲပှၤမိၢ်ဒၢန့ၣ် အိၣ်ဒီး ဒီးတကၢ်ဖုပှၢ်န့ၣ် ကွၢ်ဖီၣ်လိာ်သးန့ၣ်ပှၢ်န့ၣ် ဒီးကစၢ်ကျိးဘီဒီး ဒီးမတၤတဂၤ ပိာ်မုၣ်တဂၤလဲၣ်နီၤ ဒီးဟၢဖၢဖးဒိၣ်တဖျၢၣ်န့ၣ်နီၤ ပှၤ တဘျီတကဲ အဝဲမ့မ့ၢ်ဖုယုၢ်သုးတဲ တကၢ်ဖုပှၢ်ဧၢနီၤ တမံၤတမံၤဝဲဒီး ပကဘၣ်မၤစၢၤဝဲဒၣ် တကၢ်မုၣ်ပှၢ်တဂၤအံၤလီၤ. ဘၣ်မနုၤဃိလဲၣ် ဆၣ်ဖိကီၢ်ဖိမ့ၢ်ဂ့ၤနီၤ ပှၤကညီမ့ၢ်ဂ့ၤ တၢ်လၢအသးသမူအိၣ်န့ၣ် ဒ်ဒီးပမၤစၢၤမ့ၢ်သ့န့ၣ် ပမ့ၢ်မၤစၢၤန့ၣ် ဂ့ၤကတၢၢ်လီၤ ဒီးကဲဒၣ်တၢ်ဘူၣ်တၢ်ဘါဖးဒိၣ်တခါလီၤ တဲဝဲဒၣ် ကဲ တမံၤတမံၤနကဲလဲၤဖီၣ်စီပၤဒ် မ့ၢ်အသွံၣ်ကျိၤလဲၤဒံးဧါ. တဘျီတကၢ်ဖုပှၢ်န့ၣ် လဲၤဖီၣ်ဝဲအစုန့ၣ်ဃဲ နသွံၣ်ကျိၤလဲၤထဲး ထဲးအါဒၣ် ဖုယုၢ်သုး တဲဝဲဒၣ် တၢ်တသံတဝၢ်ဒံးဘၣ် တဲဝဲဒၣ် အတၢ်သွံၣ်ကျိၤလဲၤဒံးဝဲ ကဲ တမံၤတမံၤန့ၣ်နီၤ ဖုယုၢ်သုးန့ၣ် ဝဲကၠီဝဲမဲာ်သၣ်ထံလဲၤထံတစဲးစဲးလီၤဒီး မ့ၢ်ဖါတံၢ်ဂၤန့ၣ်နီၤ အဝဲဒၣ်တကၢ်ဖုပှၢ်န့ၣ်ဒ်န့ၣ် ပျၢ်န့ၢ်ဝဲဒၣ်အမဲာ် အခီလီၤတၢ်နီၢ်သးကယီ ကယီတၢ်နီၢ်သးန့ၣ် အမဲာ်သၣ်ချံကဒုဒုကၠီထီၣ်မဲာ်ဒီးဂ့ၢ်ဘၣ်တအိၣ်လၢၤဘၣ်နီၤနီၤ ကွၢ်တၢ်ဖျါကဒုကဒုန့ၣ်နီၤ. တဘျီတကၢ်ဝဲဒၣ်မ့ၢ်ဖုယုၢ်သုး တၢ်တဲအီၤတကၢ်မုၣ်ပှၢ်ဧၢ တဲဝဲ တမံၤတမံၤဒီး သုးထီၣ်သးလၢဝဲဒၣ် ကနံၤဃီတစဲးဖိ တဲဝဲဒၣ် အံၤဒီး ပကပျဲဒုးအိၣ်ဖျဲၣ်နဖိ တဲဝဲဒၣ် အံၤဒီး နမၤလၢထံကျိပယီၤကျိးဝဲလဲၣ်နၤနီၤ. ကဲတကၢ်ဖုပှၢ် နကဲယိၤထီၣ်ဒ်တဲဝဲ လၢတကၢ်ဖုပှၢ်န့ၣ် တၢ်ယိၤထီၣ်တွံၢ်ထီၣ်န့ၣ် မ့ၢ်ဖုယုၢ်သုးတဖီၣ်ဒီးဘၣ်မး တၢ်ဝဲတၢ်ပိာ်မုၣ်ဒံးဧါနီၤ. တဖီၣ်ဘၣ် တွံၢ်ထီၣ်ဖဲကၢၢ်ခိၣ်တစဲးဝံၤလီၤန့ၣ် ပှၢ်ဂ့ၤဝဲတဂၤန့ၣ်နီၤ ဖုယုၢ်သုးတဲပၠးယၤ တဘျီန့ၣ် ဖုယုၢ်သုးန့ၣ် မၤန့ၢ်ဝဲထံအူတခွး ဒီးထံသးဆူန့ၣ်နီၤ ဒ်သိးတၢ်မ့ၢ်ဆါသ့ၣ်မတၤဒီး ကကိးညါလီၤတစဲးဖိဧါနီၤ. တဘျီန့ၣ် ဖုယုၢ်သုးန့ၣ် ပျဲအီၣ်ထံတၢ်တဲအီၤတကၢ်မုၣ်ပှၢ် ဒီးအံၤအီၣ်လီၤထံသးဆူတခါအံၤ တဲဝဲဒၣ် တမံၤတမံၤအီၤ နမ့ၢ်အီၣ်လီၤဒီး မၤသးကကိးညါလီၤတစဲးဖိနီၤ. ပှၢ်အတၢ်အီၣ်လီၤ ကြီတၢ်အီၣ်ဒီး ယုၢ်လီၤထံမးတနုာ်လၢၤဘၣ် တဲပိာ်စၢ်န့ၣ်နီၤ. ပှၤတကၢ်ဖုပှၢ်တဲ ဆူဒီးဆူဝဲဒၣ် ဖိဒိၣ်မုၣ်ဧၢ ဆူတဲဝဲဒၣ် ပှၢ်နီၤ တကၠိဖိန့ၣ် တၢ်န့ၣ်ဟဲလီၤမးဖြီနီၤ တၢ်ဟဲလီၤညီမးနီၤ ထံချီဒီးသဲဖးမူးမူးနီၢ်နီၤ တၢ်ဟဲန့ၣ်ဟဲလီၤဖြူနီၤနီၤ. တဘျီဒ်န့ၣ် ပှၢ် ကွၢ်လၢဘၣ်လၢဖိသၣ်တဂၤလီၤန့ၣ် ပာ်ဝဲမ့ၢ်ဖဲအမိၢ်ကပၤနီၤ. အမိၢ်န့ၣ်နီၤ ကွၢ်လီၤဝဲအဖိတၢ်တဲအီၤ သးဖိတဂၤတၢ်ပိာ်မုၣ်မ့ၢ်ပိာ်ခွါလဲၣ် တၢ်တဲအီၤ. ဘၣ်ကွၢ်ထံအီၤ အဝဲဒၣ်ဖိဒိၣ်မုၣ်ဧၢ ဒီးနဘူၣ်နတီၢ်ဂ့ၤမး တဲဝဲဒၣ် အံၤဒုး နန့ၢ်နဖိဒုး နဖိပိာ်ခွါဖိ တၢ်တဲအီၤ. ဒီးအသူၣ်ခုသးခုန့ၣ် အသူၣ်အုးသးအုးယဲနီၤ ဒီးအဝၤန့ၣ်တၢ်သံသဒၣ်အီၤ, ဒီးအသူၣ်ခုသးခုလၢဒုးထံၣ်ဘၣ်ဝဲအဖိမ့ၢ်တဘျီဖိနီၤနီၤ, အဂၤတမံၤဒုး အတၢ်အိၣ်ဆူၣ်အိၣ်ချ့တဂ့ၤလီၤက့ဘၣ်နီၤ, အိၣ်ဖျဲၣ်လၢထံန့ၣ်ထဲလၢဘၣ်ကၠီၣ်ဘၣ်သ့ယဲန့ၣ်ဟီဒုးန့ၣ် အဝဲမၤတပ့ၤဒီးက့ဘၣ်နီၤနီၤ. တဘျီန့ၣ်ကၠိဖိန့ၣ် အဝဲသံဝဲန့ၣ် မဲာ်ဘံၣ်လီၤဒီးအဝဲသံဝဲန့ၣ်နီၤ တၢ်မုၣ်ပှၢ်တဘိန့ၣ်နီၤ. သံန့ၣ် မဲာ်သၣ်နံၤကမှံကမှံကမှံနီၤ တၢ်သူၣ်ခုသးခုယဲ ဘၣ်ပကတဲမးယလဲၣ် အစၢၤသၣ်န့ၣ်အိၣ်ဒံးတဂၤဒံးနီၤ. တဘျီဒီးအဝဲသ့ၣ်ခဲန့ၣ်ကွၢ်လီၤမၤတဘၣ်လီၤကဲ, ဖုသတးတကၢ်ဖုပှၢ်တမံၤမံၤဂ့ၤဒီး ပက့ၤကၠီၤဆိဖိသၣ်တဂၤအံၤတဲဝဲဒၣ်, မ့တမ့ၢ်ဘၣ်ဒီး တၢ်ချံၣ်အသးယဲဒုး တၢ်ကဘၣ်တၢ်ခုၣ်ဒီးတဲဝဲဒၣ်. တဘျီန့ၣ် တၢ်က့ညါဒီးတအိၣ်နီတက့ဘၣ် မ့ၢ်တကၢ်ဖုပှၢ်န့ၣ် ထွါလၢအဝဲဒၣ်အထၢခိၣ်ကၠီၤခံန့ၣ် ကဲးမှဲဝံၤလီၤဒီးသီခါန့ၣ်နီၤ, ဘိၣ်ထီၣ်အဝဲသီခါဝဲလဲၣ် အဝဲဒၣ် ဖုသတးန့ၣ် ဘိၣ်ထီၣ်လၢအဝဲဒၣ်တၢ်ဘီန့ၣ် မူးမူးနီၢ်နီၢ်နီၤ ဒီးအမၤကလၢၤဝဲဒၣ်န့ၣ်နီၤ. ကဲ, တမံၤတမံၤဝဲဒီး အမိၢ်ဒုးသံလံ တဲဝဲဒၣ်အဃိန့ၣ်ဒီး တဲသကိးတၢ်တချုးနီတကဲးကဲးဘၣ်နီၤ. အဃိန့ၣ်ဒီး ပှၤကညီဒီတဂၤဒီး ပကပာ်ယဲတသ့ဘၣ် တဲဝဲဒၣ် ပလဲၤခူၣ်လီၤက့ၤအီၤ မၤဘၢအီၤဘံၣ်ဘံၣ်ဘၢဘၢနီၤ. တဘျီန့ၣ် အဝဲဒၣ်အကၠီတကၢ်န့ၣ် လဲၤမၤဘၢလီၤဝဲဒၣ်မူးမူးနီၢ်နီၢ်လီၤန့ၣ် အဝဲသ့ၣ်ခဲန့ၣ်ဟဲက့ၤဝဲန့ၣ်နီၤ. ဟဲက့ၤနီၤဒ်န့ၣ် ပကတဲမးနီၤ တၢ်တနံၤန့ၣ် လဲၤဃုအီၣ်တၢ်သ့ၣ်သူဝၣ်သၣ်ဒုးတန့ၢ်အါအါဘၣ်နီၤ. တဘျီအဝဲသ့ၣ်ခဲန့ၣ် ဟဲက့ၤ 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 ဟဲက့ၤတုၤဝဲ အဝဲဒၣ်အဖၠါလီၤဒီး အဝဲဒၣ်တရီၤလီၤဒီး ပှၤဝဲအိၣ်ဘှံးအိၣ်သါတဖၠါ အတရီၤဖိန့ၣ် ဖျၢၣ်န့ၣ်ဖးဒိၣ်ဖိညါယဲနီၤနီၤ. အဝဲဒၣ်မ့မ့ၢ်လၢဖုအသးန့ၣ် အိၣ်မံတၢ်ပတီၢ်ခိၣ်တစဲးဖိနီၤ, မ့ၢ်တကၢ်ဖုပှၢ်န့ၣ် မံလၢတၢ်ပတီၢ်လီၤတစဲးဖိနီၤနီၤ. ပကတဲမး အဝဲသ့ၣ်သ့ၣ်န့ၣ် အီၣ်တၢ်သဲးသးလိၤနီၢ်ကသ့ၣ်ဂ့ၤန့ၣ် အဝဲဘှ့ၣ်တၢ်ဆၣ်ဖိကီၢ်ဖိယဲနီၤနီၤ, ဘှ့ၣ်မဲာ်တလဲၤန့ၣ် အိၣ်ဝဲဃုဒုနွံဒုယဲနီၤ, ဒီးအကျီၢ်သ့ၣ်မတၤ ကျီၢ်မိၢ်ကျီၢ်ဖး အတၢ်အိၣ်မးဃုဒုနွံဒုယဲနီၤနီၤ. အတၢ်န့ၣ်ဘၣ်န့ၢ်အဆၢဘၣ်န့ၢ်အတီၤယဲနီၤနီၤ. အကျီၢ်မိၢ်တဒုန့ၣ် အတၢ်ဖိအိၣ်န့ၢ်တနွံမးတအိၣ်ဒံးဘၣ် တဲဖိစၢ်န့ၣ်နီၤ. အဃိန့ၣ် အဝဲသ့ၣ်သ့ၣ်ခဲန့ၣ် လုၢ်ဒိၣ်ထီၣ်ဝဲဒၣ်ဖိသၣ်တဂၤန့ၣ် လၢကျီၢ်မိၢ်တဒုန့ၣ် အနုၢ်ထံနီၤနီၤ. ဘၣ်မနုၤအဝဲသ့ၣ်ခံအနုၢ်ထံတအိၣ်နီတဂၤဒီးနီၤ. တဘျီပျဲၢ်ပျဲၢ်ဒုးအိၣ်ဝဲဒၣ်လၢကျီၢ်မိၢ်နုၢ်ထံန့ၣ်နီၤ. ဒုးန့ၣ် အဝဲသ့ၣ်ကွၢ်လုၢ်ဒိၣ်ထီၣ်တသီဘၣ်တသီ တနွံဘၣ်တနွံနီၤနီၤ. အဃိန့ၣ်ဒီး ဖိသၣ်တဂၤန့ၣ် ပှၤကွၢ်ဒိၣ်နးနးကျၢၤကျၢၤနီၤနီၤ, ဒိၣ်ထီၣ်ဝဲတနွံဘၣ်တနွံ တလါဘၣ်တလါ တလါဘၣ်တလါနီၤနီၤ. ပှၤပၢတုၤလၢပှဲၤထီၣ်ဝဲ 5 နံၣ်နီၤနီၤ. ပှဲၤထီၣ် 5 နံၣ်လီၤဒီး တဲတၢ်ဘၣ်ဘျဲးဘျဲးဘျဲးဘျီလံနီၤ, နၢ်ပၢၢ်တၢ်ခဲလၢာ်ခဲဆ့လံနီၤ, ဟးသ့ခဲလၢာ်ခဲဆ့လံနီၤ. အဃိန့ၣ် တမံၤန့ၣ် အဝဲတဘျီခီဒီး အဝဲဒၣ် ဖုယိၤသၢဒ် မ့ၢ်အီၣ်မၢအီၣ်သ့ယဲ လဲၤဘျၢန့ၢ်ထံတခွးဖိတမှဲးဖိနီၤနီၤ, တၢ်မၤအကိးဝဲဒၣ်ဖုယိၤသၢလၢဖုဖးဒိၣ်လီၤနီၤ, ဖုယိၤသၢလီၤနီၤနီၤ. မ့မ့ၢ်လၢတကၢ်ဖုပှၢ်န့ၣ် ကိးဝဲလၢပၢ်နီၤနီၤ, ဘၣ်မနုၤဃိလဲၣ် တၢ်အမိၢ်ပၢ်တအိၣ်ဒီး အိၣ်တဂ့ၤ ဖုအဝဲဒၣ် တကၢ်ဖုပှၢ်န့ၣ် ဘၣ်ကိးဝဲလၢပၢ်န့ၣ်နီၤ. တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ်နီၤ, မ့ၢ်လဲၤလၢဃုာ်လဲၤ အဝဲဒၣ်မ့ၢ်လဲၤဃုအတၢ်သူတၢ်သၣ်တဘျီလီၢ်လၢ်န့ၣ် အဝဲသ့ၣ်န့ၣ်လဲၤဝဲသၢဂၤလၢာ်န့ၣ်နီၤ. တၢ်ပာ်အိၣ်တၢ်ဖိသၣ်တၢ်ပာ်တိၢ်ဝဲတသ့ဘၣ် လဲၤဝဲသၢဂၤလၢာ်န့ၣ်နီၤ. မၤဝဲတနံၤဘၣ်တနံၤ တနံၤဘၣ်တနံၤနီၤ. ပှၤ တဘျီန့ၣ်ဘၣ်တနံၤန့ၣ်နီၤ, ဖုအ့သ့းန့ၣ်နီၤ, အဲၣ်ဒိးသ့ၣ်ညါဝဲက့ၤနီၤ, ဖိသၣ်ဖိတဂၤအံၤဒီး ဖိသၣ်ပိာ်ခွါဖိတဂၤဒီး အတၢ်အိၣ်မူခါဆူညါဒ်ကမၤသးယဲလဲၣ်နီၤနီၤ. အဃိန့ၣ် အဲၣ်ဒိးသ့ၣ်ညါဝဲဒၣ်, အဲၣ်ဒိးပလၢၢ်ကွၢ်စၢ်ပၠးအတထံၣ်နီၤနီၤ. တဘျီန့ၣ် ဖုအ့သ့းန့ၣ်နီၤ, ဆ့ၣ်နီၤအါထိးဘျီဒီး ဘံၣ်လီၤမဲာ်ဃဲနီၤ, ဘံၣ်လီၤမဲာ် ဝဲဆ့ၣ်နီၤအါထိးအါထိးအါထိး ဘၣ်ဖးယံာ်ဝဲညါနီၤ. ပှၤနကၠိဖိန့ၣ် အဝဲကၠီဒီးမဲာ်နံၤအီၤကမှံ ကမှံကမှံနီၤ. တဘျီကိးကၠိဝဲတကၢ်ဖုပှၢ်န့ၣ်နီၤ, ကိးကၠိဝဲတကၢ်ဖုပှၢ်ဝဲဒၣ် တကၢ်ဖုပှၢ် ကဲတမံၤတမံၤဟဲက့ၤလၢသးအိၣ်ကၠိဝဲတဲဝဲ. တဘျီတကၢ်ဖုပှၢ်န့ၣ် ဟဲက့ၤဝဲန့ၣ် ဒီးဘၣ်လီၤ ဘၣ်လၢဖုအ့သ့းတၢ်တဲအီၤ ဒ်သိးဖိသၣ်တဂၤအံၤန့ၣ်နီၤ အဂ့ၢ်အကျိၤအတၢ်အိၣ်မူခါဆူညါန့ၣ်နီၤ မ့ၢ်ဒၣ်လၢပှၤဒိၣ်ပှၤထီတဂၤလီၤ တဲဝဲဒၣ်နီၤ. အဃိန့ၣ် သးအဲၣ်ဒိးသ့ၣ်ညါဝဲအတၢ်အိၣ်မူခါဆူညါန့ၣ် တၢ်ကလဲၤခီဖျိမနုၤလဲၣ် ကတိၤမနုၤလဲၣ်န့ၣ်နီၤ. သးဘံၣ်လီၤမဲာ်သးထံၣ်လၢသးတၢ်ထံၣ်န့ၣ် ဟဲဖျါထီၣ်လၢဝဲဒၣ်ဖိသၣ်တဂၤန့ၣ်နီၤ ခါဆူညါန့ၣ် ကမ့ၢ်ဒၣ်ပှၤကညီတဂၤလၢပတီၢ်ထီဒ်န့ၣ်ဒ်နၤဒံးပှၤဒံး တဲဝဲဒၣ်. တကးဒံးဘၣ်န့ၣ်နီၤ အဃိန့ၣ် ကကဲနီၣ်ဆိလၢကၠီလိၣ်ကၠီပၤဒံး တၢ်တဲအီၤ. ပှၤ တဘျီဒီး အတကၢ်ဖုပှၢ်န့ၣ် တယာ်တဘၣ်နီၤဒီး တၢ်တဲအီၤဒီးဖုအ့သ့း အတၢ်ကလဲၤကဲဒီးလၢကစီၤပၤဒီးလဲၤကဲဝဲသ့ကဲလဲၣ်တဲဝဲဒၣ်. ပအိၣ်တၢ်လၢ ပအိၣ်တၢ်သ့ၣ်မတၤလီၢ်သ့ၣ်မတၤဒီး ပှၤကညီဟဲတတုၤဃ့ၢ်တတုၤတဘိးလီၤ ပှၤကညီ ပှၤကူပှၤကညီ တဘိးဒီးခူဒီးဝ့ၢ် ပှၤဒူဝီတဝီနီတဂၤဒီး ပအိၣ်တၢ်လၢပှၢ်မုၢ်သီထိပူၤလီၤဒီး တဲဝဲဒၣ် ကလဲၤကဲလၢကစီၤပၤဒီးလဲၤကဲဝဲဒၣ်သ့ကဲလဲၣ်တဲဝဲ. တၢ်သ့ၣ်တဖၣ်န့ၣ်အီၤဒ်န့ၣ် တၢ်မ့ၢ်ဘၣ်တဲန့ၣ် ဘၣ်မနုၤအဖိသၣ်တဂၤန့ၣ်နီၤ အိၣ်ဖျဲၣ်န့ၣ် အစုတိၤခီၣ်တိၤဟဲဘၣ်ကဲန့ၣ်နီၤ. တမ့ၢ်လၢအစုတိၤတကုာ်ခီၣ်တိၤတကုာ် အဝဲ ကဲန့ၣ်တမ့ၢ်ဘၣ်နီၤ ပှၤစုညါသးတိၤအိၣ်တဘိတဘိန့ၣ် ကဲန့ၣ်နီၤ. အဃိန့ၣ်ဒီး ဖိသၣ်တဂၤဒီးခါဆူညါန့ၣ် ကကဲဒၣ်ပှၤကညီလၢပှၤသူၣ်ဂ့ၤသးဝါ ပှၤအိၣ်ဒီးတၢ်နၢ်ပၢၢ် ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤ ဝဲဒၣ်တၢ်သ့ၣ်တဖၣ်န့ၣ် ကအိၣ် ကကဲညါဝဲလၢအဂ့ၤလၢဝါ ပှၤစီပှၤဆှံတဂၤလီၤ တဲဝဲဒၣ်နီၤ. အဝဲအိၣ်ဒီးဝဲတနံၤနံၤ တနံၤန့ၣ် ဘၣ်တနံၤန့ၣ်နီၤ အဝဲသ့ၣ်သ့ၣ်သၢဂၤန့ၣ်ဒီး လဲၤဝဲ လဲၤဃုအီၣ်ကဒီးသ့ၣ်သၣ်န့ၣ်နီၤ. လဲၤဃုအီၣ်သ့ၣ်သၣ်ဝံၤလီၤ အဝဲသ့ၣ်န့ၣ် ဟဲက့ၤကဒီးနီၤ, ဟဲက့ၤ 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 ဟဲက့ၤလၢကျဲန့ၣ်နီၤ ပှၤ မ့ၢ်ဖုအ့သ့န့ၣ် ဟဲက့ၤလၢတၢ်မဲာ်ညါနီၤ, မ့မ့ၢ်လၢဖိၣ်ဃဲအီၤန့ၣ် ပကိးညါလၢဖိၣ်ဃဲယံလီၤနီၤ တၢ်မိၢ်ပၢ်တအိၣ်လၢၤ, ဖိၣ်ဃဲအဖိသၣ်ဖိဒီးနီၤ ဟဲက့ၤဖဲတၢ်ခၢၣ်သးန့ၣ်, မ့မ့ၢ်လၢအပၢ်တကၣ်ဖုပှၢ်နီၤ ဟဲက့ၤလၢတၢ်လီၢ်ခံ, ဟဲက့ၤဝဲဟဲက့ၤဟဲက့ၤန့ၣ် ပှၤဂုၢ်သီဘျီတဘိန့ၣ်နီၤ အိၣ်ဒီးဖဲလဲၣ်တသ့ၣ်ညါဘၣ်နီၤ, အဝဲဖျးပသ့ထုးဝဲဒီးတကၣ်ဖုပှၢ်ဝဲဒီးဖိၣ်ဃဲအပၢ်ယၢ်တဂၤန့ၣ်နီၤ ဖျးဝဲဆီဒီး အတၢ်မဲာ်ခံးလီၤပျၢ်ဃီလီၤဃံပြူနီၤ တၢ်န့ၣ် တဲတၢ်မၤတချုးဘၣ်နီၤ ပှၤစုအၢတၢ်မၤ အတၢ်သ့ၣ်ညါတဘျီဃီညါနီၤ, ဝဲဖိၣ်ဃဲထံၣ်လီၤအံၤ တဲ ပၢ်ပၢ်အံၤ ဒီးကိးပသူအီၤလၢဖုအ့သ့န့ၣ် ကွၢ်လီၢ်ခံလံနၤဧၢ, တဘျီန့ၣ် ဖိၣ်ဃဲန့ၣ် လဲၤကွၢ်လီၤအပၢ်န့ၣ် ဟီၣ်လဲၤလိၤနီၤ တၢ်ပှၤအိၣ်ယဲၢ်နံၣ်လီၤဒုး ပှၤကျၢၤထီၣ်ဝဲယံလီၤနၤနီၤ, ကွၢ်လီၤဝဲအပၢ်န့ၣ်အံၤ ဒီးအပၢ်န့ၣ် အဝဲအတၢ်သံလီၤဝဲဟီၣ်ဒီးဟီၣ် ဟီၣ်ဒီးဟီၣ် ဟီၣ်ဒီးဟီၣ်နၤနီၤ, တဘျီန့ၣ် ဖုအ့သ့န့ၣ်ဒီး ဟဲလၢအိၣ်လီၤဒီး ဖုအ့သ့န့ၣ် ဟ့ၣ်ဂံၢ်ဟ့ၣ်ဘါနီၤ ဒီးအသးကဆူၣ်ထီၣ်အဂီၢ်န့ၣ်နီၤ, ဖုအ့သ့န့ၣ်ကသ့ၣ်န့ၣ် မ့ၢ်အတကိးအိၣ်လီၤမး မ့ၢ်အဲၣ်ဒိးမၤမူထီၣ်ဝဲန့ၣ် အဲၣ်ဒိးမၤမူနီၤ မၤမူဝဲသ့လီၤမးနီၤ မၤမူဝဲန့ၣ်လီၤ, ဘၣ်ဆၣ်သနာ်က့န့ၣ်နီၤ အဲၣ်ဒိးသ့ၣ်ညါဝဲလၢတံၢ်နီၤ, မ့တမ့ၢ်လၢအမုၢ်နံၤထီၣ်ဘးဒံးဘၣ်န့ၣ်နီၤ ဖုအ့သ့န့ၣ် ကမၤမူထီၣ်ဝဲ, ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်မုၢ်နံၤထီၣ်ဘးဟဲတုၤအိၣ်အီၤလံဒီး တအဲၣ်ဒိးမၤဝဲလၢၤယံၤဘၣ်, အဃိန့ၣ်ဘံၣ်လီၤမဲာ်ဒီးကွၢ်ဝဲဒၣ်ဃဲ ဃဲဃဲအါ တၢ်တနံၤညါအံၤဒီး ဘၣ်လၢအဝဲဒၣ်တကၣ်ဖုပှၢ်ဂၤတၢ်မုၢ်နံၤထီၣ်ဘးမးနီၤနီၤ ဒီးကဲဝဲတဲဝဲဒၣ်ဖိၣ်ဃဲဖိတဂၤန့ၣ်နီၤ ဖုလံၤဧၢ တဲဝဲဒၣ်, နတဘၣ်လိၣ်သူၣ်ပှီၢ်သးပှီၢ်သူၣ်ဆံးသးဆံးတဂ့ၤ တဲဝဲဒၣ် နပၢ်ဒုးအက့ၤလၢအမုာ်က့ၤလၢအခုၣ်လံ တဲဝဲဒၣ်, ဘၣ်မနုၤဃိ တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိအံၤန့ၣ်နီၤ ပမူသ့ဒီးပသံသ့လီၤ တဲဝဲဒၣ်, အဃိန့ၣ် တၢ်ကဲထီၣ်သ့ဒီးတၢ်ဟးဂီၤသ့လီၤ တဲဝဲဒၣ်, အဃိန့ၣ်ဒီးနပၢ်တဂၤအံၤဒုး အဆၢကတီၢ်ဘၣ်လၢကဘၣ်က့ၤလံ တဲဝဲဒၣ် အဃိန့ၣ်ဒီးပှၤကညီတဂၤလၢ မ့ၢ်သံဘျီဒုန့ၣ်နီၤ ပတကြၢးလၢမၤထီန့ၢ်အသးသမူလၢၤဘၣ် တဲဝဲဒၣ်, အဃိန့ၣ် အဝဲဒၣ်ဖုအ့သ့န့ၣ် ပကတဲမးယလီၤ မၤဘုၣ်မၤဘၢအမူနီၢ်လီၤ အဝဲဒၣ်နဲၣ်နဲၣ်အကျဲမူမူနီၢ်နီၢ်နီၢ်လီၤနီၤ, အိၣ်ထီၣ်က့ၤဒီးအလံၤဖိဖိၣ်ဃဲတဂၤန့ၣ်နီၤ, အိၣ်ထီၣ်က့ၤအခံဂၤန့ၣ်လီၤ, တဘျီန့ၣ်အဝဲ ကွၢ်လုၢ်ဒိၣ်ထီၣ်ကဒီးဖိၣ်ဃဲနီၤ, တနံၤဘၣ်တနံၤ တလါဘၣ်တလါ တနံၣ်ဘၣ်တနံၣ်နီၤ, ကွၢ်တကွၢ် ကွၢ်တကွၢ်ထီၣ်ဘးညါပှၤ အတၢ်ထီၣ်ဘးညါ ဖိၣ်ဃဲန့ၣ် ပၢၢ်တုၤလၢဖိသၣ်ခွါထီၣ်အနံၣ် 20 နၤဧၢနီၤ, နံၣ် 20 လီၤန့ၣ် ဖိၣ်ဃဲနာ်က့သ့ၣ်ဒီး ဖဲးအီၣ်လၢဃုာ်တဘ့ၣ်ဖိယံနီၤ တဘိတယံၤလီၤ အဝဲဒၣ်ဖုအ့သ့ဖၠၣ်ကရၢၢ်န့ၣ်မးနီၤ အတရီကပၤနီၤ, လဲၤလၢဃုာ်မုၢ်ဟါဒီးဟဲက့ၤနီၤ ဖဲးအီၣ်စုအီၣ်ဒ့ထံန့ၣ်နိဃုအီၣ်ပၠးတၢ်သူတၢ်သၣ်နၤနီၤ, ဖုအ့သ့ကွၢ် သၣ်လံၤဖိတဂၤအံၤဒီး အတၢ်ဒီးဖိသၣ်ခွါတုၤလံနီၤ ဆၢကတီၢ်ဘူးဒီးဘူးလီၤဒီး ကဘၣ်ဟးလၢတၢ်လီၢ်ယံၤလံနီၤ, မ့ၢ်အိၣ်လီၤသးထီဘိခဲဒီး တၢ်လဲၤခီဖျိတအိၣ်ထဲန့ၣ်တဘၣ်နီၤ ကဲဖုလံၤတဲဝဲဒၣ်, အံၤဒုးဆၢကတီၢ်ဘၣ်လံဒီး ဖုဒုးကဘၣ်သဲၣ်လိာ်နၤတၢ်ကူၣ်ဘၣ်ကူၣ်သ့နီၤ, တဘျီနီၤဒ်န့ၣ် ပှၤ အဝဲဖုန့ၣ်သဲၣ်လိာ်သီသီတခါန့ၣ်နီၤ ဘၣ်ဃးလၢတၢ်ဒုးတၢ်ယၤလၢဃဲၤလၢကွၢ်လၢပျၢ်လၢဘီလၢနၤနီၤ, ပှၤသဲၣ်လိာ်ဝဲနၤ တနံၤဘၣ်တနံၤ တလါဘၣ်တလါ တလါဘၣ်တလါနၤ ပှၤသဲၣ်လိာ်သဲၣ်လိာ်တၢ်ထီၣ်ဘးတနံၣ်မးနီၤ, ပှၤတၢ်ထီၣ်ဘးတနံၣ်လီၤန့ၣ် ပှၤဖိၣ်ဃဲတဂၤ ပှၤနၤဖးဘူညါနီၤ ပှၤညါဖးဘူညါနီၤ, တမ့ၢ်နၤဘူဧါနီၤ, ဖိၣ်ဃဲန့ၣ် ပှၤခိၣ်နူာ်ဖးဖျဲးညါန့ၣ် ပှၤခိၣ်နူာ်ချ့နၤနီၤ မၤလိတၢ်တနံၣ်ဃီဃီန့ၣ် ပှၤဖျဲးမးနီၤ ဘၣ်ဃးလၢကျီလၢခးလၢဒုးန့ၣ် ပှၤန့ၢ်ခဲလၢာ်နၤနီၤ, ကဲ တဲဝဲဒၣ် ဘၣ်ဃးလၢတၢ်ဒုးတၢ်ယၤတကပၤဒီး ဖုဒုးမၤလိနၤဝံၤလၢာ်လံနၤနီၤ, မၤကဒီးလၢခံတမံၤနီၤ တဲဝဲဒၣ်, ခံခါတခါအံၤန့ၣ်နီၤ ဘၣ်ဃးလၢပသးတကပၤ တဲဝဲဒၣ်, ဘၣ်မနုၤဃိလဲၣ်, တၢ်လၢပကဲထီၣ်ပှၤကညီအံၤန့ၣ်နီၤ ပကဘၣ်အိၣ်ဒီးတၢ်သူၣ်ကညီၤသးကညီၤ ဒီးတၢ်အဲၣ်တၢ်ကွံနီၤ, အဃိန့ၣ် ပကဘၣ်နၢ်ပၢၢ်ဝဲညါလၢခိၣ်ဃၢၤ တဲဝဲဒၣ် ဘၣ်ဃးလၢဖယါတယါတကပၤနၤနီၤ, တဘျီန့ၣ် အဝဲမၤလိဝဲန့ၣ် မၤလိ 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 မၤလိနၤ ဘၣ်မနုၤဃိလဲၣ် ဒ်သိးဒီး မ့ၢ်တိလၢတၢ်အၢတၢ်သီနာ်က့ သုအသးတဖျိးတထီၣ်တဂ့ၤမး ဒီးပကတဲမးဒီး အဝဲဒၣ်သးတဒိၣ်ထီၣ်တၢ်တဂ့ၤမးနီၤနီၤ, ဘၣ်မနုၤဃိလဲၣ် တၢ်လၢပှၤသးပှၢ်ဝဲတဲဝဲဒၣ်န့ၣ်နီၤ, ပှၤကညီဒီးလၢအသးဒိၣ်ထီၣ်တၢ်န့ၣ်နီၤ အတလီၤဆီဒီးပှၤပျုၢ်တဂၤဘၣ်ဝဲဒၣ်, တၢ်လၢပှၤပျုၢ်န့ၣ်ကွၢ်ဝဲနီၤ, အတသးဖှံထီၣ်ဘၣ် ဘၣ်ဆၣ်သနာ်က့န့ၣ် အတၢ်ခိၣ်မ့ၢ်လိၤန့ၣ် ဝဲတဲဝဲလီၤဒၣ်, ပှၤသးဒိၣ်ထီၣ်တၢ်တဂၤနီၤ ပှၤသးဖှံထီၣ်တၢ်တဂၤနာ်က့သ့ၣ်ဂ့ၤ တုၤလၢမ့ၢ်သးဒိၣ်ထီၣ်ဘျီဒီး အတလီၤဆီလၢပှၤပျုၢ်ဘၣ်ဒၣ် ဖဲတၢ်ခိၣ်ကလိၤန့ၣ် အဝဲသ့ၣ်ဖှီၣ်တတ့လီၤ, ပိစၢ်န့ၣ်လဲၤသးယဲန့ၣ်နီၤ, အဃိန့ၣ်ဒီး သိၣ်လိတၢ်လၢတၢ်သိၣ်ဒိၣ်သးဖျိးန့ၣ် တဘၣ်လိၣ်သူဘၣ်မး သူအီၤလၢ တၢ်သူၣ်ဂ့ၤသးဝါ တၢ်နၢ်ပၢၢ် ဒီးတၢ်အဲၣ်တၢ်ကွံ တၢ်မၤစၢၤပှၤဂုၤပှၤဂၤခိၣ်လၢခိၣ်ဃၢၤယဲမး, ပှၤမၤလိ မၤလိ မၤလိတၢ်ထီၣ်ဘးတနံၣ်နၤနီၤ ပှၤ တၢ်ထီၣ်ဘးတနံၣ်လီၤဒုးန့ၣ် ပှၤ ပကတဲမး ဘၣ်ဃးလၢတၢ်သူၣ်က့ၣ်သးကါသ့ၣ်တဖၣ်န့ၣ် တကဲလၢအသးဖိတအိၣ်နီၤ ကဲဝဲမ့ၢ်ပှၤကညီလၢပှၤစီပှၤစုတဂၤလီၤနၤနီၤ ပှၤ အိၣ်ထီၣ်က့ၤတမံၤလီၤ ဖုလံၤဧၢ တဲဝဲဒၣ်, အိၣ်ထီၣ်တမံၤနမၤမ့ၢ်န့ၢ်န့ၣ် အီၣ်မံၤလံ တဲဝဲဒၣ်, ဒီးဖုအိၣ်ထီၣ်မနုၤဒုတမံၤလဲၣ် တဲဝဲဒၣ်, အဃိန့ၣ်နီၤ တချုးလၢသးနဲၣ်တဲ မ့ၢ်သိၣ်လိနဲၣ်လိနၤဒံးဘၣ်န့ၣ်နီၤ သးကဘၣ်တဲပျးနၤ တၢ်မၤလိတခါအံၤန့ၣ်နီၤ ဘၣ်သ့ၣ်သ့ၣ်ဒီးကကီတစဲးဖိ, ဘၣ်မနုၤဃိလဲၣ်, တၢ်မၤလိခါတၢ်ကူၣ်ဘၣ်ကူၣ်သ့တခါအံၤန့ၣ် ဘၣ်ဃးလၢနမၤလိမ့ၢ်မူၤမ့ၢ်ကဲထီၣ်မ့ၢ်အီၤမံၤန့ၣ် တဲဒၣ် ဘၣ်ဃးလၢတၢ်အၢတၢ်သီမ့ၢ်ဂ့ၤ တၢ်တဂ့ၤတဝါဘၣ်သ့ၣ်မ့ၢ်ဂ့ၤနီၤ တချုးလၢအဟဲတုၤအိၣ်နၤဘၣ်န့ၣ်နီၤ နသ့ၣ်ညါဆိပာ် နကွၢ်တၢ်ခါဆူညါဒီး နကသ့ၣ်ညါဆိပာ်န့ၣ် တဲဝဲဒၣ် အဃိန့ၣ် နကဘၣ်အိၣ်ဒီးသ့ၣ်စါ နကဘၣ်တီဒီးသ့ၣ်စါ နကဘၣ်အိၣ်ဒီးတၢ်အဲၣ်တၢ်ကွံလီၤ တဲဝဲဒၣ် အဃိန့ၣ်တမံၤတမံၤဂ့ၤန့ၣ် နကဘၣ်အီၣ်ဒီးသဲးသးလိာ်လီၤ တဲဝဲဒၣ် နမၤပ့ၢ်ဧါ တၢ်တဲအဖုလံ နမၤမ့ၢ်ပ့ၢ်ဒီးဖုကသဲၣ်လိနၤ တဲဝဲဒၣ် နဒုးမ့ၢ်ပ့ၢ်န့ၣ်သဲးသးလိာ်န့ၣ် နဒုးမ့ၢ်တပ့ၢ်ဘၣ်ဒီးဖုတအဲၣ်ဒိးသဲၣ်လိနဲၣ်လိနၤဘၣ် တၢ်တဲအီၤ အဝဲဆိကမိၣ်တဖျၢၣ်ဖိနီၤ တမံၤတမံၤဂ့ၤဒီး အိၣ်လၢဖုယသုးလၢနီၢ်ဆံးခါလံၤလံၤ တုၤလၢဖိသၣ်ခွါလံ အီၣ်မးသဲးသးလိာ်မးမးဒီး အီၣ်ဒီးညီတုၤလၢသးပှၢ်သံညါဘၣ်နီတမံၤဘၣ် ဟဲဆိကမိၣ်ဝဲ အီၣ်လံၤအီၣ်လီၤလံဒီး ဒီးဖုဒီးသးအၢသးအၢလီၤအီလီၤနၤ တၢ်တဲအီၤ ကဲ မ့ၢ်အၢလီၤအီလီၤသးန့ၣ် တဲဝဲဒၣ် ဖုဒုးကသဲၣ်လိနၤ နကဘၣ်အီၣ်တုၤလၢနသးပှၢ်တုၤလၢနသံတဆံလီၤ ဒီးဘၣ်ဃးလၢ တၢ်သူၣ်တၢ်သးဒီးအိၣ်ဒီးသးသမူဒုးနအီၣ်တန့ၢ်ဘၣ် တၢ်တဲအီၤ တဘျီန့ၣ်ဖုန့ၣ်မၤလိဘၣ်ဃးလၢတၢ်အူတၢ်ပီန့ၣ်နီၤ တၢ်အူတၢ်ပီန့ၣ် ပဒ်သိးတၢ်တဂ့ၤတဝါမ့ၢ်ဟဲထီဘိနီၤ တစဲးမးတန့ၢ်ဘၣ်နီၤ ပှၤတကိးန့ၣ်ဖးဆူၣ်ညါနီၤ ဖုသးပှၢ်ဝဲဒၣ် ဖုအံၤသ့ၣ်တဖၣ်အံၤနၤနီၤ တဘျီန့ၣ်မၤလိဝဲဖိၣ်ဃဲန့ၣ် တၢ်အူတၢ်ပီန့ၣ် မုၢ်ဆ့ၣ်ဆ့ၣ်ဒီးမၤလိ မုၢ်ဟါဟါဒီးမၤလိ မၤလိ မၤလိန့ၣ်နီၤ ပှၤထီၣ်ဘးတနံၣ်နီၤ ဘၣ်ဃးတၢ်အူတၢ်ပီ ဘၣ်ဃးလၢတကိးသ့ၣ်တဖၣ်န့ၣ်နီၤ ပှၤ ဖိၣ်ဃဲန့ၢ်ဝဲလၢကၠီနီၤနီၤ ဖိၣ်ဃဲမၤလိန့ၢ်လၢကၠီ တဘျီန့ၣ်ဖိၣ်ဃဲတကဲထီၣ်ဝဲပှၤစီပှၤဆှံနီၤ စးထီၣ်လၢနီၢ်ဆံးခါနီၤ ဘၣ်ဃးလၢတၢ်လံၣ်တၢ်လီဒီးတလံၣ်တလီနီတဘျီဘျီဘၣ် ဘၣ်ဃးလၢတၢ်ဆိၣ်တၢ်ထုဒီးတဘျီဒီး တဆိၣ်တထုနီတဘျီဘျီ တၢ်သိၣ်ဒိၣ်သးဖျိးနီၣ်ဂံၢ်သ့ၣ်ဒီး နီတဘျီဘျီဘၣ်နီၤ ပှၤမၤတၢ်န့ၣ် ပှၤထဲသးဖးန့ၢ်ညါနီၤနီၤ မ့ၢ်ဒ်သိးခဲခါဒီး နလဲၤလိၣ်တဲလၢမၤဒၢၣ်ဘၣ် နလဲၤလိၣ်တဲလၢဆိၣ်ဘၣ် နကွၢ်ဟ့ၣ်မဲာ်သၣ်စဲးဖိန့ၣ် ကသံၣ်ကကွဲၤစ့ထီၣ်လဲၣ်ဝဲန့ၣ် ယၤလီၤနၤနီၤ ကဲဖုလံၤဧၢ တဲဝဲဒၣ်တမံၤတမံၤဝဲဒီး ဖုဒီး သဲၣ်လိနၤတၢ်ကူၣ်ဘၣ်ကူၣ်သ့ဒီး လၢာ်လံကၠီလံတဲဝဲဒၣ် အဃိန့ၣ်ဒီး နဒိၣ်တုာ်ခိၣ်ပှဲၤလံတဲဝဲဒၣ် ကြၢးလၢနကဘၣ်ဟးကွၢ်တၢ်လၢအယံၤနီၤနီၤ ဒ်သိးဒီးနကဘၣ်ဟးလၢပှၤကူပှၤကညီအကျါယဲနီၤနီၤ အဝဲသ့ၣ်န့ၣ်လဲၤခီဖျိဝဲယဲလဲၣ် အိၣ်မူယဲလဲၣ် နကဘၣ်ဟးမၤလိအါထီၣ်က့ၤလၢတၢ်သ့ၣ်တဖၣ်န့ၣ်တဲဝဲဒၣ် အဃိန့ၣ်ဒီး နမ့ၢ်လဲၤသ့သ့ တလဲၤဘၣ်သ့သ့လီၤမးလၢနဂီၢ်န့ၣ် ဘၣ်ဆၣ်သနာ်က့ မ့မ့ၢ်လၢဖုတဂၤတၢ်ထံၣ်ဒီး နမ့ၢ်လဲၤနကဂ့ၤဒိၣ်ထီၣ်လီၤမး တၢ်တဲအဖုက့း တဘျီဝဲဆိကမိၣ်ဒီး တမံၤတမံၤဒီးမ့ၢ်ဒ်ယဲနၤ ကဲဖုတမံၤတမံၤဒီး ဒ်သိးနတၢ်ဘၣ်သးဒိသးကလဲၤစၢ်ပၠးတထံၣ်မးဒ်ဧါ အဃိန့ၣ်ဒီး သးကကွၢ်သးတၢ်အိၣ်မူခါဆူညါမ့ၢ်ကမၤသးယဲလဲၣ်နီၤ တဘျီန့ၣ်တချုးလၢအလဲၤဘၣ်န့ၣ် အဖုန့ၣ်တဲပၠးအီၤနီၤ ဖုလံၤ ဒ်တချုးလၢနလဲၤဘၣ်န့ၣ် ဖုကတဲပၠးနၤဒ်ဒၣ် ဘၣ်ဃးနမိၢ်နပၢ်အဂ့ၢ်အကျိၤန့ၣ် တၢ်တဲလၢနနီၢ်ဆံးခါန့ၣ်နီၤ တဲပၠးဝဲလၢကစီၤပၤတပၤန့ၣ် တၢ်ဟဲဒုးဝဲဒၣ်ပှၤဒူဖိတဝီဖိခူဝ့ၢ်တဝ့ၢ်န့ၣ်နီၤ ပှၤမၤသံဘၣ်ဒီးအပၢ်န့ၣ် အမိၢ်န့ၣ် အိၣ်ဖျဲၣ်လီၤဝံၤဒီးအမိၢ်န့ၣ်သံလီၤနီၤ တဲပၠးန့ၣ် ပှၤဖိၣ်ဃဲဒီးအသးဒုးသးတမုာ်ဒိၣ်ဒိၣ်ဘၣ်နီၤနီၤ ဘၣ်ဆၣ်သနာ်က့အဝဲ ကဲဝဲပှၤကညီတဂၤလၢအဝဲပာ်သးသ့ ထ့သးသ့နၤနီၤ တၢ်သူၣ်သးဖှီၣ်ဟဲတုၤအိၣ်နီၣ်ဂံၢ်သ့ၣ်န့ၣ် အဝဲဒၣ်တန့ၢ်ထဲနတီၤမးနီၤ သးတမုာ်တစဲးဖိခံစဲးဖိဒီးဝံၤနီၤ တၢ်န့ၣ်လီၤမၢ်လီၤမၢ်ဒ်ဧါ အဃိန့ၣ် အဝဲက့ၤဆိကမိၣ်ဒၣ်လၢဖယၤတယၤတကပၤဒ်ဧါ တၢ်လၢပကဲထီၣ်ပှၤကညီန့ၣ်နီၤ မုၢ်တနံၤန့ၣ် ပကဘၣ်သံလီၤ မ့ၢ်တသံဆိဝဲဒီးသံကဘှဲလီၤဒ်ဧါ အဃိန့ၣ်ဒီး တၢ်ဟဲကဲဒီးမုၢ်နံၤဟဲတုၤအိၣ်န့ၣ် အတၢ်ကဘၣ်သံလီၤဒ်ဧါန့ၣ် အဝဲဆိကမိၣ်က့ၤလၢအဂ့ၤတကပၤဒီး တၢ်သူၣ်ဖှီၣ်သးဖှီၣ်သ့ၣ် ဟဲဒုးဟဲထီၣ်ဘိတန့ၢ်ထဲနတီၤယိဘၣ် ကဲဒ်ကစီၤပၤတဂၤန့ၣ်နီၤ တၢ်မၤသံဝဲဒၣ်နမိၢ်နပၢ်ပှၤခူအဝ့ၢ်လၢာ်လီၤန့ၣ် တၢ်ဟဲပၢတၢ်ဖဲဝ့ၢ်တဖျၢၣ်န့ၣ်တဲဝဲဒၣ် ဖံအံၤသ့ၣ်န့ၣ်တဲပၠးဖဲန့ၣ်ဖဲန့ၣ်နီၤ တၢ်ဟဲပၢတၢ်ဖဲဝ့ၢ်တဖျၢၣ်န့ၣ်တဲဝဲဒၣ် တကးဒံးဘၣ်တၢ်ဟဲပၢဝံၤလီၤန့ၣ် ခါခါဒ်ကစီၤပၤန့ၣ် အတၢ်သံလံတဲဝဲဒၣ်နီၤ အတၢ်သံလံတဲဝဲဒၣ် ထီၣ်ဒၣ်လၢအဖိခွါတဂၤတဲဝဲဒၣ် အဖိခွါတဂၤအံၤန့ၣ်နီၤ ကဲပှၤကညီလၢပှၤဒူပှၤဃိဒီးတဂၤဒီးယံလီၤတဲဝဲဒၣ် အဃိန့ၣ်ဒီး နမ့ၢ်ဘၣ်သးမၤန့ၣ်နမၤန့ၣ် ဘၣ်ဆၣ်သနာ်က့နတဘၣ်လိၣ်မၤဘၣ် တၢ်တဲအီၤ ဘၣ်ဃးလၢတၢ်သူၣ်က့သးကါသ့ၣ်တဖၣ်န့ၣ်ဒီး တဘၣ်လိၣ်မၤကၣ်တဂ့ၤ ပှၤမ့ၢ်မၤတၢ်နဘၣ်လိၣ်မၤကၣ်တဂ့ၤတဲဝဲဒၣ် တၢ်လၢအပူၤကွံာ်န့ၣ်ဒီး ပျဲလဲၤပူၤကွံာ်က့ၤအီၤတဲဝဲဒၣ် အဃိန့ၣ်ဒီး မၤက့ၤအီၤလၢဖယၤတယၤနီၤ တဲလၢအမုာ်မၤလၢအခုၣ် တၢ်တဲအီၤ တဘျီန့ၣ်နီၤ ဖိၣ်ဃဲန့ၣ်ဝဲကလီၤထီၣ်ဝဲဖုအ့သ့းဝံၤတဘျီန့ၣ်နီၤ ဘါလီၤဝဲဝံၤလီၤန့ၣ် ဘိၣ်ထီၣ်ဝဲတၢ်ဘိၣ်ဆ့ကူဆ့ကၤဒီးဝဲဖျီဝဲတဂၤန့ၣ်နီၤ လဲၤဝဲန့ၣ် ဖုသးပှၢ်နဲၣ်အီၤကျဲလိၤလိၤတဘိန့ၣ် ဝဲလဲၤဝဲန့ၣ်နီၤ တဘျီန့ၣ်ဝဲလဲၤတလဲၤ လွဲၤတလွဲၤ လွဲၤဒီဒီနံၤနီၤ ဒီးတၢ်ကိၢ်တၢ်ဂီၤနီၤ ပှၤလွဲၤလွဲၤလွဲၤမူထူၣ်ဒီးဘျီလဲၤတိၢ်လၢ ထံကျိဖိတဘိနီၤ ပှၤထံဖိကျိတဘိ ထံကျိယွၤလီၤဆှံတံၢ်နီၤ ပှၤနကွၢ်လၢပှဲၤဖျၢၣ်လဲၣ် လ့ပှဲၤဖျၢၣ်လဲၣ် မဲာ်ပှဲၤဖျၢၣ်လဲၣ်န့ၣ် ထံၣ်လၢကၠီနီၤ ပှၤခိၣ်ဃၢၤန့ၣ် ထိၣ်ဖိလံၣ်ဖိနီၣ်ဧိၤမံၤဧိၤ ပှၤဆူၣ်ဃ့ဆ့တံၢ်နီၤနီၤ ဖဲသ့ၣ်ဖးဝဲဒၣ်ဖဲထံကျိဖိကပၤန့ၣ်နီၤ အိၣ်ကဒီးသ့ၣ်ဖးဒိၣ်ဒီးတခိၣ်အံၤနီၤ ဒီးသ့ၣ်ဖးဒိၣ်တခိၣ်န့ၣ်ဒီး ပတဲလိာ်ညါဒီးဃီသူဃီလီၤနီၤ ဒိၣ်ဧါတဒိၣ်ဧါထီတထီန့ၣ် တဲဝဲဒၣ် နအိၣ်လၢအခီၣ်ထံးန့ၣ်နီၤ နယီၤထီၣ်ကီးနကွၢ်ထီၣ်န့ၣ် ပှၤတလဲၤမဲာ်ကွၢ်နီၤ ဃီသူဃီကီးဖးဒိၣ်တခိၣ်န့ၣ်နီၤ မ့မ့ၢ်လၢမ့ၢ်ဘၣ်ဖးဃုလၢပှၤကညီဒံးဘၣ်ဒီး ဘူးထီၣ်လၢဂၤ 20, 30, 40 ညါသ့နီၤနီၤ ပှၤသ့ၣ်ဖးဒိၣ်တခိၣ်န့ၣ်နီၤ သ့ၣ်ဖးဒိၣ်တခိၣ်န့ၣ် အခံန့ၣ်နီၤ တဲကဒီးဝဲအိၣ်ဒီးဘလူဖဲန့ၣ်တဒုအံၤနီၤနီၤ ဘလူတဒုန့ၣ်ဟီဒ်န့ၣ် ပှၤကညီမ့ၢ်ဟဲဘၣ်လၢအလီၢ်ကျဲန့ၣ်နီၤ အမၤကဒါဝဲပှၤမဲာ်န့ၣ်နီၤ. ပှၤထွဲထီၣ်တဘၣ်လီၤ ဝဲဟဲက့ၤဘၣ်ဖဲအသ့ၣ်တခိၣ်န့ၣ်, ဝဲဟဲက့ၤဘၣ်ခိၣ်နီၤ ဝဲမ့ၢ်လီၤဘျဲလီၤ ဝဲအီၣ်ဝဲပှၤကညီဖဲလီၤဒံးဧါ. အဃိန့ၣ်ဒီး ဖိၣ်ဃဲနာ်က့သ့ၣ်တၢ်ကိၢ်အသးညါဆံးနီၤ အိၣ်ဘှံးအိၣ်သါဝဲဒၣ်ဖဲသ့ၣ်ခီၣ်ထံးန့ၣ် ဝံသ့ၣ်ပၠးအသးဃဲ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 နၤနီၤ. ပလူန့ၣ်ကွၢ်ဒီး မတဂၤဒီးတဂၤလဲၣ်နၤနီၤ, ဟဲဆ့ၣ်နီၤအိၣ်ဘှံးအိၣ်သါမးလၢသးသ့ၣ်ခီၣ်ထံးထံး, တၢ်သးဂ့ၢ်သးကျိၤဒုး ပှၤနၢ်ဟူဒီဒူၣ်ဝဲဟဲတဘူၣ်နီတဂၤဒီး, ထီၣ်ထီၣ်မးလၢပှၤတဂၤဒုးဟဲမၤနၤလဲၣ်နၤနီၤ. တဘျီန့ၣ် ဝဲအိၣ်လၢဃီသူဃီဂီၤခံနၤ ဝဲညီလီၤညါစဝံတီဂူနၤ, ဝံ တဘျီဖိၣ်ဃဲကွၢ်န့ၣ် ဝဲကၠီဖၢမးစဲးဖိနၤနီၤ. ဒီးဖိၣ်ဃဲတဲအီၤဒီး နမတဂၤလဲၣ်တဲဝဲဒၣ်, နဘၣ်လိၣ်စးသးဘၣ်တဲဝဲဒၣ်, အအံၤဒုးနဟဲလၢသးတၢ်လီၢ်တၢ်ကျဲဒုး သးတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤကူပှၤကညီဟဲတဘူၣ်နီတဂၤဘၣ်တဲဝဲဒၣ်, သးဟဲန့ၣ်သးအီၣ်ခဲလၢာ်လီၤ. သးတယွဲသးတပာ်တီၢ်နီတဝဲ မ့ၢ်သူၣ်က့သးပှၢ်, မ့ၢ်ဖိဒံဖိသၣ်ပိာ်မုၣ်ပိာ်မၢၤဧါ, သးအီၣ်ခဲလၢာ်လီၤ တၢ်တဲအီၤ. နၤနာ်က့သ့ၣ်သးကအီၣ်နၤလီၤ တၢ်တဲအီၤ. အ့ဟ့ဒီးတၢ်တဲအီၤ, ခွါဧၢနီၤ ဝံသးစူၤတဲဝဲဒၣ် ခွါပလူဒီးအီၣ်သးတဂ့ၤတဲဝဲဒၣ်, သးဟဲနာ်က့သ့ၣ်ဒီး တမ့ၢ်လၢသးဟဲအၢသးဟဲသီဘၣ် တဲဝဲဒၣ် သးဝဲဒၣ်ဒီးသးဟဲဘၣ်ကျဲဖဲဒီး သးအိၣ်ဘှံးအိၣ်သါဖဲန့ၣ်သ့ၣ်ခီၣ်ထံးလီၤ ဝံသးစူၤတဲဝဲဒၣ်. အဃိန့ၣ် သးကလဲၤလၢဝ့ၢ်တဖျၢၣ်န့ၣ် တၢ်တဲအီၤ. ဒ်လဲၣ်ဒ်လဲၣ်ဂ့ၤတသ့ဘၣ်, တမံၤမံၤသးတပျၢ်နၤဘၣ် တၢ်တဲအီၤ. ဖိၣ်ဃဲဒီးတဲလဲၣ်မုာ်တဲတန့ၢ်နၤနီၤ. တဘျီန့ၣ် ဝဲဟဲစံၣ်တဖိနီၤ ဟဲစံၣ်တဖိဘၣ်ဝဲဒၣ်ဖိၣ်ဃဲကိးယၤသၢနၤနီၤ. ဖိၣ်ဃဲန့ၣ်ဘံၣ်လီၤမဲာ်န့ၣ် မၤဃိလၢတၢ်ခိၣ် ယဟံးန့ၢ်ကၠိဖိနီၤ လၢကဟဲဖီၣ်လီၤဖိၣ်ဃဲနီၤ, ခူနီၤ ဝ့ၢ်ဖျိးဒၣ်လီၢ်ခံန့ၣ် အိၣ်မးသၢကဒါလွံၢ်ကဒါနၤဧၢ, ဝ့ၢ်ဝဲကၠီၣ်ထံမၤသးယဲန့ၣ် ဒီးပှၤတဂၤ ဖီၣ်အီၤတန့ၢ်လၢၤနၤ ဆိကမိၣ်ဝဲ ပှၤ တဘျီန့ၣ်ဝဲထုးဝဲနးဖးထီတဘ့ၣ်နီၤ, ထုးဝဲနးဖးထီတဘ့ၣ် ဟဲစံၣ်စံၣ်ဝဲကျီဝဲဖိၣ်ဃဲန့ၣ် ကျီတတၢၢ်ဒီး နးဖးထီဘ့ၣ်န့ၣ် ကါမးချီနၤနီၤ, ချီမးခဲန့ၣ်, ဝ့ၢ် တဘျီန့ၣ်သ့ၣ်ညါဝဲလံနီၤ ပှၤတဂၤအံၤဘၣ်ဒီး တမ့ၢ်လၢပှၤကလီကလီဘၣ်နီၤ. အဃိန့ၣ်ဒီး ဝဲပီၢ်ယၢ်လီၤအသးလံနၤဧၢနီၤ တၢ်တဲအီၤခွါဖိၣ်ဃဲနၤနီၤ ဝံသးစူၤ ဘၣ်ဃးလၢသးသူတၢ်သူၣ်ဒိၣ်သးဖျိး ဘၣ်ဃးလၢတၢ်အၢတၢ်သီအိၣ်လၢသးသးပူၤ တဲဝဲဒၣ်. အဃိန့ၣ်တမံၤတမံၤဒုးခါဒီး သးထံၣ်ထီၣ်က့ၤတၢ်ကပီၤကယီကယီလံနီၤ အဃိန့ၣ်ဝံသးစူၤနီၤ ပျၢ်ဘၣ်သးတၢ်ကမၣ် တၢ်တဲအီၤ. တဘျီန့ၣ်ဖိၣ်ဃဲတဲအီၤကဲ သးမ့ၢ်ဘၣ်ပျၢ်န့ၢ်နတၢ်ကမၣ်န့ၣ်နီၤ တမ့ၢ်တၢ်ဂ့ၢ်လၢအကီဘၣ် တဲဝဲဒၣ်နီၤ. ဘၣ်ဆၣ်သနာ်က့ဒီး တချုးလၢသးပျၢ်န့ၢ်နတၢ်ကမၣ်ဒီး နကဘၣ်အၢၣ်လီၤသးတၢ်တမံၤ တဲဝဲဒၣ်. နမ့ၢ်အၢၣ်လီၤသးမးဒီး သးကပျၢ်န့ၢ်နတၢ်ကမၣ်လီၤ တၢ်တဲအီၤ. ဒီးအၢၣ်လီၤနၤမနုၤလဲၣ် တၢ်တဲအီၤခွါ. စးထီၣ်မုၢ်တနံၤဒီးခါဆူညါအံၤန့ၣ်နီၤ နတဘၣ်လိၣ်အီၣ်လၢပှၤကူပှၤကညီလၢၤတဂ့ၤ တဲဝဲဒၣ်. ဘၣ်မနုၤဃိလဲၣ် တၢ်လၢပှၤကူပှၤကညီန့ၣ် ပကဲထီၣ်ပှၤကညီနီၤ ပှၤကစၢ်သးသမူဒီးပှၤလီၢ်ကီ, နဲနသးသမူနလီၢ်ကီယလီၤ ယမ့ၢ်မၤသံနၤခဲန့ၣ်အဲၣ်ဧါ တၢ်တဲအီၤ. အဲၣ်ဘၣ်ဒီး အဃိန့ၣ် နကဘၣ်ဒိလီၤတၢ်နသး တဲဝဲဒၣ်. အဃိန့ၣ် အီၣ်ပှၤကူလၢပှၤကညီလီၤတဂ့ၤ. နမ့ၢ်အီၣ်ဘၣ်ဖိပှၤကူပှၤကညီ နမ့ၢ်အီၣ်ဘၣ်ပှၤမိၢ်တဂၤ ပှၤဖိမ့ၢ်လၢခံပှၤကမၤဂ့ၤလဲၣ်. အဃိန့ၣ် နကဘၣ်ဆိကမိၣ်တၢ်တီ နကဲလၢပလူတဂၤ နအိၣ်လီၤနတၢ်စိတၢ်ကမီၤဖးဒိၣ်ညါယဲ တဲဝဲဒၣ်. အဃိတမံၤတမံၤဝဲဒၣ် အီၣ်လၢၤတဂ့ၤ တဲဝဲဒၣ်. နမ့ၢ်အၢၣ်လီၤသးန့ၣ်နီၤ သးကပျၢ်က့ၤနတၢ်ကမၣ် တၢ်တဲအီၤ. သးအၢၣ်လီၤနၤ တၢ်တဲအီၤ. တဘျီနီၤဒုးန့ၣ် အဝဲတၢ်တဲအီၤတမံၤတမံၤန့ၣ်နီၤ သးကက့ၤထီၣ်နဲၣ်ပၠးနၤလၢသးဟံၣ်န့ၣ် တဲဝဲဒၣ်. တဘျီန့ၣ်နီၤ အဝဲဖီၣ်ထီၣ်ဝဲဖိၣ်ဃဲနီၤ အဝဲညိနီၣ်ထူ ထီလၢဃီသူဃီခံန့ၣ် လၢဃီသူဃီခံခိၣ်ကၠီၤန့ၣ်နီၤ အတၢ်အိၣ်ဒီးဟံၣ်ဖးဒိၣ်ဖဲန့ၣ်တဖျၢၣ်ယဲနီၤနီၤ. ဒီးဟံၣ်ဖးဒိၣ်တဖျၢၣ်န့ၣ်ပူၤန့ၣ် အိၣ်ခဲန့ၣ်ပှၤကညီအဃံအကွဲခိၣ်ကိလဲၤလဲၤ ပိၢ်လီၤမးတပူၤ တပူၤ တပူၤ တပူၤ. ဖိၣ်ဃဲကွၢ်ဒ်အံၤ ဒီးနၤတဂၤ နအီၣ်မးပှၤကူပှၤကညီန့ၣ်ဘၣ်ဒီး လၢာ်လၢကယၤကယၤလၢကထိကထိလံဧါသၢနီၤ တၢ်တဲအီၤ. အဃိန့ၣ် သးအီၣ်ဘၣ်ပှၤကူပှၤကညီန့ၣ် သးအီၣ်ဘၣ်ဒ်တဘျုးဒီဒူၣ်ဒီထၢညါ တၢ်တဲအီၤ. အဃိန့ၣ်ဒီး ဖိၣ်ဃဲတဲအီၤ အီၣ်လၢၤတဂ့ၤ, နမ့ၢ်အီၣ်ဒီးလၢခံဒီး သးမ့ၢ်ဘၣ်မၤနၤဒီး သးကမၤနၤလီၤ တၢ်တဲအီၤ. သးတဟ့ၣ်နၤ တၢ်ခွဲးတၢ်ယာ်ခံဘျီတဘျီလၢၤဘၣ် တၢ်တဲအီၤ. တဲဝဲသးတအီၣ်လီၤဘၣ် တဲဝဲဒၣ်. တဘျီဝဲဟဲက့ၤလီၤကၠီဝဲဖိၣ်ဃဲဖဲသ့ၣ်ခီၣ်ထံးန့ၣ်နီၤ ညိလီၤကၠီဝဲဆူနီၤ. ကဲ ဖိၣ်ဃဲတၢ်တမံၤတမံၤဒီး သးကလဲၤဒီးဆူညါဒီးလီၤ. တၢ်တဲအီၤခွါဖိၣ်ဃဲ တဲဝဲဒၣ်. အံၤဒီးနကလဲၤကတၢၢ်ဝဲဒၣ် နကလဲၤလီၤဒီး တဲဝဲဒၣ် တမံၤတမံၤ မ်သးကပျးနီတခံဒံးမး တၢ်တဲအီၤ. နပျးသးခံသ့ဝဲလဲၣ် တဲဝဲဒၣ် သးကလဲၤလၢန့ၣ်ဒီး တဲဝဲသးနာ်က့သ့ၣ်ဂ့ၤဒီး သးအိၣ်ဃဲသးအိၣ်တမုာ်တယုၢ်လီၤက့ဘၣ်နီၤ. သး ဘၣ်မနုၤဃိလဲၣ် သးအၢၣ်လီၤနၤန့ၣ် သးတအီၣ်ပှၤကူပှၤကညီလၢၤဘၣ် တၢ်တဲအီၤ. အဃိတမံၤတမံၤဒီး မ်သးပျးနခံတက့ၢ် တၢ်တဲအီၤ. မ်သးလဲၤဃုာ်တၢ်ဒီးနၤတက့ၢ် တၢ်တဲအီၤ. ဖိၣ်ဃဲကွၢ်ယၤ နမ့ၢ်ဘၣ်သးလဲၤဒီးလဲၤသ့ တၢ်တဲအီၤ. အဃိန့ၣ်နလဲၤသ့လီၤ. ပှၤနီၤ တၢ်တဲအီၤ ဝဲကလဲၤလီၤဒီး ပှၤပလူဒီးန့ၣ် တဲအီၤ ပှၤခွါဖိၣ်ဃဲ သးလဲၤပျးနခံန့ၣ်မ့ၢ်တဲဝဲဒၣ် သးကဲဒီးလၢပလူယဒီး သးဒီးသးပျံၤဒီးတၢ်ကယီကယီနီၤ. ဘၣ်မနုၤဃိပလူဒီး အဝဲဒူဒူဒူလီၤမးနီၤ လဲၤလၢပှၤဂီၢ်မုၢ်အါကါဒီဒူၣ်ဒီထၢဒံးဘၣ်ဒီး အဝဲန့ၣ်အစုကၠီၣ်ဆူကၠီၣ်ယံၤနီၤ. အဃိန့ၣ် သးက့ၣ်သးဂီၤလီၤဃာ်ပှၤကူပှၤကညီဒီး သးမ့ၢ်လဲၤဒီးမ့ၢ်ပှၤကူပှၤကညီဒီး လၢသူၣ်ဒိၣ်သးဖျိးသူၣ်ဟ့သးဟ့သးသ့ၣ်တဖၣ်န့ၣ် ကမၤဆူးမၤဆါသးနီၤ တၢ်တဲအီၤ. ကဲ တၢ်ဝဲန့ၣ်တၢ်ဂ့ၢ်ကီတအိၣ်ဘၣ် တဲဝဲဒၣ် သးမၤကဲထီၣ်နၤလၢပှၤကညီသ့လီၤ တၢ်တဲအီၤ. ပှၤတချုးသးမၤကဲထီၣ်ဝဲဘၣ်န့ၣ်နီၤ ဖိၣ်ဃဲန့ၣ် အဲၣ်ဒိးသ့ၣ်ညါဝဲယဲ ပှၤတဂၤသူၣ်ဂ့ၤသးဝး အၢၣ်လီၤသးန့ၣ် မ့ၢ်တၢ်မ့ၢ်တၢ်တီနၤနီၤ. ခုမၤကဲထီၣ်ပှၤကညီဝံၤလၢခံ မၤအၢမၤသီတၢ်သ့ၣ်သ့လီၤထံၣ်ဧါ. တဘျီန့ၣ် ဖိၣ်ဃဲန့ၣ်ဘံၣ်လီၤမဲာ်ဃဲနီၤ ကွၢ်ကွၢ်ကွၢ်ဝဲပှၤသးကံၢ်ပူၤနီၤ ပှၤတဂၤဒီး ပှၤ သးကစီၤထီၣ်မူးမူးနီၢ်နီၢ်လံနီၤနီၤ. တဘျီန့ၣ် ဖိၣ်ဃဲမၤကဲထီၣ်က့ၤလၢပှၤကညီတဂၤနီၤနီၤ. ပှၤကညီန့ၣ် တဖိတဖးဃီလီၤ ဝဲဖိၣ်ဃဲယံၣ်လီၤမၤဝဲဒၣ်နီၤနီၤ. အဃိန့ၣ်ဒီး တမ့ၢ်ပလူၤလီၤမဲာ်စွဲတအိၣ်လၢၤဘၣ် ခိၣ်တီဃ့ဆူၣ်တဖုရူဖးရၤလၢၤဘၣ်နီၤနီၤ. ကဲ ပဖျိးတခီဒီးတဲအီၤ တဘျီန့ၣ် အဝဲသ့ၣ်ခံဂၤန့ၣ်လဲၤဝဲန့ၣ် လဲၤဝဲတကုာ်လီၤဒီး တၢ်တဲအီၤကဲခွါဖိၣ်ဃဲ တမံၤတမံၤဝဲဒီး သးကဝံန့ၣ်နထၢၣ်ဖျၢၣ်ဒ်တဲဝဲဒၣ်. လိၣ်ဘၣ်တၢ်တဲအီၤခွါ လိၣ်ဘၣ်တဲဝဲသးကဝံန့ၢ်နၤ. ပှၤဖိၣ်ဃဲဒီးအတိၢ်အနၢ် ဖိၣ်ဃဲပျဲဝံအန့ၣ်ဒ်သိးပှၤကညီလၢညါဒ်ဧါ သရၣ်မံၤလဲၤမူန့ၣ် အပျဲၢ်ဘၣ်ဝံန့ၢ်ဝဲထၢၣ်ဘိဘိန့ၣ်ဧါ. လဲၤဝဲန့ၣ် လဲၤဝဲခံဂၤန့ၣ်နီၤ လဲၤတလဲၤ လဲၤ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  ပှၤဖးယံာ်ကံဘျီဒီး တိၢ်လီၤညါဖဲကစီၤပၤနူယဲနီၤနီၤ. ပှၤတိၢ်လီၤဖဲကစီၤပၤနူခိၣ်ထီၣ်န့ၣ် ဝ့ၢ်ပှၤကညီဒ်ဒီဒူၣ်ဒီထၢ အိၣ်မးလၢအဆံလၢကယၤန့ၣ် ပှၤဃ့ထီၣ်ဃ့နုာ်ဒီး လဲၤထီၣ်တနီၤလဲၤထီၣ်လၢဟဲက့ၤလီၤတနီၤဟဲက့ၤလီၤ မ့ၢ်ပှၤဆါတၢ်မ့ၢ်ပှၤမၤတၢ်ဖံးတၢ်မၤဝ့ၢ်ဒီဒူၣ်ဒီထၢနီၤနီၤ မ့ၢ်ပလူၤဒီးမၤသးစုကၠီစုကၠီညါနီၤနီၤ. ဖိၣ်ဃဲတၢ်တဘၣ်လိၣ်ဘၣ် ခွါတၢ်တဲအီၤ တမံၤတမံၤန့ၣ် သးကကဟုကယာ်နၤ တၢ်တဲအီၤ နမ့ၢ်ကဲပှၤကညီလၢအဂ့ၤထံးနဘၣ်လီၤ. တၢ်လၢပကဲထီၣ်ပှၤကညီအံၤန့ၣ် တဲဝဲဒၣ် ပမ့ၢ်ဆိကမိၣ်တၢ်လၢအကစီၣ် ပတဲလၢကစီၣ် ပသူၣ်ကစီၣ်သးကစီၣ်န့ၣ် ဒီးပမ့ၢ်မၤတၢ်ဂ့ၤတၢ်ဝါန့ၣ် တၢ်ဂ့ၤတၢ်ဝါန့ၣ် အံးထွဲကွၢ်ထွဲပှၤလီၤ တဘၣ်လိၣ်ကိၢ်ဘၣ်တၢ်တဲအီၤ. အဝဲနာ်ဝဲဖိၣ်ဃဲယဲလီၤနီၤ တၢ်ဖိၣ်ဃဲတမ့ၢ်လၢကလီကလးယဲဒီး တဘျီန့ၣ် အဝဲသ့ၣ်လဲၤလီၤဝဲဖဲနူၢ်ပူၤန့ၣ် ပှၤဝဲဟံၣ်ဒိၣ်ကျိၤသီလဲၤလဲၤနီၤ ဖိၣ်ဃဲဟးကွၢ်ထီၣ်ဝဲ တဖျၢၣ်ဒိၣ်မ့ၢ်ခံဖျၢၣ်ဒိၣ်နီၤနီၤ. ပှၤဝ့ၢ်တဖျၢၣ်ဒုး ပကတဲမးတၢ်သဘျ့ဒ်တၢ်သဘျ့န့ၣ်လံနီၤ ဘၣ်မနုၤဃိလဲၣ် ကစီၤပၤတဂၤပၢဝဲဒၣ်ဝ့ၢ် ဝ့ၢ်လံဘျီဒုး ပကတဲမးတၢ်ဒုးတၢ်ယၤန့ၣ် တအိၣ်ဘၣ်တၢ်သဘျ့န့ၣ်လံ. ဘၣ်ဆၣ်သနာ်က့ဒုး ပှၤဒူဖိတဝီဖိလၢအိၣ်လၢ အဟီၣ်ကဝီၤပူၤတၢ်ပၢသ့ၣ်တဖၣ်န့ၣ်နီၤ မၤအါဃုာ်မၤအါစံာ်ဆါတၢ်သ့ၣ်တဖၣ်န့ၣ်မ့ၢ်နီၤ ကဘၣ်ဟ့ၣ်ဝဲတၢ်ခိတၢ်သွဲနီၤ တလါတဘျီတလါတဘျီ ကဘၣ်ဟ့ၣ်ဝဲကိးဂၤဒဲးလီၤ. မ့ၢ်တဟ့ၣ်ဘၣ်န့ၣ်နီၤ အဝဲသ့ၣ်ဖီၣ်ဝဲဒၣ်ဒီးကမၢဝဲအီၣ်ဝဲကုၢ်လီၤတဲဝဲဒၣ်. မ့ၢ်တမၢကုၢ်အိၣ်ဒၣ်ဘၣ်မၤသံလီၤနီၤနီၤ. အဃိန့ၣ် ပှၤဘၣ်ဟ့ၣ်အီၤတၢ်ခိတၢ်သွဲတလါတဘျီတလါတဘျီလီၤနီၤနီၤ. အဃိန့ၣ် ကစီၤပၤတဂၤန့ၣ်နီၤ အိၣ်လၢနူၢ်ပူၤနီၤ ကွၢ်ကၠိလီၤတၢ်ဃဲ ဃဲဃဲ ကွၢ်ကၠိလီၤတၢ်ကိးမုၢ်နံၤလီၤ ပှၤဃ့ဒီးဟးလီၤန့ၣ် ကွၢ်တၢ်ကိးနံၤကိးနံၤလီၤဒီး ပကတဲမးနီၤ အဝဲဒၣ်မၤနီၣ်ဝဲမဲာ်သူၣ်မဲာ်သၣ်ဘၣ်ညါယ့ၢ်လီၤနီၤနီၤ. တဘျီန့ၣ်နီၤ ဖိၣ်ဃဲလဲၤဝဲဒၣ် ဖးဘလူဂၤန့ၣ်နီၤ လဲၤလီၤဝဲ လဲၤလီၤဝဲ ဝ့ၢ်ဝဲဒူဖိတဝီကွၢ်ထံအီၤမးတဂၤ တဂၤတဂၤနီၤ တၢ်ဝဲမဲာ်သီနါသီ ပှၤတထံၣ်ဘၣ်နီတဘျီဟဲနီၤနီၤ ပှၤတမှံၤဟဲလီၤဒီးကွၢ်မးတဂၤ ကစီၤပၤကွၢ်လီၤဝဲဒၣ်ဃဲ ဃဲ မ့ၢ်ပှၤခံဂၤအံၤမတဂၤလဲၣ်နီၤနီၤ တထံၣ်ဘၣ်နီတဘျီဘျီလဲၣ်နီၤ သးကွၢ်လီၤတၢ်ဖဲကိးမုၢ်ဆ့ၣ်ကိးမုၢ်ဂီၤ ကိးမုၢ်ဆ့ၣ်ကိးမုၢ်ဂီၤဒီး မ့ၢ်ပှၤခံဂၤအံၤမ့ၢ်ဟဲဂ့ၤဟဲဝါက့ဧါနီၤ ပှၤကိးထီၣ်မိၢ်ကၠံမီၢ်ယၤလံနီၤနီၤ. ကစီၤပၤတဂၤန့ၣ် ဖဲမိၢ်ကၠံမီၢ်ယၤအိၣ်ဖဲအခီၣ်ထံးဒီးသၢဂၤက့နီၤ အစ့ၣ်တဂၤ အထွဲတဂၤ ဒီးအခီၣ်ထံးတဂၤနီၤ အပျဲၢ်သၢဂၤန့ၣ်ဒီး ပှၤသုးခိၣ်ဖးဒိၣ်သၢဂၤန့ၣ်ဒီး ဘၣ်ဃးလၢတၢ်ဒုးတၢ်ယၤတကပၤဒီး ပှၤဖျဲးမးနီၤ မ့ၢ်မၤသံနာ်က့သ့ၣ်စုတုၤလီၤခီၣ်တုၤလီၤလီၤ ပှၤဒိတၢ်မးနီၤ. ကဲမိၢ်ကၠံမီၢ်ယၤ ခ့သ့ၣ်ပှၤသ့ၣ်ဧၢ တဲဝဲဒၣ် အံၤဒ်လဲၤဖီၣ်န့ၢ်သးပှၤခံဂၤန့ၣ်ထံၣ်တဲဝဲဒၣ် ဟဲက့ၤကၠီလၢသးအိၣ်တထံၣ် တဲဝဲဒၣ် သးကသမံသမိးတထံၣ်တဲဝဲ မ့ၢ်ကစၢ်စီၤပၤ မ့ၢ်ကစၢ်စီၤပၤလီၤဒီး အဝဲသ့ၣ်သၢဂၤန့ၣ်လဲၤလီၤဝဲန့ၣ်နီၤ လဲၤလီၤလဲၤလီၤတုၤဖဲဝဲဖိၣ်ဃဲလီၤဝဲဃးဖိၣ်ဃဲဃဲနီၤ ကဲဖိဒိၣ် တမံၤတမံၤဝဲဒီး အံၤဒ်ပကစၢ်စီၤပၤဒီး အဲၣ်ဒိးတဲသကိးတၢ်လၢနၤတစဲးဖိ တၢ်တဲအီၤ မ့ၢ်ပလူၤန့ၣ် ဝဲပျံၤတၢ်ကယီကယီနီၤ ကဲ ခွဲးဧၢ တဘၣ်လိၣ်ပျံၤဘၣ်တဲဝဲဒၣ်. တဘျီန့ၣ် ဖိၣ်ဃဲန့ၣ် ပျးထီၣ်ဝဲသ့ၣ်သ့ၣ်သၢဂၤန့ၣ်ခံနီၤ လဲၤလဲၤလဲၤတုၤဖဲကစီၤပၤခီၣ်ထံးလီၤ အူဆးလီၤဘါလီၤဝဲကစီၤပၤမူးမူးနီၢ်နီၢ်လီၤဒီး ပှၤကစီၤပၤတဂၤန့ၣ်ဒီး ပှၤတၢ်အိၣ်တၢ်ယၢၤသ့နီၤနီၤ ခီၣ်ဖံးန့ၣ်ထူဒီးခိၣ်လီၤနီၤနီၤ ဆ့ကူဆ့ကၤန့ၣ်သ့ၣ်ထူဒီးဘ့ၣ်လီၤနီၤ ခိၣ်ဖျီၣ်ခိၣ်သလုးန့ၣ်ထူဒီးဖျၢၣ်လီၤနီၤနီၤ လၢအဒီနီၢ်က့ထူလီၤ ကတ့ၢ်သ့ၣ်ထူလီၤနီၤ ထူလဲလဲနီၤနီၤ ပှၤအိၣ်ဒီးခါဆူခါမၤဒီး ပှၤဖျါမုာ်တအံၤလီၤနီၤနီၤ ခါဆူခါမၤလီၤထီရၣ်နီၤ ပှၤ တဘျီဒီး တဲထီၣ်ကစီၤပၤန့ၣ် ဒီးတၢ်ကစီၤပၤဧၢ ဒီးမ့ၢ်နကိးထံၣ်သးမ့ၢ် ဘၣ်မံၤမံၤဧါ တၢ်တဲအီၤ တမ့ၢ်ဘၣ် နသုခံဂၤ နသုအိၣ်တၢ်လီၢ်တၢ်ကျဲဖဲလဲၣ် တဲဝဲဒၣ် ဘၣ်မနုၤဃိနဟဲလၢသးခူသးဝ့ၢ်လဲၣ် နသုဟဲလၢသးခူသးဝ့ၢ်န့ၣ် နသုတၢ်တိာ်ပာ် နတၢ်မုၢ်လၢ်အိၣ်မနုၤလဲၣ် တၢ်တဲအီၤ တဲသးတီတီ သးဝဲဒၣ်န့ၣ် သးတစဲးပှၤလံၣ်ပှၤလီထီၣ်ဘၣ် တဲဝဲဒၣ် သးမ့ၢ်သ့ၣ်ညါနသုလံၣ်လီၤဒီး သးကမၤသံနသုခံဂၤဒဲးလီၤ တၢ်တဲအီၤ သးကတဲညီနၤကတီလီၤ တၢ်စီၤပၤတဲဝဲဒၣ် သးဝဲဒၣ်အံၤန့ၣ် သးအိၣ်လၢပှၢ်မုၢ်သီထိပူၤတဲဝဲဒၣ် သးအိၣ်ဒီးဖုအ့သ့းခံပၢ်လီၤ တဲဝဲဒၣ် အဃိန့ၣ်ဒီး သးဟဲဒီး သးဟဲလၢနခူနဝ့ၢ်အံၤ သးဟဲကွၢ်ဒီးကွၢ်ဒီးတၢ်တၢ်လီၢ်တၢ်တဲအီၤ သးအဲၣ်ဒိးဟဲဟး တၢ်တဲအီၤ ကိးလီၤဝဲဃဲနီၤ မ့ၢ်မ့ၢ်ဧါတမ့ၢ်ဧါဒီး အဲၣ်ဒိးသ့ၣ်ညါဝဲယဲနီၤ အဲၣ်ဒိးမၤလီၤတံၢ်ဝဲ ပှၢ်မ့ၢ်အကပၤန့ၣ်နီၤ ပှၢ်ဝဲပိာ်မုၣ်ပိာ်မၢၤဒီဒူၣ်ဒီထၢနီၤ မ့ၢ်က့ၤဒုးဝဲခီဒုးဝဲဒိၣ်ပိာ်မုၣ်ဒုးတဂၤဒီး Korea လဲၤလဲၤယဲလၢနီၤ စ့တုၤလဲၤလၢနီၤ လၢပှၤဝံသံအီၤတဆၢဝံသံနီၤ လၢအါထီၣ်ကိာ်ပူၤ မ့ၢ်ဘၣ်သးဃ့အီၣ်တၢ်န့ၣ်နီၤ စပံးသၣ်န့ၣ်နုာ်လၢကိာ်ပူၤဘျီဃီလီၤနီၤ ကဲ မိၢ်က့ၤဘၣ်ညါ ဒ်ဃါဒ်သးလိၣ်အဘ့ၣ်ဒံးသရၣ်တဂၤန့ၣ်နီၤ ဝဲဒၣ် ဘိနနံၤ ဘိနဖၠူၤ ဘိနၢ်ကလါတဂၤနီၤ ပှၤလၢညါမ့ၢ် ပှၤဒွးတၢ်ဘ့ၣ်ဒံးစံယၤနီၤ ဒွးတၢ်ဒ်တထံၣ်တဆူလီၤနီၤ တလီၤဆီလၢလဲၤထံၣ်လၢကစၢ်မဲာ်ချံယီၤနီၤ ပှၤဘ့ၣ်ဒံးစံယၤကစၢ်န့ၣ်ဟဲလံနီၤ ဟဲဃဲဃဲဘါလီၤဝဲကစီၤပၤမူးမူးနီၢ်နီၢ်လီၤ ကဲ ကွဲဒၣ် ဘ့ၣ်ဒံးစံယၤ နကဲဒွးထီၣ်ပှၤခံဂၤတထံၣ် မ့ၢ်ကဲဝဲဒၣ်ပှၤဂ့ၤပှၤဝါ မ့ၢ်ဟဲလၢသးထံလီၢ်ကီၢ်ပူၤန့ၣ် အတၢ်တိာ်ပာ် အတၢ်မုၢ်လၢ် အတၢ်လိၣ်ဘၣ်မနုၤဒုးအိၣ်လဲၣ်တဲဝဲဒၣ်, မ့မ့ၢ်လၢပှၤအၢပှၤသီဒုးသးကမၤသံတဘျီဃီလီၤ တၢ်တဲကဲနကဲဒွးတထံၣ်တဲဝဲဒၣ်, ပှၤဘ့ၣ်ဒံးယၤစံယၤကစၢ်ယၤနီၤ, ထုးထီၣ်ဝဲဒၣ်ထိၣ်ဒံးဘိတဘိန့ၣ်နီၤ, ဒ်သိးလၢညါပှၤကွဲးလံာ်ကွဲးလဲၢ်ဒီး ပှၤသူဝဲဒၣ်လၢအဝဲဒၣ်ထိၣ်အဒံးထံၣ်ဧါ ဒ်ထိၣ်ဒံးဆီဒံးသ့ၣ်တဖၣ်န့ၣ်နီၤ, ဘျီကျဲလီၤဝဲတၢ်ကမူၣ်နီၤ ယီလၢထံမူမူနီၢ်နီၢ်နီၤနီၤ, တဘျီန့ၣ်မၤရိးဝဲတၢ်အူတၢ်ပီယံာ်လီၤနီၤ, ရိးရိးလီၤ ဒွးဝဲဆိလၢပလူတဂၤန့ၣ်နီၤ, လၢအတၢ်ဝံထၢၣ်တဂၤနီၤ, ဒွးဒွးတဖျါဖိနီၤ ကစၢ်စီၤပၤဧၢ တဲဝဲဒၣ်, သးကတဲနၤညါလိၤလိၤလီၤ, အဂၤတမံၤန့ၣ်သးအိၣ်လီၤနၤဒီးအနံၣ်အဆံပှဲၤဒီး သးမ့ၢ်တဲန့ၣ်ကဘၣ်နာ်အီၣ်သးကိးဖျၢၣ်ဒဲး တၢ်တဲ, ကဲ တမံၤမံၤနကဲတဲစံးပၠးတထံၣ် ဖဲအတၢ်ဝံထၢၣ်တဂၤန့ၣ် တၢ်တမ့ၢ်ဒၣ်ပှၤကူပှၤကညီဘၣ် တဲဝဲဒၣ်, ဟါ, တမ့ၢ်ပှၤကူပှၤကညီတၢ်ကဲမနုၤလီၤ, အတၢ်ကဲဒၣ်ပလူလီၤ တၢ်တဲအီၤ, ပလူဧါ, ကဲမ့မ့ၢ်ပလူန့ၣ် မိၢ်ယ့ၢ်မးယၤ ခ့သ့ၣ်ပှၤသ့ၣ်, နဖီၣ်ထီၣ်က့ၤပှၤတဂၤထံၣ်တဲဝဲ, ဝံပှၤကၠီထီၣ်ဝဲလံနီၤ, ပှၤဟဲတဝံထီၣ်ဝဲဒၣ်ပလူတဒုလံနီၤနီၤ, ဒီးတၢ်တဲခွါဖိၣ်ဃဲဧၢ မၤစၢၤသးယ့ၣ် မၤတၢ်ပျံၤနီၤနီၤ, ဖိၣ်ဃဲတဲတဘၣ်လိၣ်ကိၢ်ဘၣ် ဒီးသးကမၤစၢၤနၤ, ကဲ, ပှၤပာ်ဖဲတၢ်ကတီၢ်ပှၤဖီၣ်တ့ၢ်ပှၤဘံအစုဖဲတၢ်ကတီၢ်ထံးနီၤ အိၣ်ဃဲနီၤနီၤ, ကဲလၢသီတဂၤနကဲဒွးတထံၣ် ပှၤရၤပှၤမတဂၤလဲၣ်, ပှၤနၤဘ့ၣ်ဒ့ယၤကစၢ်နီၤ ဒွးတဒွး ဒွးတဒွး ဒွးဒွးဒွးယံာ်တံၢ်နီၤနီၤ တၢ်န့ၣ် ယံာ်ဒိၣ်န့ၣ်ပလူဒီးန့ၣ် ဖးယံာ်ညါနီၤ ဒွးဝံဒွးက့ၤ ဒွးဝံဒွးက့ၤ အိၣ်မးဒီဒီနၣ်ရံၣ်နီၤနီၤ ပှၤကစီၤပၤသ့ၣ်ခိးတကဲဒီးဖဲလဲၣ်, နဒွးတၢ်ယံာ်ရၤလဲၣ်တဲဝဲ, ပှၤဒွးဒွးဒွးဝံၤလီၤပှၤ, ကစၢ်စီၤပၤဧၢ တဲဝဲဒၣ် ပှၤတဂၤအံၤဒီး တမ့ၢ်လၢပှၤအၢပှၤသီဘၣ် တဲပှၤဂ့ၤပှၤဝါလီၤ လီၤတံၢ်ယၤတၢ်တဲ, လီၤတံၢ်တဲဝဲ သးဒွးဝံဒွးက့ၤ ဒွးဝံဒွးက့ၤဒီး ဘၣ်ဃးလၢအခိၣ်တုၤလၢအခံန့ၣ်ဒ်နီၤ, အအၢတကဲမးဒီး ကဲထီၣ်ပှၤကညီတဂၤလၢပှၤဆှီပှၤဆှံ ပှၤသူၣ်ဂ့ၤသးဝါလီၤတၢ်တဲအီၤ, အဃိန့ၣ် ကဲထီၣ်ပှၤဂ့ၤပှၤဝါလီၤတၢ်တဲအီၤ, ကဲ, တမံၤမံၤဂ့ၤန့ၣ် ကဲထီၣ်နက့ၤသ့လံ, ဖိၣ်ဃဲ, တဲဝဲသးက့ၤဒုးသ့ဝဲလဲၣ် ကစၢ်စီၤပၤတဲဝဲဒၣ် နလဲၤဖီၣ်လၢသးသကိးတဂၤဘျီဒီး သးက့ၤလီၤဒီး သးက့ၤမုာ်ဝဲလဲၣ် တဲဝဲဒၣ် သးဟးလီၤသးတကိးခံဂၤလီၤဒီးတၢ်တဲအီၤ, နတကိးဒီးယဲလဲၣ်တဲဝဲဒၣ်, ပှၤကညီပှၤကညီလဲၤဒီတကိးလၢပလူ တထံၣ်နီတဘျီဘၣ်တဲဝဲဒၣ် က့ၤက့ၤက့ၤ, နတက့ၤဘၣ်ယကမၤသံဃုာ်လၢနၤနီၤတၢ်တဲအီၤ, ဝံသးစူၤလီၤတၢ်တဲအီၤ မၤသံသးတဂ့ၤ, မၤသံသးတကိးခွါတဂ့ၤတဲဝဲဒၣ်, အဃိန့ၣ်ဒီး တၢ်လၢနတၢ်အိၣ်မူပူၤန့ၣ် နလိၣ်ဘၣ်န့ၣ်မနုၤလဲၣ် နကဲတဲပၠးသးတဲဝဲဒၣ်, သးကမၤန့ၢ်နၤခဲလၢာ်လီၤတၢ်တဲအီၤ ကစီၤပၤဆိကမိၣ်တဖျၢၣ်, မ့မ့ၢ်ဒီးယဲတဲဝဲဒၣ်, နတဲနကၠီတဂ့ၤအီၤတဲဝဲဒၣ်, နကဲပှၤဂ့ၤပှၤဝါနာ်က့ၤသ့ၣ် နတၢ်စိတၢ်ကမီၤအိၣ်မနုၤလဲၣ်တဲဝဲဒၣ် နကမၤန့ၢ်သးတပှဲၤထီၣ်သးတၢ်လိၣ်ဘၣ်န့ၣ်တဲဝဲဒၣ်, ကဲ, သးမၤန့ၢ်နၤမ့ၢ်လၢပှဲၤထီၣ်န့ၣ် နကဘၣ်ပျၢ်က့ၤသးသကိးခွါတဂၤအံၤတဲဝဲဒၣ်, သးမၤန့ၢ်နၤ နတၢ်လိၣ်ဘၣ်မ့ၢ်တလၢထီၣ်ပှဲၤထီၣ်ဘၣ်န့ၣ် မၤသံဃုာ်လၢသးအံၤလီၤ တၢ်တဲအီၤ သးကဟ့ၣ်လီၤသးသးသမူတၢ်တဲအီၤ, ကဲ တမံၤန့ၣ်ဝဲကစီၤပၤန့ၣ် ဖိးလီၤခါဆူၣ်ဃဲ ဃဲဃဲဃဲ နီၣ်ဘၣ်လၢအဝဲဒၣ်သ့ၣ်တၢ်မူတခိၣ်နၤဧၢနၤနီၤ, တၢ်လၢသ့ၣ်တၢ်မူတခိၣ်အိၣ်လီၤအဖီတဖီနၤနီၤ, အဖီန့ၣ်နီၤ အလွဲၢ်န့ၣ်12 မျိုး ကပြုၢ်ပာ်အံၤလီၤနၤနီၤ, သ့ၣ်တၢ်မူတခိၣ်အံၤနီၤ အဖီန့ၣ်နီၤ ပှၤမ့ၢ်ကျဲအီၣ်ဝဲထံန့ၣ်နီၤ ပှၤတဂၤန့ၣ်ဟီဒ်န့ၣ် တုၤလၢမ့ၢ်အီၣ်ဘၣ်သ့ၣ်တၢ်မူတခိၣ်န့ၣ် အဖီန့ၣ်မး ပတဒိဖဲအီၣ်ဝဲခါန့ၣ်နီၤ အသးနံၣ်အိၣ်ဒၣ်နံၣ် 20, တုၤလၢမ့ၢ်စးထီၣ်အီၣ်ဝဲန့ၣ်နီၤ အသးတပှၢ်ဘၣ်နၤနီၤ, မ့ၢ်အိၣ်70 80 နာ်က့သ့ၣ် အညါဘီလီၢ်လီၢ်လီၤ ဒ်သိးအိၣ်မူဒၣ်လီၤထူလီၤယိာ်လီၤနၤနီၤ, အမဲာ်တခံးဘၣ်, မဲာ်တပီၤဘၣ်, ခိၣ်ဆူၣ်တဝါဘၣ်, ဘ့ၣ်တသွံဘၣ်, ပျိၢ်တကိးဘၣ်, ဂ့ၢ်တယံာ်ယံာ်ဘၣ်နၤနီၤ, အိၣ်ဒီးမူဒၣ်လီၤထူလီၤယိာ်လီၤနၤနီၤ, ကဲ, အအံၤန့ၣ် ကဲ, မ့ၢ်အၢၣ်လီၤသးမုာ်မုာ်နီၢ်နီၢ်န့ၣ်န့ၣ် တဲဝဲဒၣ် အံၤဒ်သးလိၣ်ဘၣ်ဝဲဒၣ်သ့ၣ်တၢ်မူတခိၣ်န့ၣ် တၢ်တဲအီၤ အိၣ်ဒီးအဖီန့ၣ်တဲဝဲဒၣ်, အိၣ်လၢဒီတကးအဝ့ၢ်ပူၤန့ၣ် တၢ်တဲအီၤ, ဘၣ်ဆၣ်သနာ်က့ဒ်သးတသ့ၣ်ညါဘၣ် ကစီၤပၤန့ၣ် ဒီတကးအဝ့ၢ်န့ၣ်အိၣ်ဖဲလဲၣ်ဖဲလဲၣ်တဲဝဲဒၣ်, ဘၣ်ဆၣ်နကစၢ်ကဘၣ်ဟးဃုာ် တၢ်တဲအီၤ, ဒီးတၢ်တဲအီၤဒီးကစီၤပၤ, ဒီးနတသ့ၣ်ညါဒီတကးအခူဝ့ၢ်ဒီး ပဃုကဒီးကဘၣ်ယၤ တၢ်တခါန့ၣ်ကဲထီၣ်နတၢ်ဂ့ၢ်ကီလီၤ တဲဝဲဒၣ် တမ့ၢ်သးတၢ်ဂ့ၢ်ကီဘၣ်တဲဝဲဒၣ်, ကဲတမံၤတမံၤဂ့ၤန့ၣ်နီၤ သးကဟ့ၣ်နၤတၢ်ခွဲးတၢ်ယာ်ဒီး တၢ်ဆၢကတီၢ်ဒီးတနွံလီၤ, တနွံမးနမ့ၢ်တဟဲက့ၤဒံးဘၣ်ဒီး သးကမၤသံနတကိးခွါတဂၤအံၤလီၤ တၢ်တဲအီၤ, ကဲကဲကဲ က့ၤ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  က့ၤက့ၤဘၣ်လံ တၢ်တဲအီၤ, ပှၤဘျီန့ၣ်ဖိၣ်ဃဲတကၢၢ်ဒီးခံလီၤ တၢ်ကွၢ်ဃီၤပလူန့ၣ်မ့ၢ်သးန့ၣ် တၢ်တဲအီၤခွါဖိ ဝံသးစူၤ ဟ့ၣ်သးတၢ်ဆၢကတီၢ်စဲးဖိနီၤ, သးအၢၣ်လီၤနၤလၢသးကဟဲက့ၤမၤပူၤဖျဲးထီၣ်က့ၤနၤလၢချ့တဘိတဲဝဲဒၣ်, တဘျီန့ၣ်ဖိၣ်ဃဲတဲကတၢၢ်လၢဖိၣ်ဃဲန့ၣ်က့ၤဝဲန့ၣ်နီၤ, ကဲမိၢ်ကၠံမးယၤ က့ၤပုၢ်နုာ်က့ၤပှၤတဂၤန့ၣ်လၢဃိာ်ပူၤန့ၣ် တၢ်တဲအီၤ, ပှၤဘျီန့ၣ် ပှၤလဲၤပုၢ်နုာ်လၢဃိာ်ပူၤနွံကထၢန့ၣ်နီၤ ပှၤကညီခိးဝဲဒၣ် ကစီၤပၤပျဲၢ်သ့ၣ်ခိးဝဲဒၣ်နွံကထၢဝးဝးလီၤနၤနီၤ ပှၤဃ့နၤနီၤ, တဘျီန့ၣ်ဖိၣ်ဃဲန့ၣ် ဟဲက့ၤထီၣ်ဟဲက့ၤထီၣ်က့ၤထီၣ်တုၤဝဲကစီၤပၤနူၢ်ချၢဒီး မုၢ်ဘၣ်လီၤကယီကယီလံနၤဧၢနၤ, မုၢ်ဘၣ်လီၤဖးထီလံနၤနီၤ, မုၢ်ဘၣ်လီၤဖးထီလၢကွၢ်ကၠိဝဲလၢအယံၤန့ၣ် ပှၤဟဲက့ၤနီၣ်လ့ၣ်တခိၣ်နၤဧၢနၤ, ပှၤဟဲက့ၤဘူးထီၣ် ဘူးထီၣ်ဘူးထီၣ် ပှၤဟဲက့ၤနီၣ်လ့ၣ်ဃီဘၣ်လၢဖံသးပှၢ်ဒီးဖုသးပှၢ်နၤဧၢနၤ, ဃီဒီးက့ၤဆူၣ်ဒီးဝါဘိကလၢာ်လံနၤနီၤ, ဟဲက့ၤနီၣ်ဖဲအလ့ၣ်တခိၣ်န့ၣ်အပူၤန့ၣ် ပှၤဘုပှဲၤထးယံလၢနၤဧၢနၤ, တၢ်ဘၣ်လၢကိးဘုဝံၤနီၤယံလီၤနၤနီၤ, ဟဲက့ၤဟဲက့ၤတုၤဝဲဖဲဒဲတတီၤန့ၣ်ဘျီဒီး ပှၤဝဲကၠီလီၤအဘုကၠီလီၤဟုယဲၢ်နၤနီၤ. တဘျီန့ၣ် ဖိၣ်ဃဲန့ၣ်ကွၢ်သူၣ်ကညီၤသးကညီၤက့ၤနီၤ ဒီးသူၣ်က့သးပှၢ်လံဒီးနီၤ ကြၢးလၢဘၣ်အိၣ်ဘီၣ်အိၣ်ညီဘၣ်ဒီး သူၣ်က့သးပှၢ်ဒီးဘၣ်မၤလဲၤလိာ်လၢကစၢ်ဟၢဖၢဂီၢ်နီၤနီၤ. တဘျီန့ၣ် ဖိၣ်ဃဲလဲၤယီၤလီၤက့ၤအီၤလံနီၤ လဲၤယီၤခံဝီသၢဝီလီၤဒီး ဖံသးပှၢ်ဒီးဖုသးပှၢ်တၢ်လၢဖုစ့ ဒီးနကဲမတၤမတဂၤလဲၣ် တဲဝဲဒၣ်နတၢ်အံၤ တမ့ၢ်ဘၣ်ဖု ဖံတဲဝဲဒၣ် သးဝဲဒၣ်သးအိၣ်လၢပှၢ်မုၢ်သီထိပူၤလီၤတဲဝဲ. အဃိန့ၣ် သးဟဲဟးလၢဝဲဒၣ်ကစီၤပၤဝ့ၢ်ပူၤလီၤ တၢ်တဲ ကဲ ဖံဧၢ တမံၤတမံၤ သးကမၤစၢၤနသုတဲဝဲဒၣ်. တဘၣ်နီတမံၤဘၣ် ဖုစ့တဲဝဲ အတိၢ်အနၢ်ရၤလၢတဲဝဲ. အတိၢ်အနၢ်ရၤတဲဖု. အဃိတမံၤတမံၤဒီး သုနခံဂၤန့ၣ် သုဆ့ၣ်နီၤအိၣ်ဘှံးအိၣ်သါဘၣ်စၢၤတဲဝဲ သးကမၤတဂၤလီၤ. ဒီးအတိၢ်ဖုန့ၣ်မၤတဘၣ်နီၤ ကမၤဒီးဖိၣ်ဃဲတဘၣ် ဖိၣ်ဃဲမၢအသ့ၣ်ခံန့ၣ်ဆ့ၣ်နီၤကွၢ်နီၤ. တဘျီန့ၣ် ဖိၣ်ဃဲယီၤလီၤ ယီၤလီၤ ယီၤလီၤ ပာ်လၢအဘူဖးပူၤမူမူနီၢ်ဝံၤတဘျီလၢကဲ ဖုဧၢ ဖံဧၢ တဲဝဲဒၣ် အံၤတမံၤတမံၤဝဲဒီး မုၢ်ဒုးကဟးန့ၢ်သးလီၤတဲဝဲဒၣ် အံၤဒုးသးကဘၣ်လဲၤမံဖဲလဲၣ်ဒုးသးတသ့ၣ်ညါဒံးဘၣ်တဲဝဲဒၣ်. အဃိန့ၣ်သးကဲဒၣ်ပှၤကညီအသီလီၤ သးဟဲတုၤသီလီၤ သးတသ့ၣ်ညါတၢ်ခိတၢ်ခံနီတမံၤဘၣ်. တမံၤတမံၤဒီးဝံသးစူၤ ဒီးပျဲမံသးလၢနသုဟံၣ်နီတနၤမး တၢ်တဲအီၤဖုဒီးဖံ ဖုဖံကွၢ်မဲာ်သၣ်ဘျါနီၤ ဖုဒီးဖံနခံဂၤနာ်ကသ့ၣ်ဂ့ၤန့ၣ် တဲအဖိဆီန့ၣ် အဒံၣ်အဖိတအိၣ်ဘၣ်နီၤနီၤ ကတဲလိာ်ညီဖံဖံတိၢ်နီၣ်ဖုဖုတိၢ်နီၣ်သ့သ့လီၤနီၤ ပှၤခံဂၤန့ၣ်နီၤ. ကဲဖံလံၤဧၢ တၢ်တဲအီၤဖုလံၤ တမံၤတမံၤဒီး တဘၣ်လၢအိၣ်တနၤဘၣ် နအိၣ်လီၤကၠိ နအိၣ်ထီဘိသ့ၣ်န့ၣ်လီၤ နပာ်က့ၤသးလၢ နဖံနဖုလၢနမိၢ်နပၢ်သ့ၣ်သ့လီၤ တၢ်တဲအီၤ. ပှၤတဘျီန့ၣ်ဖိၣ်ဃဲန့ၣ် သးခုတၢ်ဖဲညါနီၤ တၢ်တဲ တၢ်ဘျုးလီၤဖုဖံဧၢ တၢ်တဲဒၣ် စးထီၣ်မ့ၢ်လၢသးသ့ၣ်ညါဒီးသး သးကဲထီၣ်ပှၤကညီန့ၣ် သးမိၢ်မ့ၤသၣ် သးပၢ်မ့ၤသၣ်န့ၣ် သးတထံၣ်ဘၣ်နီတဘျီဘျီဘၣ် တၢ်တဲအီၤ သးကဲဒၣ် သးဒိၣ်ထီၣ်လၢဖုအသ့ၣ်တပၢ်အစုပူၤလီၤ တၢ်တဲအီၤ. ပှၤဖံဒီးဖုခံဂၤန့ၣ် သးကညီၤဘၣ်ယၤနီၤနီၤ. ကဲဒီးတမံၤတမံၤဝဲဒီး မ့ၢ်အိၣ်ဒီးဖု နအိၣ်ဒီးဖံဒီးဖုကွၢ်ဖဲနအိၣ် နအိၣ်ကဲလီၤတၢ်ဒီး နအိၣ်ထီဘိနအိၣ်သ့လီၤ တၢ်တဲအီၤဖုလံၤ. ဖုဧၢ တဲဝဲဒၣ် သးဝဲဒၣ်ဒီး သးဘၣ်သးအိၣ်နသု သးဘၣ်သးလုၢ်အီၣ်လုၢ်အီနသု ဒီးဘၣ်ဆၣ်သနာ်က့ဒီး သးတၢ်ကဆၢကတီၢ်တအိၣ်အါအါဘၣ်. ဘၣ်မနုၤဃိန့ၣ် သးပျဲၢ်တဂၤ သးတကိးဒီး ပဟဲလၢသးတကိးခံဂၤလီၤဒီး တဲဝဲဒၣ်. အဃိန့ၣ် သးတကိးဂၤအံၤဒီး ဒီတကးန့ၣ် အဝဲဒၣ်ကစီၤပၤန့ၣ် ဖီၣ်န့ၢ်အီၤလံတဲဝဲဒၣ်. အဃိန့ၣ် သးဘၣ်လဲၤမၤတၢ်မၤမ့ၢ်ဝံၤမး အတၢ်မၤမ့ၢ်ဝံၤမးဒီး သးကဟဲက့ၤလီၤ တၢ်တဲအီၤ. အဃိန့ၣ် တမံၤတမံၤ သးကမံတီၢ်ဆိနီတနၤလီၤ တၢ်တဲအီၤဖု. ဒီးကီၢ်လၢနၤလီၤနီၤဖုက့ တၢ်တဲအီၤ. တဘျီမံဝဲဒၣ်ဖဲန့ၣ်နီၤ မံမံဝါထီၣ်လီၤ ဂဲၤထီၣ်အီၣ်အီတၢ်ဝံၤတဘျီဒီး ပှၤ ဖိၣ်ဃဲန့ၣ် စံးဘျုးစံးဖှိၣ်ဒၣ်ဖုန့ၣ် တၢ်တဲဖုဖံဧၢ တၢ်တဲတၢ်ဘျုးလီၤ လၢနဟ့ၣ်သးလီၢ်မံလီၢ်ဂဲၤဒီးတၢ်အီၣ်တၢ်အီန့ၣ် တၢ်တဲ တဘၣ်နီတမံၤဖံက့ တဲဝဲ တၢ်ကက့လီၤဒီး တဲဝဲ တမ့ၢ်တၢ်ဒိၣ်ဒိၣ်မုၢ်မုၢ်ဒီး တၢ်တဲ. တဘျီန့ၣ် ဖိၣ်ဃဲန့ၣ် အါထီၣ်လီၤဃဲနီၤ ဒီတကးဝ့ၢ်တဝ့ၢ်န့ၣ်အိၣ်ဖဲလဲၣ်နီၤနီၤ ကွၢ်ဝဲဒၣ်နီၤနီၤ. တဘျီန့ၣ် အဝဲဘံၣ်လီၤမဲာ်သၣ်ဖဲန့ၣ်တဖျၢၣ်ဖိနီၤ. ဘံၣ်လီၤမဲာ်သၣ်ဖဲန့ၣ်တဖျၢၣ်ဖိလီၤဒီး ပှၤ အတၢ်ပီၣ်လီၤလံနီၤ ဒီတကးန့ၣ် အဝ့ၢ်အိၣ်န့ၣ်လူၤမုၢ်ထီၣ်န့ၣ်နီၤ တၢ်မ့ၢ်ကဘၣ်လဲၤဝဲဒၣ်တဘျီသီညါ တမ့ၢ်လၢတၢ်ဘူးဘူးယုၢ်ဘၣ်နီၤနီၤ. ကဲဖံဖု သးကလဲၤဒီးတဘျီဒီး တၢ်တဲ. တဘျီန့ၣ် ဖံဒီးဖုခံဂၤန့ၣ် ထုကဖၣ်သးကမဲာ်တၢ်လဲၤလိာ်ယဲနီၤ. တဘျီန့ၣ် ခွါဖိၣ်ဃဲန့ၣ် ဖိၣ်ဃဲန့ၣ်လဲၤထီၣ်ဝဲမုၢ်ထီၣ်န့ၣ်နီၤ. လဲၤတလဲၤ လဲၤတလဲၤ လဲၤထီၣ်တလူၢ်လီၤတကွၢ် ထီၣ်တလူၢ်လီၤတကွၢ် မုၢ်မ့ၢ်ဟါဖဲန့ၣ် အဝဲမံဖဲန့ၣ်လီၤ. မံမ့ၢ်ဝံၤလီၤဒီး မုၢ်ဝါထီၣ်အီၣ်သ့ၣ်သူဝါသၣ်ဝံၤတဘျီဒီး အဝဲလဲၤကဒီးဆူညါဒီးနီၤ. လဲၤတလဲၤ လဲၤလဲၤလဲၤထီၣ်တၢ်လူၢ်ဖးဒိၣ်လီၤလီၤလံနီၤ. လီၤတုၤဝဲတၢ်လူၢ်ဖးဒိၣ်တဖျၢၣ်န့ၣ် အခီၣ်ထံးဝံၤန့ၣ်နီၤနီၤ တိၢ်ဒီးလၢတၢ်ပျီတဘ့ၣ်နီၤနီၤ ပှၤတၢ်ပျီန့ၣ်ပျီဖးလဲၢ်ကံ နကွၢ်ဒ်တလဲၤမဲာ်ကွၢ်နီၤနီၤ တၢ်ပျီတဘ့ၣ်နီၤနီၤ. မ့ၢ်ဘၣ်လဲၤဘၣ်ဒီးကဘၣ်ဘျုးနၣ်ရံၣ်နီၤနီၤ တၢ်ပျီတဘ့ၣ်န့ၣ်နီၤ. ဘၣ်ဆၣ်သနာ်က့န့ၣ်နီၤ ပျီတဘ့ၣ်န့ၣ်နီၤ သ့ၣ်တအိၣ်ဝၣ်တအိၣ်နီၤနီၤ တၢ်တမံၤမးတအိၣ်ဘၣ်. ဘၣ်ဆၣ်သနာ်က့န့ၣ်နီၤ ဖဲတၢ်ပျီတဘ့ၣ်န့ၣ် အခၢၣ်သးန့ၣ် အိၣ်ဒီးလၢချၢၣ်ဃ့ဒီးတခိၣ်နီၤနီၤ. ချၢၣ်တခိၣ်န့ၣ် တၢ်သံလံကွၢ်ဖိစၢ်န့ၣ် တၢ်ဃ့လံမးနီၤနီၤ. တဘျီန့ၣ် အဝဲလဲၤဝဲန့ၣ်နီၤ လဲၤ လဲၤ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 တုၤလီၤဖဲချၢၣ်တခိၣ်န့ၣ် ခီၣ်ထံးမုၢ်ထူနီၤယဲလီၤနီၤနီၤ. တၢ်ကိၢ်တၢ်ဂဲၤဆ့ၣ်နီၤ အိၣ်ဘှံးအိၣ်သါဃဲဃဲ အီထံအီနိဝ့ၢ်ကသွံၣ်ပသးဃဲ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 နီၤ ကွၢ်ထီၣ်ဝဲဖဲချၢၣ်ခံနီၤ ချၢၣ်ဃၢၤတၢ်သံလံမးနီၤနီၤ အလၣ်တဘ့ၣ်မးတအိၣ်လၢၤဘၣ် ကွၢ်ထီၣ်ဝဲဒၣ်. တဘျီန့ၣ် ဟးကွၢ်ကွၢ်ယီၤယီၤထံၣ်လၢလၣ်တီၢ်တဘ့ၣ်န့ၣ် အလၣ်တဘ့ၣ်အတၢ်လီၤကမၢကမၣ်အံၤနီၤ ချၢၣ်လၣ်တဘ့ၣ်နီၤ အတၢ်အိၣ်မးလါစှံလီၤနီၤ ဖိၣ်ဃဲကွၢ် ဒီးချၢၣ်တခိၣ်ဒီးအတၢ်အသံလံဒီး အဒ့အဂုၤအဂၤဃ့လၢာ်လံဒီး မ့ၢ်အလၣ်တဘ့ၣ်န့ၣ် အလီၤဆီတၢ်လဲၣ်နီၤ အိၣ်မးလါတံၢ်လီၤနီၤနီၤ အလၣ်သံသိဒိလီၤနီၤနီၤ. ပှၤ တဘျီန့ၣ် ဖိၣ်ဃဲနီၤဒ်န့ၣ် လဲၤထီၣ်ဒဲးဝဲလံနီၤ လဲၤထီၣ်လဲၤထီၣ်တုၤဝဲ သ့ၣ်လၣ်ချၢၣ်လၣ်လီၤဝဲဒဲးန့ၢ်ဝဲချဲး ဒဲးန့ၢ်ဝဲချဲးဒီးဝဲဟဲက့ၤလီၤန့ၣ် ဟဲက့ၤလီၤပီတုၤဖဲချၢၣ်ခီၣ်ထံးဒီး ကၠိဖိလီၤတဲာ်လၢဝဲဒၣ် မုၢ်ဃါတဂၤနီၤနီၤ ချၢၣ် ဝဲ မုၢ်ဃါဖိတဂၤနီၤနီၤ လီၤတဲာ်ညါပီ မုၢ်ဃါဖိန့ၣ် အဝဲပိာ်ခွါနၤဟ့နီၤ မုၢ်ဃါချၢၣ်ဂၤန့ၣ်နီၤ လီၤတဲာ်ပိာ်ခွါလၢဖိၣ်ဃဲကၠီၣ်ထံးမးဒီး ဖိၣ်ဃဲတဲဘျီနၤနဟဲဘျီ တၢ်တဲအီၤ ခွါဖိၣ်ဃဲဧၢ ဒီးသရၣ်ဧၢနီၤ ကစၢ်ဧၢနီၤနီၤ. အဃိန့ၣ်ဒုး ပှၤ သးစံးဘျုးစံးဖှိၣ်နၤဒိၣ်မး တဲဝဲဒၣ် လၢနမၤပူၤဖျဲးက့ၤသးနီၤ ဒ်သိးလၢနဟ့ၣ်က့ၤဒၣ်သးတၢ်သဘျ့ တၢ်တဲအီၤ အံၤဒုးသးသူၣ်ခုသးခုရၤမး တၢ်တဲအီၤ တဲသးမၤစၢၤနီၤဒီး ကလဲၤသးဘၣ်နၢ်ပၢၢ်လဲၣ် တဲဝဲဒၣ်. အဃိန့ၣ်န့ၣ်နီၤ တမံၤမ့ၢ်သးဘၣ်စံးဘျုးနၤလီၤ တဲဝဲဒၣ်. အဃိန့ၣ် မ်သးပျးဂ့ၤနခံဒံးမး တၢ်တဲ သးကပျးနခံ တဲဝဲဒၣ် သးကကဲန့ၢ်တဖျၢၣ်နီၤ ဘီၣ်ဂ့ၤနးဂ့ၤ ကီဂ့ၤခဲဂ့ၤ သးကပျးနခံတုၤလၢကတၢၢ်ကတၢၢ်လီၤ တၢ်တဲ. တနပျးသးခံသ့ဝံၤလဲၣ် တဲဝဲဒၣ် သးကဘၣ်လဲၤတၢ်ဖံးတၢ်မၤဒုး သးကဘၣ်လဲၤတိၤတၢ်အၢတၢ်သီဒုးဒီဒူၣ်ဒီး သးတဲနၤတသ့ဘၣ် တၢ်တဲ. အါ တလိၣ်ကိၢ်ဘၣ် တဲဝဲဒၣ်. ဒီးဘံၣ်ဒီးယူၤန့ၣ် ဘါလၢပျးဖိၣ်ဃဲဃဲဃဲနၤနီၤ. ဖိၣ်ဃဲတဲအီၤဒီး တမံၤတမံၤန့ၣ်နီၤ သးအဲၣ်ဒိးသံကွၢ်နၤ ဘၣ်မနုၤဃိလၢနအဲၣ်ဒိးပျးသးခံလဲၣ် တၢ်တဲ. တဘျီတဲပျးဝဲဖိၣ်ဃဲန့ၣ်နီၤ လၢမုၢ်ကအိၣ် လၢမုၢ်ကအိၣ်ခီၣ်ထံးန့ၣ် တဲဝဲဒၣ်နီၤ နးလၢမူခိၣ်တပၤအကစီၤပၤနီၤ နးဒိၣ်လၢကတၢၢ်တပၤန့ၣ် တဲဝဲဒၣ်. အဃိန့ၣ် မၢဟ့ၣ်လီၤသးမူဒါလၢသးကဘၣ်ဟဲအိၣ်ခိးဝဲဒၣ်ချၢၣ်တခိၣ်အံၤ တဲဝဲဒၣ်. တၢ်လၢချၢၣ်တခိၣ်အံၤန့ၣ်နီၤ ပှၤကညီဟဲတတုၤနီတဂၤဘၣ်နီၤ ပှၤဟဲပှၤက့ၤတတုၤနီတတုၤကကြီဘၣ်မးဒံးဧါ. အဃိန့ၣ်ဒီး သးကဘၣ်အိၣ်ခိးတုၤလၢချၢၣ်အလၣ်န့ၣ် တဲဝဲဒၣ် အလၣ်လီၤဆူကိးဘ့ၣ်ဒဲးမးဒီး သးကန့ၢ်ဘၣ်တၢ်သဘျ့လီၤ တဲဝဲဒၣ်. ဘၣ်ဆၣ်သနာ်က့ဒီး သးအိၣ်ခိးဒီးနံၣ်လၢအနံၣ်လၢအကထိကထိလံ တဲဝဲဒၣ်. ချၢၣ်လၣ်တခိၣ်ဒီး ဒ့အလၣ်လီၤဆူတလၢၤအိၣ်တၢ်တဘ့ၣ်အံၤန့ၣ် တဲဝဲဒၣ်. မ့တမ့ၢ်လၢနဃိဘၣ်ဒီး မ့တမ့ၢ်လၢနဘျုးနဖှိၣ်ဘၣ်န့ၣ်နီၤ သးကဘၣ်အိၣ်ခိးဒီးနံၣ်ပှဲၤကယၤဒ်န့ၣ် သးမးသးတသ့ၣ်ညါဘၣ် တဲဝဲဒၣ်. အဃိန့ၣ်ဒီး ဒ်သိးဒီး အိၣ်ဒၣ်ကစီၤပၤလၢမူခိၣ်တဂၤန့ၣ် တဲဝဲအသိးန့ၣ်နီၤ ပှၤကညီတဂၤလၢ်လၢ်လၢနီၤ လၢဟဲတုၤဝဲတၢ်လီၢ်သ့ၣ်တဖၣ်အံၤန့ၣ်နီၤ မ့ၢ်ဟဲတုၤဝဲတၢ်လီၢ်သ့ၣ်တဖၣ်အံၤန့ၣ်ဒီး မ့ၢ်ဒဲးဘၣ်ချၢၣ်လၣ်တဘ့ၣ်န့ၣ် တဲဝဲဒၣ် မ့မ့ၢ်လၢအပိာ်မုၣ်န့ၣ်နီၤ ကဲဒၣ်သးတၢ်ဘူၣ်တၢ်ဝံ သးကဘၣ်အဲၣ်လိာ်သးလၢအီၤလီၤ တဲဝဲဒၣ်. မ့မ့ၢ်လၢအပိာ်ခွါန့ၣ်နီၤ ကဲဒၣ်ပှၤကညီတဂၤလၢ သမူသကိးလၢအဂ့ၤလီၤ လၢအစီအဆှံလီၤ တၢ်တဲအီၤ အဘျုးအဖှိၣ်အိၣ်လီၤ တဲဝဲဒၣ်. အဃိန့ၣ် ကဲဝံသးစူၤနီၤ မ်သးပျးနခံတက့ၢ် တၢ်တဲအီၤ. ဖိၣ်ဃဲတဲကဲဒီး တမံၤတမံၤဒီး ကဲဒီးယဲၢ် တဲဝဲဒၣ်. သးဟးဒီးသးဟးတဂၤယဲၢ်လီၤ တဲဝဲဒၣ်. မ့ၢ်ဟးဒီးမူသကိးကကိညၢ်စဲးပှၤ တဲဝဲ. ကဲ လဲၤတခီ တဲဝဲ. အဝဲသ့ၣ်ခဲန့ၣ်လဲၤဝဲန့ၣ်ဒီး လဲၤလၢကျဲတဲသကိးပျးဒၣ်ဃဲ ဃဲ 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 ပလဲၤတၢ်တဲအီၤခွါဖိၣ်ဃဲ အတမ့ၢ်ဘၣ် တဲဝဲ နလဲၤဖဲလဲၣ်တတီၤလဲၣ် တၢ်တဲအီၤ. သးကလဲၤလၢဒီတကးဝ့ၢ် တဲဝဲဒၣ်. အါ ဒီတကးဝ့ၢ်ဧါ တဲဝဲ. အါ မ့ၢ်ဒီတကးဝ့ၢ်ဒီးသးသ့ၣ်ညါနၤနီၤ. အဃိန့ၣ် တမ့ၢ်သးစိကမီၤအိၣ်အါဘၣ်ဆၣ်သနာ်က့ဒီး တၢ်လီၢ်တၢ်ကျဲသ့ၣ်တဖၣ်ဒီးသးနုာ်လၢာ်လံ တဲဝဲဒၣ်. ကဲ လဲၤဝဲန့ၣ်နီၤ. လဲၤလဲၤ လဲၤလဲၤ ထီၣ်တလူၢ်လီၤတကွၢ် ထီၣ်တလူၢ်လီၤတကွၢ်နီၤ. ထီၣ်တုၤဝဲတၢ်လုၢ်ဖးဒိၣ်တလူၢ်နီၤ ကွၢ်ကၠိကဒီးတၢ်လုၢ်အံၤန့ၣ် ပှၤ အဝဲဒၣ် ဖးအဝဲဒၣ်မုၢ်ဃါချၢၣ်လီၤန့ၣ် နဲၣ်ကၠိလံလူၤန့ၣ် ထံၣ်တၢ်လီၢ်ဝဲဝ့ၢ်တဖျၢၣ်န့ၣ်ထံၣ်ဧါ. ထံၣ်မးတဲဝဲ ဝ့ၢ်တဖျၢၣ်န့ၣ်လီၤ တဲဝဲဒၣ် ဒီတကးဝ့ၢ်န့ၣ်ဝဲဒၣ်. ဒီတကးသ့ၣ်တဖၣ်န့ၣ် တဲဝဲဒၣ် ဖဲအခိၣ်ကတၢၢ်တဒုန့ၣ်နီၤ အတၢ်အိၣ်လီၤတကိးယီၤ တၢ်မ့ၢ်ဘၣ်သးယူၤယူၤသ့လီၤ တၢ်ခိၣ်တၢၢ်ဒုန့ၣ် တဲဝဲဒၣ်. အဃိန့ၣ် သးမၤစၢၤနၤကသ့ထဲလဲၣ်ဒီး သးတဲတဘၣ်ယံၤဘၣ် တဲဝဲဒၣ် တသ့ဖဲသ့သးကမၤစၢၤနၤ တၢ်တဲအီၤ. ပှၤနီၤကွၢ်ကၠိဃီန့ၣ်နီၤ ကစီၤပၤအခူ ဒီတကးအခူဝ့ၢ်န့ၣ် လိၣ်တဲာ်ဘၣ်ဒီး လီၤဘီလီၤမုၢ်ဒိၣ်န့ၣ် ကစီၤ အဝဲဒၣ်ကစီၤပၤဝံလ့ၣ်န့ၣ်တဝ့ၢ်ဒံးနၤနီၤ. တၢ်အံၤဒီးဝဲတၢ်ဂီၤဖိဖးဒိၣ်တဒုဒုတပြံဘၣ်နီၤ ဒီးသ့ၣ်ဒိၣ်ကျိၤသွါဃီသူဃီဂီၤလဲၣ်လဲၣ်နၤနီၤ. ဝ့ၢ်ကွၢ်ဒ်နၤ ထိၣ်ဖိလံၣ်ဖိယူၤဒုး ပှၤစူၢ်ခဲဂ့ၤတံၢ်နၤနီၤ တၢ်န့ၣ်နီၤ. တဘျီကဲ အိၣ်ဘှံးအိၣ်သါလီၤ အဝဲသ့ၣ်ခဲန့ၣ်လဲၤလီၤကဒါဒီးနီၤ. လဲၤ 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 တုၤလီၤဖဲထံဖိကျိဖဲတဘီလၢအိၣ်ဘှံးအိၣ်သါအီထံအီနၢဘျီဒီး အဝဲသ့ၣ်ဖျီဒီးဆူညါနီၤနီၤ. လဲၤ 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 တုၤဖဲကြဲးခိၣ်ထီးန့ၣ်နီၤ. ကြဲးဖးဒိၣ်တၢ်နီၢ်ဆံးဆံးလီၤ ဟဲဒီတကးထံၣ်ဝဲလဲၣ်နီၤ ကြဲးတဘ့ၣ်ဘ့ၣ်ဒီး နဘၣ်ယီၤထီၣ်ကီးဖးထီကံၣ်နီၤနီၤ ကဲဝဲဒီတကးအဝ့ၢ်လီၤဒီးဝ့ၢ် တဘျီဒီတကးနနီၢ်ဒိၣ်နီၢ်ဂ့ၤသ့ၣ်ဂ့ၤဒီး နတဘၣ်လၢဆိကမိၣ်လီၤဒုၣ်ဒါတအိၣ်ဘၣ်တဂ့ၤနၤနီၤ. အတၢ်န့ၣ်အိၣ်လီၤအဒုၣ်အဒါလၢထိၣ်ဖးဒိၣ်သၢဘ့ၣ်နၤနီၤ. ထိၣ်ဖးဒိၣ်သၢဘ့ၣ်န့ၣ် တပြံဘၣ်နီၤ ဒိၣ်အါတဒိၣ်အါန့ၣ်နီၤ ဟဲယူၤတပှၢ်တၢၢ်န့ၣ်နီၤ. မုၢ်လီၤခံးတကပၤနၤနီၤ. မုၢ်လီၤခံးတကပၤနၤ. အဃိန့ၣ်ဒီတကးန့ၣ် အတၢ်ဒိးန့ၢ်ဒီတကးန့ၣ်နီၤ ဒီတကးမးဒိးလံဒီး အတၢ်န့ၣ်အတၢ်ဒိးန့ၢ်ဒီတကးန့ၣ်နီၤ. ပမ့ၢ်ဘၣ်တဲ မ့မ့ၢ်ဘၣ်ဖုးလၢပှၤဒိတၢ်မူကါဒီး ပကတဲလၢပှၤဒိပိၣ်လီၤနီၤ. အဃိဒိပိၣ်အယိၤတံၤမ့ၢ်ဒီးကွၢ်မုာ်ဒီးယဲနီၤ. ဘၣ်ဆၣ်သနာ်က့လၢတၢ်တဲအီၤဒ်န့ၣ် အဝဲဒၣ်ပကတဲတသ့ဘၣ်နီၤ တၢ်လၢပျၢၤလၢညါဘၣ်သ့ၣ်န့ၣ် အိၣ်ဖုးသ့သ့နၤနီၤ. ဝ့ၢ်တကၠိဖိန့ၣ် ထိၣ်ကိးနီၣ်လံနီၤ ထိၣ်ကိးဖှးတၢ်မ့ၢ်လီၤန့ၣ် နနၢ်ကလ့ၣ်န့ၣ် ဝ့ၢ်ဆါတ့ၢ်နီၤ ဖိၣ်ဃဲဘၣ်ပဲာ်နီၣ်ကုလံနီၤ. ဖိၣ်ဃဲပဲာ်ဒီတကးသ့ၣ်တဖၣ်န့ၣ် ပဲာ်နီၣ်ကုလံနီၤ တကၠိဖိန့ၣ် ထိၣ်ဟဲယူၤ ကၠီဒီတကးန့ၣ်နီၤ. တဘ့ၣ်န့ၣ်ခံဒု တဘ့ၣ်န့ၣ်ခံဒု တဘ့ၣ်န့ၣ်ခံဒုနၤနီၤ. ကၠီဖဲစုညါသးပူၤလီၤ ဒီတကးဖးဒိၣ်လံ အဝဲတၢ်န့ၣ် အကၠီတၢ်န့ၣ် ဖဲစုညါသးပူၤလီၤနီၤနီၤ. တၢ်ဒိးန့ၢ်ဒီတကးဖးဒိၣ်ညါနီၤနီၤ. ဝ့ၢ်ဒီတကးသ့ၣ်ပျံၤတကဲလံဒီး ထိၣ်က့ၤတလၢတဖံးအပူၤလီၤဒီး ပှ့ၢ်ဒီတကးဖဲခိးဒၣ်ကြဲးခိၣ်ထီးခံဂၤနီၤ. ကွၢ်ထံၣ်ဒီးပှၤကညီဟဲခံဂၤနီၤ. ကွၢ်လၢဖဲလဲၣ် နသုခံဂၤအံၤမ့ၢ် နသုကဲမတၤတဂၤလဲၣ် တဲဝဲဒၣ်. တၢ်လီၢ်သ့ၣ်တဖၣ်အံၤ ပှၤဟဲတဘူၣ်နီတဂၤဒီး ပှၤဟဲမ့ၢ်ဘူးနာ်သ့ၣ် ပှၤဟဲမ့ၢ်တုၤဘၣ်က့ၤ ပှၤခီလီၢ်တအိၣ်ဘၣ် တဲဝဲဒၣ်. ထီၣ်ထီၣ်မးလၢနသုခံဂၤအံၤ တဲဝဲဒၣ် ဘၣ်မနုၤဃိသုဘၣ်ဟဲဖဲလဲၣ် တဲဝဲဒၣ်. တဲ ဖိၣ်ဃဲန့ၣ်ကွၢ်ထီၣ်မဲာ်သၣ်န့ၣ် တၢ်တဲအီၤ ဒီတကးဧၢ တၢ်တဲအီၤဝံသးစူၤ တဲဝဲဒၣ်. အဲၣ်ဒိးက့ၤကိးန့ၢ်သး နကစၢ်စီၤပၤတထံၣ် တဲဝဲဒၣ်. သးအဲၣ်ဒိးတဲသကိးဒီး နကစၢ်စီၤပၤတၢ်လိၣ်တၢ်လဲၤအိၣ်တစဲးဖိ တၢ်တဲအီၤ. အလါနသူၣ်ဘံဆံးနီၢ်ဆံးဆံးလီၤဒီး နကအဲၣ်ဒိးတဲသကိးမးသးကစီၤပၤဒ် တဲဝဲဒၣ်. ဝဲပှ့ၤအဝဲ ဆဲးဒူသးန့ၣ်နီၤ, ဆဲးဒူနီၢ်ကသ့ၣ်ဒီးဖိၣ်ဃဲပျံၤဘၣ်ဆ့နီၤ. တဘျီဝဲကဖီၣ်လီၤဖိၣ်ဃဲနီၤ. ဖိၣ်ဃဲန့ၣ် အဝဲဒၣ်ဘံၣ်လီၤမ့ၤဃ့နီၤ မၤဃိဒီးတၢ်ခိၣ်တၢၢ်တၢၢ်တၢၢ်လီၤလၢဖီၣ်လီၤဖိၣ်ဃဲန့ၣ်နီၤ တၢ်ထီၣ်ထူ ဝ့ၢ်ထီၣ်န့ၣ် သီၣ်ဒိၣ်န့ၢ်ပှၤဒိၣ်မိၢ်ဖးဒိၣ်န့ၣ်နီၤ ဖျီညါဖဲန့ၣ် ခံဒါသၢဒါတုၤလၢတကိး လၢတကိးခီၣ်ထံးန့ၣ်နီၤ ပရူန့ၣ်နီၤ ဝ့ၢ်တဘျီန့ၣ် တကိးန့ၣ် ဆၢဒိၣ်ကွၢ်မတၤတဒုတဒုဝ့ၢ် တဘျီန့ၣ် ဖိၣ်ဃဲန့ၣ် ဟဲထီၣ်ဖျါလံနၤ ဖိၣ်ဃဲဖျါဒီးဝ့ၢ်ဝဲသ့ၣ်လီၤကမၢကမၣ်န့ၣ်နီၤ ဒီးတၢ်ခံဂၤဒီးနီၢ်ဆံးဆံးဒီး ပျၢ်ဝဲယါသ့ၣ်ဒီတကးတဒုန့ၣ် တၢ်ဖျိးမးဖးဒိၣ်ကံနီၤ အဝဲတၢ်တဒုန့ၣ် တၢ်ပျံၤထီၣ်လၢညါ ကဲ ဖိၣ်ဃဲတၢ်တဲအီၤ သးဟဲလၢနသုခူနသုဝ့ၢ်အံၤန့ၣ်နီၤ တမ့ၢ်လၢသးဟဲဟဲဃုထီၣ်ဒုၣ်ဒါ ဒီးဟဲဃုအ့ၣ်လိာ်တၢ်ဒုးတၢ်ယၤတမ့ၢ်ဘၣ် တၢ်တဲအီၤ သးဟဲဂ့ၤသးဟဲဝါလီၤ တၢ်တဲအီၤ အဃိန့ၣ်ဒုးက့ၤ ဝံသးစူၤနီၤ က့ၤကိးန့ၢ်နသုကစၢ်စီၤပၤတထံၣ် သးဒီးတဲသကိးဒီးနကစၢ်စီၤပၤတစဲးဖိ တၢ်တဲအီၤ ပှၤပျံၤဘၣ်ဖိၣ်ဃဲယဲနၤဧၢနီၤ ပှၤတုၤဒီတကးဖးဒိၣ်ဒီးဒုးဖျိးလီၤဒီး မ်ကၠီၣ်ထံသးဝဲသ့ၣ်နီၤ တဘျီဝဲလဲၤတဲပၠးဝဲကစီၤပၤလံနၤဧၢနီၤ ပှၤကစီၤပၤနၢ်ဟူလီၤ ကစီၤပၤန့ၣ်ဟဲလံနၤဧၢ အကစီၤပၤတဂၤန့ၣ်နီၤ အပျဲၢ်ဃၣ်ဃၢၤသ့ၣ်မတၤန့ၣ် မဲာ်သၣ်ချံအိၣ်ခံဖျၢၣ်ခံဖျၢၣ်လီၤ ဘၣ်ဆၣ်သနာ်က့န့ၣ် အကစီၤပၤတဂၤအံၤနီၤ အတၢ်မဲာ်သၣ်ချံအိၣ်န့ၣ်ဃုဖျၢၣ်နီၤနီၤ လၢအမ့ၢ်ပၣ်ဃိၣ်န့ၣ် အိၣ်ဒံးလွံၢ်ဖျၢၣ်ဒံးနီၤ ပှၤ ဟဲမၤဒိ ဒိ ဒိနီၤ ပှၤနီၢ်ဒိၣ်လၢဟးသီၣ်ဒိၣ်ယၤန့ၣ်နီၤ အတၢ်ကၠိတၢ်ကမီၤအိၣ်ယံၤဒီးပှၤတဂၤန့ၣ်နီၤ ကစီၤပၤတပၤန့ၣ်နီၤ ကွၢ်လီၤဝဲဖိၣ်ဃဲတဘျီဃီန့ၣ်နီၤ သ့ၣ်ညါဝဲတဘျီဃီလီၤ ပှၤတဂၤအံၤတမ့ၢ်လၢပှၤကလီကလးဘၣ် မုၢ်ဆ့ၣ်မုၢ်ဂီၤဘၣ်နီၤ ပှၤဘူၣ်ပှၤတီၢ်လၢအဒိၣ်နီၤ ပှၤတၢ်ဟဲဝံလၢ ကဲဝဲညီလၢပှၤဂ့ၤပှၤဝါပှၤစီပှၤဆှံတဂၤလီၤနီၤ ကဲ ဖိသ့ၣ်လံၤသ့ၣ်ဧၢ တဲဝဲဒၣ် ပှၤခံဂၤဟဲန့ၣ်နီၤ သုတဘၣ်လိၣ်မၤတံာ်တာ် မၤလၢာ်တၢ်ဆၢကတီၢ်တဂ့ၤ တဲဝဲဒၣ် ပှၤခံဂၤအံၤန့ၣ်နီၤ ဟဲဂ့ၤဟဲဝါလီၤ အဃိန့ၣ်ဒီး ပကတူၢ်လိာ်ခီၣ်ဆၢအီၤ လၢတၢ်အဲၣ်တၢ်ကွံ ပကပာ်ဒ်သိးလၢပပှၤဒူၣ်ဖိထၢဖိ ပဟံၣ်ဖိဃီဖိ ပဖိပလံၤလီၤ တၢ်တဲအီၤ မၤတံာ်တာ်အီၤသ့တဂ့ၤ ပှၤ တဘျီနီၤဒုးကဲ တမံၤတမံၤန့ၣ်နီၤ အဝဲဒၣ်ဖုလံၤ တဲဝဲဒၣ် ဟဲလၢသးအိၣ်ဒီး သးကွၢ်လီၤဃာ်ဒီး နဟဲဒီးတၢ်လိၣ်တၢ်လဲၤ နတၢ်လိၣ်ဘၣ်အိၣ်တမံၤနီၤ ဘၣ်ဆၣ်သနာ်က့ဒီးဖုဒီး တသ့ၣ်ညါလီၤတံၢ်ဘၣ် နတၢ်လိၣ်ဘၣ်တခါန့ၣ်ကဲမနုၤလဲၣ် တဲဝဲဒၣ် ကဲတမံၤတမံၤန့ၣ်နီၤ ပက့ၤတဲသကိးဒီးလၢနုၢ်ပူၤ တဲဝဲဒၣ် ပှၤ တဘျီဒီး ကစီၤပၤကဟဲက့ၤလီၤလၢဝ့ၢ်အပျဲၢ်န့ၣ် ဆၢထၢၣ်မၤညါတဒုတဒုတဒု ပှ့ၢ် တၢ်နကွၢ်ဒ်နီၤ မ့ၢ်ပှၤကညီဒီး နကွၢ်ဒ်တလဲၤမ့ၢ်ကွၢ်နီၤ တၢ်နုၢ်ဖးဒိၣ်ကံဒီး ကွၢ်ဒီး ပှၤပျဲၢ်န့ၣ်ကျဲဒုးဟိကျိနီၤတဘိနီၤနီၤ တဘျီန့ၣ်ဟဲက့ၤန့ၣ် ဟဲက့ၤ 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 ဟဲက့ၤနီၤနီၤ ပှၤ ဖိၣ်ဃဲဝဲခါခီၣ်ဖုၣ်ဒီးတၢ်ပှၤကညီဒီး ဒီတကးက့ၤဒူ ဒီးကက့ၤလွံၢ်ခါယဲၢ်ခါ ဃုခါနွံခါ ခါတဆံက့ၤတုၤလီၤ ပှၤဖိၣ်ဃဲဝဲဘၣ်မၤကီၢ်ချၢတၢ်နီၤ လီၤက့ၤ က့ၤက့ၤတုၤဖဲကစီၤပၤနုၢ်ပူၤဝဲ ဒီတကးနုၢ်ပူၤမူၤနီၢ်လီၤဒီး ပှၤ ပှၤဃုအဝဲဒၣ်ဒီတကးန့ၣ် ဒဲထီၣ်ယံၤဖးဖးနီၤ ပှၤတဘျီန့ၣ် တၢ်အီၣ်တၢ်အီယဟဲလီၤပျၢ်ဃီနီၤ မ့ၢ်ထီၣ်ဧါ မ့ၢ်ကျီဧါ မ့ၢ်တၢ်ဖံးတၢ်ညၣ်န့ၣ်နီၤ ဟဲလံနီၤ ဘၣ်ဆၣ်သနာ်က့ဒီး ဖိၣ်ဃဲန့ၣ်တအီၣ်ဘၣ်နီၤ ဖိၣ်ဃဲအီၣ်ဖဲတၢ်သူတၢ်သၣ်လီၤနီၤ ပှၤဒီတကးကွၢ် ပှၤတဂၤဒုးဘၣ်ဒီး ပှၤဖးမူၤနီၢ်ညါနီၤ တၢ်ဖံးတၢ်ညၣ်တအီၣ်ဘၣ် အီၣ်ဖဲတၢ်သူတၢ်သၣ် တၢ်ဒိးတၢ်လၣ်လီၤ ကဲ အီၣ်အီၣ်ဒၣ်ဝံၤဘျီဒီး ကဲ ဖုလံၤတဲဝဲဒၣ် နကဲတဲပၠးတထံၣ်ဒီး နဟဲဖဲဖုအိၣ်အံၤန့ၣ် နတၢ်လိၣ်ဘၣ်မနုၤအိၣ်လဲၣ် တၢ်တဲအီၤ ဖုဧၢ တဲဝဲဒၣ် သးဟဲလၢနအိၣ်ဒီး တဒံးဘၣ်ဂၤဘၣ် တဲဝဲဒၣ် သးဟဲဖဲနအိၣ်အံၤန့ၣ်နီၤ သးအဲၣ်ဒိးလီၤကိးဝဲဒၣ် နသ့ၣ်တၢ်မူတခိၣ်န့ၣ် တၢ်တဲအီၤ သ့ၣ်တၢ်မူ တၢ်တဲအီၤ ဒီးသ့ၣ်တၢ်မူန့ၣ်ကမၤနၤလဲၣ် ဖုစံးတဲဝဲဒၣ် သ့ၣ်တၢ်မူတခိၣ်ဒီး တမ့ၢ်လၢသးဂီၢ်ဘၣ်နီၤ တမ့ၢ်လၢသးကစၢ်ဒီး နီၢ်ကီၢ်ကီၢ်ဒီးသးတလီၤကီဘၣ် တဲဝဲဒၣ် အဃိန့ၣ်ဒီး လၢညါန့ၣ် သးအိၣ်လီၤသးသကိးတဂၤ တဲဝဲဒၣ် သးသကိးတဂၤန့ၣ်ဟီဒီး ကစီၤပၤတဂၤန့ၣ် ဖီၣ်န့ၢ်ဝဲလံ တဲဝဲဒၣ် အဒ်အတၢ်လိၣ်ဘၣ်ဝဲဒၣ် သ့ၣ်တၢ်မူတခိၣ်အံၤ တဲဝဲဒၣ် ဖဲတနွံအတီၢ်ပူၤ သးမ့ၢ်တက့ၤဆှၢဘၣ်န့ၣ်နီၤ သးတကိးတဂၤန့ၣ် တၢ်ကမၤသံသးတကိးတဂၤန့ၣ်လီၤ တၢ်တဲအီၤ ပှၤနီၤ မ့ၢ်ဒီတကးန့ၣ် အဝဲဆိကမိၣ်တၢ်ယၢ်ဟီယၢ် အဃိန့ၣ်တမံၤတမံၤဂ့ၤန့ၣ် ဖုစံး သးမ့ၢ်ဘၣ်ဟ့ၣ်လီၤနၤန့ၣ် သးဟ့ၣ်လီၤနၤသ့လီၤမး တဲဝဲဒၣ် သ့ၣ်တၢ်မူတခိၣ်အံၤ ဘၣ်ဆၣ်သနာ်က့ဒီး ထိၣ်ဖးဒိၣ်သၢဘ့ၣ်ဒီး ဟဲမၤတံာ်တာ်သးဒ်သးဖိ သးဖိသးလံၤ ဟဲအၢတူၢ်အီၣ်ကလီၤသးဖိသးလံၤလၢဒီဒူၣ်ဒီထၢလံ တဲဝဲဒၣ် အဃိတမံၤတမံၤဂ့ၤဒီး နမၤစၢၤသးမ့ၢ်သ့ဒီး နမၤစၢၤဝဲတထံၣ်မး တၢ်တဲအီၤ ဖုလံၤ ဖိၣ်ဃဲဆိကမိၣ်ဖျါဝဲ ဘၣ်မၤစၢၤလၢထိၣ်ဖးဒိၣ်သၢဘ့ၣ်န့ၣ် ပှၤတပြံဝဲထိၣ်ဖးဒိၣ်မးနီၤနီၤ ကဲ မ့ၢ်တမံၤတမံၤဂ့ၤန့ၣ် တၢ်ဖု သးမၤစၢၤနၤထိၣ်ဖးဒိၣ် သးမၤသံန့ၢ်နၤထိၣ်ဖးဒိၣ်သၢဘ့ၣ်မ့ၢ်သံန့ၣ် ဒီးနကဟ့ၣ်သးသ့ၣ်တၢ်မူန့ၣ်လီၤတံၢ်လီၤဧါ တၢ်တဲအီၤ မ့မ့ၢ်လၢသးဂီၢ်ဖုအဂီၢ်န့ၣ်နီၤ သ့ၣ်တၢ်မူတခီဒီးတၢ်ဂ့ၢ်ကီတအိၣ်ဘၣ် ဖုဒုးဖုကတဲညါနၤလိၤလိၤလီၤ ဖုတလံၣ်တလီနၤဘၣ် တၢ်တဲအီၤ သ့ၣ်တၢ်မူတခိၣ်အံၤန့ၣ် ဒီးတမ့ၢ်လၢဖုအတၢ်ဘၣ် တၢ်တဲအီၤ ဖိၣ်ဃဲဒီးဖုဖဲလဲၣ် ဒီးသ့ၣ်တၢ်မူခိၣ်တမ့ၢ်နသုတၢ်နသုခိးမးလဲၣ်လိၤမး တၢ်တဲအီၤ တမ့ၢ်ပတၢ်ဘၣ် တဲဝဲဒၣ် ပမူပဒါအိၣ်လၢပကဘၣ်ခိးယန့ၣ်လီၤ တဲဝဲဒၣ် အကစၢ်န့ၣ်အိၣ်ဒၣ်လၢမူခိၣ်န့ၣ် နးသမံမုၣ်သၢဂၤန့ၣ် ဒီးပှၤဒီပုၢ်ဝဲၢ်မုၣ်သၢဂၤန့ၣ် အတၢ်တဲဝဲဒၣ် ဟဲပာ်လီၤဟဲသူၣ်လီၤပာ်ဝဲဖဲအံၤ တဲဝဲဒၣ် အဃိန့ၣ် တနွံတဘျီ တနွံတဘျီန့ၣ် ဟဲလီၤကွၢ်မးမးလီၤ ဟဲလီၤစၢ်ကွၢ်မးမးလီၤ တဲဝဲဒၣ် အဃိန့ၣ်ဒီး နမၤစၢၤသးမ့ၢ်န့ၢ်မးနီၤ နမၤစၢၤသးမ့ၢ်န့ၢ်န့ၣ်နီၤ လၢသးဂီၢ်ဒီးသးတတြီညီနၤလၢၤဘၣ် အဃိန့ၣ်ဒီး နကဘၣ်ခိးကွၢ်က့ၤလၢဝဲဒၣ်ပှၤဒီပုၢ်ဝဲၢ်မုၣ်သၢဂၤန့ၣ်နီၤ နဃ့န့ၢ်န့ၢ်ဒီး ဖုဒုးတဲလီၤတံၢ်နၤတသ့ဘၣ် တဲဝဲဒၣ် ပှၤနီၤ ဖိၣ်ဃဲန့ၣ်ဆိကမိၣ်ဒၣ် သးမၤစၢၤဒီးတကး ထိၣ်ဖးဒိၣ်ခါမ့ၢ်ဝံၤဒီး သးကဘၣ်ဃ့ဒီးလၢ အဝဲဒၣ်နၤသမံမိၢ်တၢ်န့ၣ် ကမ့ၢ်ဒီးညီညီယၤ, တမံၤတမံၤန့ၣ်ဟဲဘၣ်လံဒီးနီၤ, မၤစၢၤပှၤညီဒီးနီၤ ကဲဝဲဒၣ်တၢ်ဘူၣ်တခါယလီၤဒီး တမ့ၢ်လၢအဲၣ်ဒိးမၤသံထိၣ်တမံၤဘၣ်. ဘၣ်ဆၣ်သနာ်က့ဒီး တၢ်ကျဲဃုထၢဃီၣ်ဃၢၤတအိၣ်လၢၤဘၣ်နီၤ, ထိၣ်လၢဟဲမၤအၢလီၤဒီး ပှၤကညီလၢဟဲမၤအၢလီၤဝံၤလီၤဒီး မ့ၢ်ဘၣ်မၤဆၢက့ၤဒီး တၢ်ဂ့ၢ်ကီတအိၣ်ဘၣ်တခါန့ၣ် ကဲ တဘျီန့ၣ်နီၤ, ဖိၣ်ဃဲန့ၣ်ဆ့ၣ်နီၤအါထိးဝဲတဖျၢၣ်ဖိ ဘံၣ်လီၤမဲာ်ဃဲနၤနီၤ. ဘံၣ်လီၤမဲာ်တဖျၢၣ်လီၤကၠီၣ်မဲာ်လံ တၢ်တဲကဲဖုဧၢ တဲဝဲဒၣ်, တၢ်လၢထိၣ်ဖးဒိၣ်သၢဘ့ၣ်န့ၣ် တဲဝဲဒၣ် တမ့ၢ်လၢထိၣ်ကလီကလၤမုၢ်ဆ့ၣ်မုၢ်ဂီၤဘၣ် တဲဝဲဒၣ်. ထိၣ်ဖးဒိၣ်သၢဘ့ၣ်န့ၣ် တဲဝဲဒၣ်, ထိၣ်သၢဘ့ၣ်န့ၣ်နီၤ အသးအိၣ်တၢ်တဖျၢၣ်လီၤ တၢ်တဲအီၤ. ဒီးတကးမးတသ့ၣ်ညါဘၣ်နီၤ အသးန့ၣ်အိၣ်တဖျၢၣ်လီၤ. ဒီး မ့ၢ်ဒီးပှၤတၢ်ယၤဒၣ်ဒီးဖုလံ, မ့ၢ်ပှၤတဲဝဲဖုတဲဒၣ် သးတလံ သးဝဲဒၣ်သးတမ့ၢ်ပှၤကညီလံၣ်အီၣ်လီတၢ်ဘၣ် တဲဝဲဒၣ်. အဃိန့ၣ်လၢအဒိၣ်ကတၢၢ်တဘ့ၣ်န့ၣ် တဲဝဲဒၣ် အသးအိၣ်လၢအဒိၣ်ကတၢၢ်တဘ့ၣ်န့ၣ် တဲဝဲဒၣ် နမ့ၢ်မၤသံ နမ့ၢ်ဆဲးသံန့ၢ်အဆံးန့ၢ်ကသ့ၣ်ခံဘ့ၣ်န့ၣ်န့ၣ် အဝဲသ့ၣ်တသံဘၣ်. ဘၣ်မနုၤဃိလဲၣ် အသးန့ၣ်အိၣ်လၢဖးဒိၣ်တဘ့ၣ်န့ၣ် နမ့ၢ်မၤသံပျၢ်ဃီလၢဖးဒိၣ်တဘ့ၣ်န့ၣ် တဲဝဲဒၣ် အသံတဘျီဃီသၢဘ့ၣ်န့ၣ်လီၤ တဲဝဲဒၣ်. ဘၣ်ဆၣ်သနာ်က့ဒီး သးကမၤလၢသးဒီမုၢ်ဆ့ၣ်မုၢ်ဂီၤန့ၣ်မၤတသ့ဘၣ်. အဃိန့ၣ် သးလိၣ်ဘၣ်ဝဲဒၣ် နဘီလၢ နဘီစ့တဘ့ၣ်န့ၣ် တဲဝဲဒၣ်. ဒီးတကးသ့ၣ်ညါဝဲဒၣ်လၢဟီလဲၣ်နၤနီၤ, လၢအဝဲဒၣ် ဖိၣ်ဃဲဒီး အဝဲဒၣ်သ့ၣ်ညါဝဲဒၣ်လၢ ဒီးတကးန့ၣ် တၢ်အိၣ်လီၤဝဲဒၣ်အဘီထူဘီစ့တယၤနီၤ, ဘီထူဘီဝဲဒၣ်အိၣ်လၢတၢ်သူတၢ်ပှ့ၤလီၤနီၤ. ဒီးတကးန့ၣ်နီၤ ဒီးတကးန့ၣ် ဝံခိၣ်ဝံဃၢၤယဘၣ်. ဒီးတကးန့ၣ် တကၢထီၣ်ခံလီၤဒီး က့ၤလီၤလီၤမၢ်လီၤ ဟဲထီၣ်ဝဲ ကၠီဝဲဒၣ်ဝ့ၢ်ဘီဖးထီလၢ ဒီးတကးဂီၤဒီး ဖးဒိၣ်ကံၣ်ဒီး တပြံဒီးနီၤနီၤ. နပှၤမုၢ်ဆ့ၣ်မုၢ်ဂီၤဒီး ဘၣ်ယီၤအိၣ်ဂၤ 10 20 ဂၤသ့ၣ်နီၤနီၤ. ဘၣ်ဆၣ်သနာ်က့ ဒီးတကးန့ၣ် မၤဆံးလီၤန့ၢ်အီၤနီၤ. မၤဆံးလီၤန့ၢ်အီၤ ထဲသိးဝဲဒၣ်ဒ်သိးပှၤကညီဖီၣ်ဝဲတဂၤအဂီၢ်န့ၣ်နီၤ. ထဲသိးပှၤကညီဖီၣ်ဝဲတဂၤအဂီၢ်န့ၣ် ဘၣ်ဆၣ်သနာ်က့ တုၤလၢနမ့ၢ်ကွံာ်လီၤဒီး ဘူးကတုၤလီၤန့ၣ် ဝဲဟဲဖီၣ်ထီၣ်သးဖးဒိၣ်ကံၣ်ဒ်သိးဝဲလီၢ်လီၢ်လီၤဒ်ဧါ. ဖိၣ်ဃဲကၠီထီၣ်ဝဲလဲၤမၤဖှံနီၤနီၤ. ကဲ တမံၤတမံၤဂ့ၤန့ၣ်နီၤ, နဖီဝဲဒၣ်ဘၣ်ဃးလၢနသ့ၣ်တၢ်မူတခိၣ်န့ၣ် အိၣ်ဖဲလဲၣ် တၢ်တဲအီၤ. ဘၣ်န့ၣ်ဒီးတကးန့ၣ် နဲၣ်ထီၣ်လၢနူၢ်ထီပြၤသးလၢဒိၣ်ကတၢၢ်ထီကတၢၢ်တဖျၢၣ်န့ၣ်နီၤ. ဝ့ၢ် ဖိၣ်ဃဲကွၢ်ထီၣ်ဒ်န့ၣ်န့ၣ် တလၢမဲာ်ကွၢ်ထီတထီန့ၣ်နီၤ. ဘၣ်ဃးလၢထိၣ်ဖိလံၣ်ဖိယူၤမး တထီၣ်ဘးလၢဖျါခိၣ်ဘၣ်နီၤ, ဖဲအတီၤလိၤလီၤနီၤနီၤ. ထံလီၤဆူလီၤယွၤမးန့ၣ် တလီၤတဲာ်တုၤလၢဟီၣ်ခိၣ်ဒံးဘၣ်နီၤ. ထံလီၤဆူသ့ၣ်တဖၣ်န့ၣ် လီၤတဲာ်တၢ်ဘၢၣ်စၢၤန့ၣ် လီၤမၢ်ဖဲလီၤနီၤ. ဝ့ၢ်ကွၢ်န့ၣ် နီၢ်လါဟ့ကံလီၤမ့ၢ် ထိၣ်ဖိလံၣ်ဖိလၢထံလီၤဆူ ပှၤနကွၢ်ဒ်နီၤ. သ့ၣ်ဂံၢ်ဝၣ်ဂံၢ်ပာ်ထီၣ်သးလၢဒီးတကးနူၢ်အခူလိၤဝ့ၢ်လိၤန့ၣ်နီၤ. ပှၤနကွၢ်လီၤဃာ်ဒ်သိးလၢပကတဲမး ပှၤပျးတၢ်မူကါ ကစီၤပၤခူဝ့ၢ်လၢညါလၢပျၢၤအိၣ်လီၤမၢ်ဂ့ၤအိၣ်တစၢၤဒံးဧါ, ဟဲသးယဲနီၤ. နီၢ်သ့ၣ်မနၤထီၣ်ညါဖဲဒီးတကးန့ၣ် ပှၤခူဝ့ၢ်ဃံလၤဂ့ၤမးတဲယဲနီၤ. ဒီးတကးခူအဝ့ၢ်သ့ၣ်မနၤ နူၢ်ထီပြၤသး အဝဲဟံၣ်ထူၣ်န့ၣ်နီၤ. ဝ့ၢ်မၤလၢလၢၢ်ထူၣ်ထူၣ်ဖးဒိၣ်လီၤနီၤ, လၢအဝဲဟံၣ်ထူၣ်ကပၤန့ၣ်မ့ၢ်လၢပရမၠးလၢဂ့ၤလၢဝါတဖျၢၣ်ဖျၢၣ် နဲသိးစုကူၣ်သၣ်န့ၣ် တဖျၢၣ်တဖျၢၣ်အဂီၤအဘီအလါဟ့ၣ်လၢကွဲၢ်သူလၢပှ့ၢ်ဒီဒူၣ်ဒီထၢနၤနီၤ. ပှၤနကွၢ်ဒ် ဝဲလီၤကပြုၢ်ဝဲဒၣ်ပကတဲမးလီၤကမၢကမၣ်လီၤနီၤ, ဃံလၤတပှၢ်လီၤနီၤနီၤ. ကဲ ဖိၣ်ဃဲန့ၣ်နီၤ လဲၤထီၣ်ဝဲဖဲန့ၣ်နီၤ. ပှၤလဲၤထီၣ်ဝဲ လဲၤထီၣ်ကွၢ်ကိးနံၤဒဲးလီၤ, လဲၤထီၣ်စၢ်ကွၢ်နီၤ, တနံၤမးတနံၤ တနံၤမးတနံၤနီၤ. တဘျီကဲ တချုးလဲၤထီၣ်န့ၣ် သံကွၢ်ဝဲဒီးတကးန့ၣ်နီၤ, တၢ်တဲအီၤဖု တမ့ၢ်ဘၣ် ထိၣ်သၢဘ့ၣ်ဒီးတၢ်ကဟဲဒီးစ့လဲၣ် တဲဝဲဒၣ်. သးတဲလီၤတံၢ်တသ့ဘၣ်, ဘၣ်ဆၣ်သနာ်က့သးသ့ၣ်ညါလၢတၢ်ဟဲန့ၣ် တသီခံသီန့ၣ်တဘျီ, ခံသီသီသီန့ၣ်တဘျီ တဲဝဲဒၣ်. ဘၣ်တဘျီဘျီန့ၣ်နီၤ အတၢ်ဟဲတနံၤဃီဃီန့ၣ် ဟဲခံဘျီအိၣ်ဒီးယံၤ တဲဝဲဒၣ်. အတၢ်မ့ၢ်လီၤဘဲန့ၣ် တၢ်ဟဲလီၤ တဲဝဲဒၣ် ထိၣ်သ့ၣ်တဖၣ်န့ၣ်. ကဲ ဖိၣ်ဃဲန့ၣ် လဲၤထီၣ်လဲၤထီၣ်တုၤဝဲဖဲ ဖီသ့ၣ်အဝဲဒၣ်သ့ၣ်တၢ်မူတခိၣ်န့ၣ် ပှၤဃံလၤတဃံလၤန့ၣ်နီၤ, ကွၢ်န့ၣ်တၢ်ကပြုၢ်လီၤဃာ်ဒ်သိးထူကမူၣ်န့ၣ်နီၤ. ကွၢ်ကဒီးလၢအဖီတဖီန့ၣ်နီၤ ပှၤလွဲၢ်ဒ် 12 မျိုးနီၤနီၤ. ဖီၣ်ဒုးဖီၣ်တန့ၢ်ဒံးဘၣ်, ဘၣ်မနုၤဃိတၢ်တထံးတၢ်လီၤဘၣ်, တၢ်တကဲတၢ်ဒံးဘၣ်ထံၣ်ဧါနီၤ, အကၠိတန့ၢ်ဒံးဘၣ် ဖိၣ်ဃဲန့ၣ်နီၤ. ဖီၣ်တန့ၢ်ဒံးဘၣ်. တဘျီဒီးအိၣ်ခိးဝဲန့ၣ်နီၤ, မုၢ်ဆ့ၣ်ဆ့ၣ်ဒီး တဝီခံသီသၢသီအိၣ်ခိးဝဲန့ၣ်နီၤ, ပှၤဘၣ်တနံၤန့ၣ်န့ၣ် ထိၣ်ဟဲယူၤလံ ဝူၤ ဝူၤ ပူၤနီၤ, ပှ့ၢ်မုၢ်လီၤနုာ်မးတခံးဘၣ်တကပၤနီၤ. ဝ့ၢ်ဘျီန့ၣ်ဒီးတကးသ့ၣ်တဖၣ်န့ၣ်နီၤ ပျံၤတၢ်န့ၣ် နၤစံၣ်ကူၣ်သူၣ်ယၤစံၣ်ကူၣ်သူၣ် နၤကြ့သးလၢ နၤကြ့သးယၤကြ့သး ဘၢလံတဘၢဒီး ဘၢလံတဘၢန့ၣ်နီၤ, ပှၤပျံၤတၢ်ယဲနၤဧၢနီၤ. ထိၣ်ဖးဒိၣ်ကိးနီၤ ထိၣ်ဖးဒိၣ်ကိးန့ၣ် ပှၤနၤကလံၤကသဲဖးနီၤ, ကၠိဖိဝဲဒၣ်ဟဲယူၤ ဟဲယူၤဘူးဘူးဘူး ဘူးထီၣ်ဘူးထီၣ် ဝဲထံၣ်ကၠိလၢဝဲဒၣ် ဖိၣ်ဃဲနၤဧၢ, ဖိၣ်ဃဲနီၢ်ဆံးန့ၣ် အဝဲသ့ၣ်ထံၣ်ဝဲယဲနၤဧၢနီၤ, ပှၤမဲာ်သၣ်ချံန့ၣ်ဆူမးနီၤ, သ့ၣ်ထိၣ်သ့ၣ်တဖၣ်န့ၣ်, ထိၣ်တမ့ၢ်တမ့ၢ်ထိၣ်မုၢ်ဆ့ၣ်မုၢ်ဂီၤဘၣ်နီၤ, ထိၣ်သ့ၣ်တဖၣ်န့ၣ်နီၤ, ဖဲအဝဲအဒိၣ်ကတၢၢ်တဘ့ၣ်န့ၣ်နီၤ, အခိၣ်ဒိပှၢ်န့ၣ် အိၣ်ဒီး ဒ်သိးဝဲကိးဒၣ်ဆီဖါခိၣ်သွံၣ်အိၣ်စဲဒ်ဧါ, ထိၣ်တဘ့ၣ်န့ၣ်အိၣ်လၢခိၣ်သွံၣ်နီၤ, ခိၣ်သွံၣ်ခါန့ၣ် လၢထူဒီခါလီၤနီၤ, ပှၤတအံၣ်ဘၣ်နီၤ, ထံၣ်အဖိၣ်ဃဲန့ၣ်နီၤ ဟဲယူၤလီၤညါ ဝူၤ ဝူၤ ပူၤဟဲတတုၤဒီးဖိၣ်ဃဲန့ၣ် ကွံာ်ဆဲးဒီးဘီတဘ့ၣ်နီၤ, ကွံာ်လီၤညါဆူ တချုးတုၤဝဲဖဲထိၣ်တဘ့ၣ်န့ၣ်အိၣ် တၢ်ကဲထီၣ်ညါဖးဒိၣ်ဖးထီဟဲ, တၢ်ဖှီၣ်တထံၣ်ဖဲသးပိၢ်ထီဒီးသးပိၢ်ထီန့ၣ် ဖရူန့ၣ်နီၤ, ဝ့ၢ် တဘျီလီၤတဲာ်မးညါ ပှၢ်ရၢလီၤဒ်န့ၣ် မ့ၢ်သ့ၣ်ကၢ်ဝၣ်ကၢ်လၢၢ်လ့ဖျိးကလါနီၤနီၤ. ဝဲ မ့မ့ၢ်လၢဝဲခံဘ့ၣ်န့ၣ် ယူၤယူၤ ကမၣ်ကလဲၤယူၤကပၤက့ၤဒီးတကးဝ့ၢ်လၢယူၤ တတလၢကကၠီဝဲဒီးတကးဝ့ၢ်တဝၢ်ဒီး လီၤတဲာ်ဝဲခံဘ့ၣ်န့ၣ် အဘြူၤန့ၣ်ဝ့ၢ် ဒီးတကးဒီးအဟံၣ်ဒီးလၢလၢၢ်လ့လဲၤလဲၤလီၤနီၤ ပတဲမး လီၤတဲာ်တထံၣ်န့ၣ်ဝ့ၢ် နုာ်လီၤပှီၢ်မးတကပၤတကပၤနီၤနီၤ. ဘၣ်လၢအဝဲဒၣ်ပကတဲမးတီၤကပၤသ့ၣ်တဖၣ်န့ၣ် လီၤပှီၢ်ညါဘြူၤလၢၢ်ဖျိးလ့ဖျိးနီၤနီၤ ဝ့ၢ် ဝ့ၢ်တဘျီန့ၣ် ဒီးတကးဒီးသူၣ်ခုသးခုလံနၤဧၢနီၤ ထိၣ်သ့ၣ်တဖၣ်န့ၣ်ဒီး သံဝဲသၢဘ့ၣ်ဒီးလံနီၤနီၤ တဘျီဒီးဒုၣ်ဒါတအိၣ်လီၤယံၤဘၣ် ပှၤသူၣ်ခုသးခုရၣ်နီၤ. ဘျီဒီးဖိၣ်ဃဲန့ၣ်က့ၤစံၣ်လီၤနီၤနီၤ ဖိၣ်ဃဲက့ၤစံၣ်လီၤက့ၤ က့ၤစံၣ်လီၤကလိၣ်ကတုၤဘၣ်ဖးယံၤနီၤနီၤ က့ၤစံၣ်လီၤတုၤတဘျီဒီး ပှၤလဲၤထီၣ်ဖဲထိၣ်တဘ့ၣ်န့ၣ် သးနပှၢ်ခိၣ်န့ၣ်နီၤ ခိၣ်သၣ်ဃံနီၤ ကဲထီၣ်ဝဲဒၣ်မၤတၢ်န့ၢ်ဝဲဒၣ်ဖဲ ပကတဲမး အခိၣ်သွံၣ်တခါန့ၣ်နီၤ အခိၣ်သွံၣ်လၢထူဒီကျီၢ်လီၤဒီး မၤဝံၤတဘျီဒီး ပှၤဟ့ၣ်လီၤဝဲဒီးတကးနီၤ ပှၤဒီးတကးဒီး ပှၤကၠီထီၣ်ဝဲဖိၣ်ဃဲလၢအစုညါသးပူၤနီၤ ဝ့ၢ် ယကစီၤပၤ ယကစီၤပၤနီၤ ယကစီၤပၤ ယကစီၤပၤနီၤ ပှၤပှၤအဲၣ်ပှၤဒိၣ်ပှၤပာ်ဒိၣ်ပာ်ကဲပာ်ထီရၣ်နီၤနီၤ ပှၤတဘျီထိၣ်သၢဘ့ၣ်န့ၣ်သံလံနီၤ တဘျီန့ၣ်ဖိၣ်ဃဲတၢ်တဲအီၤ ဒီးတကးကစီၤပၤတပၤန့ၣ် တၢ်တဲအီၤ ကဲဖုလံၤဧၢ တဲဝဲဒၣ်အံၤဒီး ဖုဒုးစံးဘျုးစံးဖှိၣ်နၤဒိၣ်မးလီၤနီၤ လၢနဘျုးနဖှိၣ်တဘျီညါအံၤ တဲဝဲဒၣ် အဃိဒီးမ့မ့ၢ်လၢပကစၢ်ဂံၢ်ကစၢ်ဘါဒီး ပနီၢ်ဒိၣ်နီၢ်ကသ့ၣ်ဂ့ၤဒီး ပတၢ်စိကမီၤဒီး အိၣ်နီၢ်ကသ့ၣ်ဒီး လၢပကမၤထိၣ်ပတီၢ်ဒီးတတုၤဘၣ်နီၤနီၤ အဃိဒီးနကဲပှၤကညီဒီးလၢဘျုးအိၣ်ဖှိၣ်လီၤ ပဒ့ၣ်ပကမၣ်လၢနၤ တဲဝဲဒၣ်ဘၣ်ဃးလၢ အဝဲဒၣ်သ့ၣ်တၢ်မူတခိၣ်န့ၣ်ဒီး ပကအးလီၤလၢနစုပူၤလီၤနီၤနီၤ ဘၣ်ဆၣ်သနာ်က့ဒီး နကလဲၤမၤနံၤယဲလၢဒီး ဒိးသန့ၤသးနကစၢ်တၢ်သ့တၢ်ဘၣ်လီၤ တဲဝဲဒၣ်ပတတြီနၤဘၣ် တၢ်တဲအီၤ ပှၤ တဘျီန့ၣ် ဖိၣ်ဃဲကိးထီၣ်ဝဲဒၣ်ဒီး အဝဲဒၣ်ချၢၣ်ကစၢ်မုၢ်ဃါချၢၣ်ဂၤန့ၣ်နီၤ ဝဲလဲၤထီၣ်လဲၤထီၣ် လဲၤထီၣ်လဲၤထီၣ်လဲၤထီၣ် တုၤထီၣ်ဖဲတၢ်ကတီၢ်န့ၣ် ဝဲကွၢ်ဒ်န့ၣ် ဖီလဲၤလဲၤနၤနီၤ ပှၤတခိၣ်တခိၣ်တခိၣ်သ့ၣ်န့ၣ် ဝဲသ့ၣ်တၢ်မူတခိၣ်တမ့ၢ်ဒိၣ်ဘၣ် ကနဲၣ်သးစုဒ့ကီၢ်ဖိနီၤ တမ့ၢ်ဒိၣ်ဘၣ်နီၤ တၢ်သ့ၣ်တဖၣ်န့ၣ် ဘၣ်ဆၣ်န့ၣ် နကွၢ်လီၤဆီလီၤကတၢၢ်လီၤနီၤ တကြ့ၢ်တကြိၤလီၤကတၢၢ်လီၤနီၤ တဘျီန့ၣ် ဖိၣ်ဃဲလဲၤဖီၣ်ဒီးလၢလဲၤလဲၤဖီၣ်ဒီး ဖိၣ်ဃဲဖီၣ်ထူ ဝ့ၢ်ဘၣ်တဲာ်လၢထူန့ၣ် ထူန့ၣ် ပှ့ၢ်ဖိ လၢထူတနီၤမး ပှၤ ကွၢ်ထံၣ်ဒ် ဖိၣ်ဃဲကၠီထံမးလၢ ဖိၣ်ဃဲဖီၣ်တန့ၢ်လီၤနီၤ ပှၤ ကွၢ်ဃီလၢမုၢ်ဃါန့ၣ် တၢ်တဲအီၤခွါဖိ တမံၤတမံၤဘၣ်ယၤ လၢညါဒီး နအိၣ်တၢ်လၢမူခိၣ်ယံၤလီၤဒီး အဃိန့ၣ် ကၠိကမီၤကအိၣ်ယံၤသ့နီၤ နကဲန့ၣ် အဝဲဒၣ် လၢအဝဲဒၣ် သကါမံအပျဲၢ်ညါဒီး တမံၤမံၤနကဲစါပၠးတထံၣ်နီၤနီၤ ပှၤနီၤ ခွါဖိၣ်ဃဲ ဘၣ်ဃးလၢသးကစၢ်တၢ်စိတၢ်ကမီၤဒုးဘၣ်ဒီး တပ့ၢ်တဝါဘၣ် တမံၤမံၤဒီး မ့မ့ၢ်နတၢ်လိၣ်ဘၣ်ဒီး သးကမၤစါပၠးတထံၣ်တဲဝဲဒၣ် ပှၤနီၤ မုၢ်ဃါမုၢ်န့ၣ် လဲၤဖီၣ်ဝဲန့ၢ်လံနီၤနီၤ ပှၤယိဝဲတန့ၢ်ဘၣ်နီၤ ဝဲယိဒ်နီၤ ယိတထံၣ်န့ၣ် ဝဲဟီၣ်ခိၣ်တခြီၣ်ညီ ဒ်သိးဟီၣ်ခိၣ်ဃိးန့ၣ်နီၤ ဝ့ၢ်ကဒီးတကးသ့ၣ် ဖုးသံပျီၢ်ဂီၤတကဲလၢ မ့ၢ်လၢလီၤတဲာ်လ့လီၤတဲာ်မး ယိလဲၤလိယိတန့ၢ်ဘၣ်နီၤ တကၠိဖိနီၤ လၢမူခိၣ်န့ၣ်နီၤ တၢ်အၢၣ်ခံးလီၤမးကွံနီၤ ဒီးမုၢ်နၤတၢ်ခံးဘီညါဒၣ် တၢ်အၢၣ်ခံးလီၤမးကွံတဘျီန့ၣ် လီၤဖျးတၢ်လံနီၤ လီၤဖျးဖဲန့ၣ် ကလံၤဟဲမး ပှၤကလံၤဟဲလီၤဖျးလၢမူခိၣ်တူၤလီၤဖဲန့ၣ်နီၤ ပှၤ လၢမူခိၣ်န့ၣ်အီၤန့ၣ်နီၤ သကါမံလၢကစီၤပၤတဂၤန့ၣ် ပှၤတၢ်ကိၢ်တၢ်ဂီၤဘၣ်လံနီၤ ဆ့ၣ်နီၤလၢကတ့ၢ်ခိၣ်န့ၣ်နီၤ အတၢ်ကိၢ်တကိၢ်နီၤ ကိၢ်လီၤဆီဒီးပှၤဆ့ၣ်နီၤလၢမ့ၣ်အူအ့ၣ်ခိၣ်နီၤ ဆ့ၣ်နီၤတကဲဘၣ်နီၤ တကးဒံးဘၣ်န့ၣ် တမ့ၢ်လၢဆ့ၣ်နီၤဘၣ်နီၤ ခိၣ်သၣ်ဃံန့ၣ် တူၢ်ယိပျၢ်ပၢခိၣ်သၣ်ဃံဆါန့ၣ်နီၤ မၤတပ့ၢ်လၢၤဘၣ်နီၤ နမ့ၢ်ဘၣ်ယိၣ်မနုၤလဲၣ်နီၤနီၤ ဖဲအခီၣ်ထံးန့ၣ် အိၣ်လၢဖိမုၣ်သၢဂၤန့ၣ်နီၤ ပှၤဖိမုၣ်သၢဂၤန့ၣ် ပှၤဆိ ပှၤတၢ်စိတၢ်ကမီၤဒိၣ်မးနီၤ တကးဘၣ်ကဲသကါမံန့ၣ် တၢ်စိတၢ်ကမီၤအိၣ်လံဒီး ကဲပှၤလၢကစီၤပၤဖိမုၣ်ညါန့ၣ် တၢ်စိတၢ်ကမီၤအိၣ်ဒိၣ်ဒီးကဲနီၤ တဲအဖိဆါန့ၣ်နီၤ ဒိၣ်န့ၢ်လၢသကါမံအဂုၤအဂၤန့ၣ်နီၤ ကဲဖိမုၣ်ဧၢ တဲဝဲဒၣ်အံၤဒ်ပၢ်ဒ်ပၢ်အိၣ်တသ့လၢၤဘၣ် တဲဝဲဒၣ်ပၢ်ဒ်ခိၣ်သၣ်ဃံဆါတၢ်မး တၢ်ကိၢ်တၢ်ကဲပၢ်သးမးဒီးတဲ အံၤဒ်ယံာ်လၢပၢ်ကသံဘၣ်ဖုးနီၤ တဲဝဲဒၣ်အံၤဒ်တမံၤတမံၤဒ်နကဲလီၤလီၤကွၢ်စီၤပၤလၢလူပျဲၢ်ခိၣ်န့ၣ်နီၤ လၢဟီၣ်ခိၣ်လိၤန့ၣ်ထံၣ်တဲဝဲဒၣ် မ့ၢ်နသ့တၢ်မူတခိၣ်န့ၣ် တၢ်ဘၣ်ဒီးမနုၤလဲၣ် ဒီးပၢ်ဒ်အိၣ်သ့တဘၣ်လၢၤဘၣ် တဲဝဲဒၣ် မ့ၢ်နီၤ အၢၣ်လီၤဝဲပၢ်ဝံၤလီၤဒီးနီၤ အဝဲကဟံးန့ၢ်ဘီနီၣ်ထီၣ်တၢ်တဘိနၤဧၢ ပှၤဒီပုၢ်ဝဲၢ်မုၣ်သၢန့ၣ် ပှၤ အိၣ်လၢမူခိၣ်န့ၣ် ဝဲယူၤလီၤဆူ ကၠီကၠီကၠီနီၤ ပှၤလီၤတဲာ်ဝဲဒၣ်ဖဲ သ့ၣ်တၢ်မူတခိၣ်န့ၣ် ကပၤန့ၣ် ကၠီကၠီကၠီ ပှၤဒိၣ်ပှၤမုၣ်န့ၣ် ဒိၣ်ပှၤမုၣ်န့ၣ် ပှ့ၤဖိၣ်ဃဲထံၣ်အီၤတထံၣ်န့ၣ် အ့ၣ်ဒီးကစၢ်ကျီဘီဧၢနၤနီၤ မ့ၢ်တၢ်ပိာ်မုၣ်သၢဂၤမ့ၢ်ဂ့ၤသံဝါသံရၤလံနၤနီၤ ဖိၣ်ဃဲန့ၣ်ကွၢ်တၢ်နီၤ ဖိၣ်ဃဲစဲးလံနၤဧၢ ဖိၣ်ဃဲကွၢ်စးထီၣ်လၢခီညါသးခီလၢ်တုၤလၢအခိၣ်သၣ်ဃံ တုၤလၢခိၣ်သၣ်ဃံဆူၣ်လၢ်န့ၣ်နီၤ အလၤအၢတကွဲးမးတအိၣ်ဘၣ် အညၣ်ဒီးဘျ့ဝါကဖီလီၤနီၤနီၤနီၤ တကးဘၣ်အစုနၢတစုခီၣ်နၢတစုဒီး မဲာ်ချံဒိၣ်ပိာ်မုၣ်န့ၣ် အိၣ်စ့တံၢ်ဂ့ၤန့ၢ်ခရံာ်ဒံးနၤဧၢနီၤ တၢ်ပှၤနးသမံမုၣ်ဒ်န့ၣ် လဲၤထိၣ်သတြီၤလၢပှၤကညီဟီၣ်ခိၣ်ဖိဒ်န့ၣ်လိၣ်တဲဘၣ်နၤနီၤ ဖိၣ်ဃဲကွၢ်အ့ၣ်ဒီးဃံလၤဒီး ပှၤဒီပုၢ်ဝဲၢ်မုၣ်သၢဂၤနီၤ ဃံလၤန့ၣ် ဒ်သိးအမဲာ်သၣ်လီၤဃာ်တဘ့ၣ်ဃီန့ၣ်နီၤ နီၢ်ထဲသိးတုၤသိးန့ၣ် အပုၢ်အဝဲၢ်မးန့ၣ် ခွဲးဆါတဘၣ်ဘၣ်တၢ်န့ၣ်နီၤ ဒိၣ်ပိာ်မုၣ်ဂ့ၤဂၤတဂ့ၤဂၤန့ၣ်နီၤ ဘၣ်ဒီးဒိၣ်ပှၤမုၣ်ဂ့ၤမး နမီၢ်ဒ် တဘျီခီၣ်ယၤဆိကမိၣ်တၢ်မ့ၢ် ပှၤဆါန့ၣ်မ့ၢ်အဲၣ်နီၤနၢအုၣ်ယၤနီၤ. အဃိန့ၣ်ဝံသးစူၤနီၤ တၢ်ဆိကမိၣ်ယဲန့ၣ် ပှၢ်တၢၢ်လီၤမးနီၤ တၢ်ကဲသကါမ့ၢ်ဒ်မ့ၢ် အဲၣ်နီၤသ့ယၤနီၤ ယတဘၣ်ဘၣ်နီၤနီၤ. တဘျီန့ၣ် ပှၤဒီပုၢ်ဝဲၢ်မုၣ်သၢဂၤန့ၣ် ကွၢ်ဃီၤဖိၣ်ဃဲနီၤဧၢ. ပှၤဒီပုၢ်ဝဲၢ်မုၣ်သၢဂၤန့ၣ် ဝဲမဲာ်တူၢ်ထူၣ်လိၤယဲနီၤ ကွၢ်ဂ့ၤဖိၣ်ဃဲယဲနီၤ တဲဖိစါနီၤ. ပှၤဖိၣ်ဃဲနာ်က့သ့ၣ်ဘၣ်ဒီး ပှၤလၢကၠီလီၤအဲၣ်ပတီၢ်ယဲလီၤ ဝဲန့ၣ် ပှၤဒိၣ်ပိာ်ခွါဂ့ၤမးယဲနီၤနီၤ. ဒိၣ်ပိာ်ခွါမ့ၢ်တဂ့ၤထဲန့ၣ်သး တၢ်လၢပှၤပကတဲမးနီၤ ပှၤဒ်သိးနးသမံမုၣ် နးသမံခွါသ့ၣ်တဖၣ်နီၤ ဝဲဒၣ်ကွၢ်ဂ့ၤပှၤကညီန့ၣ်နီၤ. တမ့ၢ်လၢ မ့မ့ၢ်ဒ်သိးပှၤကညီဟီၣ်ခိၣ်ဖိကွၢ်ဂ့ၤလိာ်သးဒီး အညၣ်ဘၣ်ဝါ အဖီကဘၣ်ဘၣ် မ့မ့ၢ်ပိာ်ခွါ six pack ဘၣ်အိၣ်နီၤ မ့ၢ်ပိာ်မုၣ်ဒ်ယီၢ်ဒ့စ့လ့လ့ ညၣ်ဝါဝါဖိဘဲဘဲဖိ ဒိၣ်ပိာ်မုၣ်ဂ့ၤဂ့ၤဖိဒ်ဧါ ပှၤဟီၣ်ခိၣ်ဖိန့ၣ်ကွၢ်တၢ်က့န့ၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢပှၤမူခိၣ်ဖိန့ၣ် ကွၢ်ဝဲဒၣ်လၢ ဝဲဒၣ်ပှၤကညီလၢအိၣ်လၢတၢ်ဂ့ၤတၢ်ဝါ ပှၤညီပှၤဆီပှၤဆှံနီၤ တီလီၤသ့ၣ်စး တၢ်အဲၣ်တၢ်ကွံစဲၤဘၣ်သ့ၣ်လီၤ ငါဘၣ်သ့ၣ်လီၤ ဘၣ်ဃးလၢဖယါဒယါနီၤနီၤ. ကွၢ်လီၤဖိၣ်ဃဲတဘျီဃီန့ၣ် ကွၢ်ဂ့ၤဝဲတဘျီဃီလီၤနီၤနီၤ. ပှၤအိၣ်လၢမူခိၣ်နးသမံခွါသ့ၣ်တဖၣ်န့ၣ်နီၤ နးလၢမူခိၣ်သ့ၣ်တဖၣ်န့ၣ် ဒိၣ်ပိာ်ခွါန့ၣ်ဂ့ၤအိၣ်ဒီဒူၣ်ညါ အဝဲသ့ၣ်သ့ၣ်ဒီပုၢ်ဝဲၢ်မုၣ်သၢဂၤနီၤ ကွၢ်ဝဲတဂ့ၤနီတဂၤဘၣ်. ထံၣ်လၢဖိၣ်ဃဲတဂၤန့ၣ်နီၤ ပှၤကွၢ်ဂ့ၤဖိၣ်ဃဲတဂၤန့ၣ်နီၤ အတၢ်ဂ့ၤမးနီၤနီၤ. ကွၢ်ဖိၣ်ဃဲပှၤတီကဲဒ့မုၣ်ဧၢ တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်မုၣ်သၢဂၤန့ၣ်နီၤ အဝဲရဲၣ် အဝဲဝဲဝဲဒၣ်ဖီတဖီနီၤ သၢဂၤဝံၤလီၤ အဝဲယိၤထီၣ်နီၣ်ထီဘိလူမူခိၣ်န့ၣ်နီၤ. ယိၤဘီနီၣ်ထီဘိမူခိၣ်တကၠိၢ်ဖိနီၤ ဝ့ၢ် လီဖျးတၢ်မ့ၢ်မူခိၣ်စူၤအကလံၤဟဲ တၢ်အၢသ့ၣ်တဖၣ်န့ၣ်လီၤမၢ်ဂ့ၤနီၤ ကဲထီၣ်က့ၤဒီးမုၢ်ဆ့ၣ်မူခိၣ် မူခိၣ်ဝဲဒၣ်မုၢ်ဆဲးလီၤအိၣ်ညါဘီဂ့ၤ ဘီယဲၢ်ဘီယဲၢ်နီၤနီၤ ကပြုၢ်ကပြီၤနီၤနီၤ. ပှၤတဘျီန့ၣ် အဝဲဖိၣ်ဃဲထံၣ်ဒီးတၢ်ခဲလၢာ်သ့ၣ်တဖၣ် ဟဲက့ၤဘၣ်လီၢ်ဘၣ်စှၤလံဘျီဒီး မ့မ့ၢ်လၢဝဲဒၣ်ဖါချၢၣ်ဖိန့ၣ် ထံၣ်ဝဲနီၢ်ပၤမုၣ်ဖိသၢဂၤန့ၣ် သ့ၣ်ညါဝဲတဘျီဃီလီၤ. တဘျီလဲၤချံးလီၤခီၣ်ခံဂၤန့ၣ်နီၤ. တဘျီဒီး မ့ၢ်ဖိၣ်ဃဲလဲၤချံးလီၤကဲ တၢ်တဲအီၤ တၢ်တဲအီၤ ကစၢ်ဝဲဒၣ် ခွါမုၣ်ဧၢနီၤ ဖိၣ်ဃဲကိးလၢခွါမုၣ်လီၤ. တၢ်တဲအီၤခွါမုၣ်ဧၢနီၤ ဝံသးစူၤတဲဝဲဒၣ် အဃိန့ၣ်ဒီး သးမၤကမၣ်ဘၣ်နသုတဲဝဲဒၣ် အဃိန့ၣ် တၢ်သ့ၣ်တဖၣ်ဒီး တမ့ၢ်လၢသးတၢ်ဘၣ်နီၤ သ့ၣ်တၢ်မူတခိၣ်န့ၣ် အကဲဝဲဒၣ်နသုတၢ်လီၤတဲဝဲဒၣ် အဃိန့ၣ်ဒီး ဝံသးစူၤတၢ်တဲအီၤ. ကွၢ်နီၤ တၢ်ပုၢ်ဝဲၢ်မုၣ်သၢဂၤန့ၣ် ကွၢ်လီၤဖိၣ်ဃဲဘူးဘူးန့ၣ် ပှၤကွၢ်ဂ့ၤဝဲယဲၢ်နၤဧၢနီၤ. တဘျီဒီးအဝဲနီၢ်ဝဲၢ်ကိးကတၢၢ်နီၤ ဖီၣ်လီၤဖဲဖိၣ်ဃဲဖံဘၣ်ခိၣ်နီၤ ဒဲလီၤဖဲးဖဲးဖဲး တဘၣ်နီတမံၤဘၣ် တၢ်တဲအီၤခွါတဲဝဲဒၣ် အဃိတမံၤတမံၤဂ့ၤန့ၣ်နီၤ နမ့ၢ်လိၣ်မနုၤလဲၣ် နတၢ်လိၣ်ဘၣ်မနုၤလဲၣ် နကဲတဲပၠးသးတထံၣ်တဲဝဲဒၣ်. မ့မ့ၢ်ဒီးဒ့မုၣ်ခံဂၤန့ၣ် တွံၢ်ထီၣ်ဖိၣ်ဃဲစုတဂၤကပၤန့ၣ် ပျဲဆၢထၢၣ်နီၤ တဲသကိးဝဲတၢ်န့ၣ်နီၤ. တဲဝဲဒၣ်ဘၣ်မနုၤဃိလဲၣ် တၢ်သ့ၣ်တဖၣ်ဒီးတမ့ၢ်လၢသးတၢ်ဘၣ် တဲဝဲဒၣ် သးတဃ့ဘၣ်နသုခွဲးလၢနသုအိၣ်ဘၣ် အဃိန့ၣ်ဝံသးစူၤတဲဝဲဒၣ်. ဘၣ်ဆၣ်သနာ်က့ဒီး သးဟဲဖဲနသုအိၣ်အံၤဒီး သးဟဲဟံးဝဲဒၣ်သ့ၣ်တၢ်မူတခိၣ်အံၤန့ၣ်နီၤ တမ့ၢ်လၢသးသူၣ်လီၤသးကွံသးလိၣ်ဘၣ်လၢသးကစၢ်အဂီၢ်တမ့ၢ်ဘၣ်တဲဝဲဒၣ်. ဘျီဒီး နးသမံမုၣ်အဝဲၢ်ကိးန့ၣ် တဲထီၣ်ဒီး တၢ်န့ၣ်ဖဲလဲၣ်ခွါဖိၣ်ဃဲ နတဲဃါယတယာ်ဘၣ်ဘၣ်လဲၣ်တဲဝဲဒၣ်. နဟဲဟံးသ့ၣ်တၢ်မူဒီး တမ့ၢ်လၢနဂီၢ်န့ၣ် နမ့ၢ်မတၤတဂၤဂီၢ်လဲၣ် တၢ်တဲအီၤ. လၢညါကိးဂ့ၤန့ၣ် တဲဝဲဒၣ် သးအိၣ်လီၤသးသကိးခွါတဂၤ တဲဝဲဒၣ်. သးသကိးခွါန့ၣ် သးအၢၣ်လီၤအၢလီၤလၢ သးကကဟုကယာ် သးကမၤပူၤဖျဲးအီၤ တၢ်န့ၣ်ဘၣ်မနုၤဃိလဲၣ် အမၤကဲထီၣ်က့ၤပှၤကညီလၢအဂ့ၤအဝါတဂၤလံ တဲဝဲဒၣ်. အဃိန့ၣ် ကစီၤပၤန့ၣ် ဖီၣ်န့ၢ်သးသကိးတဂၤန့ၣ် တဲဝဲဒၣ်. ဖီၣ်န့ၢ်သးသကိးတဂၤန့ၣ်ဝံၤတဘျီဒီး အတၢ်လိၣ်ဘၣ်ဖီတၢ်သ့ၣ်တၢ်မူတခါအံၤ တဲဝဲဒၣ်. သးမၤမ့ၢ်တန့ၢ်ဘၣ်န့ၣ်နီၤ အတၢ်ကမၤသံသးသကိးလီၤ. အတၢ်မ့ၢ်မၤသံသးသကိးဒီး သးကမၣ်လီၤသးတၢ်အၢၣ်လီၤ သးတတီလီၤသးတၢ်အၢၣ်လီၤဘၣ် တဲဝဲဒၣ်. အဃိန့ၣ်ဒီး သးကဘၣ်မၤလၢပှဲၤသးတၢ်အၢၣ်လီၤလီၤ တၢ်တဲအီၤ. ပှၢ်နၤတမံမုၢ်ကွၢ်န့ၣ် သူၣ်ခုသးခုဝဲယဲၢ်နီၤ ပှၤကညီလၢကတီလီၤတၢ်အၢၣ်လီၤယဲၢ်န့ၣ် ဃုတဘၣ်နီတဂၤဒံးဘၣ်နီၤနီၤ ဖဲဟီၣ်ခိၣ်ဖျၢၣ်န့ၣ်နီၤ. တကးဘၣ်ဒ်န့ၣ် အဲၣ်ဘၣ်တမူတကိးနီၤနီၤ ပှၢ် မ့မ့ၢ်လၢပှၤဒီပုၢ်ဝဲၢ်မုၣ်ကွၢ်လီၤ အဝဲၢ်ကိးန့ၣ်တဲဝဲနီၤ, ကဲခွါဖိၣ်ဃဲ ဒီးလိၣ်သူၣ်ကိၢ်သးဂီၤပှၤတမံၤတမံၤဂ့ၤဒီး ဘၣ်ဆၣ်သနာ်က့ဒီး ဖီတခိၣ်အံၤန့ၣ်နီၤ သးမ့ၢ်ဘၣ်ဟ့ၣ်နၤဒီး သးဟ့ၣ်နၤသ့လီၤ တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်သနာ်က့ဒီး သးကဘၣ်က့ၤတၢၣ်ပီၣ်တၢၣ်ပီဒီး သးကဘၣ်က့ၤသံကွၢ်လၢသးပၢ်ဒံး ဘၣ်မနုၤဃိလဲၣ် ပဒီပုၢ်ဝဲၢ်မုၣ်ဂၤ တမ့ၢ်လၢပဒိၣ်ပထီကတၢၢ်ဘၣ်, ပှၤထီကတၢၢ်နီၤလၢပပၢ်န့ၣ်အိၣ်ဒံး တဲဝဲဒၣ် တမံၤတမံၤအိၣ်ခိးသးဖဲယီၤတၢ်တဲအီၤ, ဟးနီၢ်ကၠိကၠိတဂ့ၤ တဲဝဲဒၣ် တကၠိဖိဒီးသးကဟဲက့ၤလီၤနအိၣ်လီၤ. တဘျီန့ၣ် အဝဲသ့ၣ်ဒီပုၢ်ဝဲၢ်မုၣ်ဂၤန့ၣ် သၢဂၤန့ၣ် က့ၤယီၤမူခိၣ်န့ၣ် ဆွံဆွံဆွံ လီၤမၢ်ဖဲတၢ်အၢၣ်ကျါန့ၣ်နီၤ. က့ၤထီၣ်တုၤဝဲလၢပၢ်အိၣ်လီၤဒီး က့ၤဘါလီၤပၢ်မုၢ်နီၤကဲ အပၢ်ဒုးခိၣ်သၣ်ဃံဆါသ့ၣ်မနုၤလီၤမၢ်လၢာ်ကၠီလံနီၤနီၤ. အပၢ်သံကွၢ်တၢ်ဂ့ၢ်တၢ်ကျိၤဘျီဒီး တဲပၠးဝဲအပၢ်နီၤ, တဆီဘၣ်တဆီ, တဆီဘၣ်တဆီ, တဆီဘၣ်တဆီနီၤနီၤ. ပှၤ အပၢ်န့ၣ်ဆိကမိၣ် ပှၤကညီဂ့ၤဝါဘၢဘၢန့ၣ်တၢ်တဲ ဖိမုၣ် အတၢ်ဂ့ၤဝါလီၢ်တဲလၢၤဘၣ် တဲဝဲဒၣ်. အဃိန့ၣ်နီၤ ကွၢ်ဖိၣ်ဃဲန့ၣ် ဘၣ်ကဲပှၤကညီပှၤစီပှၤဆှံပှၤသူၣ်ဂ့ၤသးဝါလီၤ ပှၤကညီတတီသ့ၣ်စးအိၣ်လၢ စဲးဘါသ့ၣ်လၢငါးဘါသ့ၣ်လၢသ့ၣ်တဖၣ်န့ၣ် သကါမ့ၢ်မးပာ်ဒိၣ်ပာ်ထီဒံးနီၤနီၤ. ကဲတမံၤတမံၤဂ့ၤန့ၣ်နီၤ သးမ့ၢ်ဘၣ်ဟ့ၣ်လီၤဒီး သးဝဲဒၣ်သ့ၣ်တၢ်မူသးဟ့ၣ်လီၤသ့. တဘျီန့ၣ် အပၢ်န့ၣ်က့ၤထုးဒီးဘီနီၣ်ထိးတဘိနီၤ, ဘီနီၣ်ထိးတဘိန့ၣ် ဆူၣ်လီၤကတၢၢ်လီၤနီၤ. ဆူၣ်ဒိးန့ၣ် အဖိမုၣ်တၢ်သၢဘိနီၤ. ကဲဖိမုၣ်တဲဝဲဒၣ်, အံၤန့ၣ်လဲၤဟ့ၣ်လီၤပှၤတဂၤန့ၣ်ထံၣ်တဲဝဲဒၣ်, ပှၤတဂၤပိာ်ခွါတဂၤန့ၣ်နီၤ, လၢကၠီၤထီၣ်ဝဲဒၣ်သးဘီနီၣ်ထိးတဘိအံၤ မ့ၢ်တဘၣ်တၢ်နီတမံၤဘၣ်န့ၣ်နီၤ, ကၠီၤထီၣ်ဝဲမ့ၢ်န့ၢ်န့ၣ် အဝဲထဲးထီၣ်ဝဲဖီတထူၣ်န့ၣ် တၢ်န့ၢ်လီၤတဲဝဲဒၣ်. သုမ့ၢ်ထဲးထီၣ်ဖီတထူၣ်န့ၣ် မ့ၢ်န့ၢ်န့ၣ် တဲဝဲဒၣ် ပှၤပိာ်ခွါတဂၤန့ၣ် ကဲဒၣ်ပှၤထူပှၤမၠး မ့ၢ်ပှၤဂ့ၤပှၤဝါလီၤ. အဃိန့ၣ်ဒီး ပၢ်ဒီးကအးလီၤနသုဒီပုၢ်ဝဲၢ်မုၣ်သၢဂၤအံၤဒီး လၢအစုပူၤလီၤ တၢ်တဲအီၤ. ကၠီမ့ၢ်န့ၢ်ပှၤပှၢ်သပှၢ်ကတၢၢ်န့ၣ်နီၤ သုသၢဂၤသုကဘၣ်ကဲန့ၢ်အမါ တၢ်တဲအီၤ. ပှၤဒီပုၢ်ဝဲၢ်မုၣ်သၢဂၤန့ၣ် သးခုယံၤနၤနီၤ, သးခုဝဲယံၤလီၤနီၤ တၢ်ကွၢ်ဂ့ၤဖိၣ်ဃဲသၢဂၤဒဲးလီၤနီၤ. န့ၢ်မးန့ၢ်ဒီပုၢ်ဝဲၢ်မုၣ်သၢဂၤဒဲးလီၤ ဒ်ကၠီၣ်ထံသးဝဲသ့ၣ်နီၤ မ့ၢ်ခံခါဒ်ပှၤတဲ နအုၣ်တဘၢတအိၣ်ဘၣ်နီၤ. ကဲ, ကၠီထီၣ်ဝဲပၢ်ဘီနီၣ်ထိးတဘိလီၤဒီး အဝဲယူၤလီၤ ဆူကၠူကၠူကၠူနီၤ လီၤတုၤလီၤဒီး ပှၤ ထံၣ်ဒီး မ့ၢ်ဖိၣ်ဃဲန့ၣ် ထံၣ်ဒီးဝဲဒၣ် ပှၤဒီပုၢ်ဝဲၢ်မုၣ်သၢဂၤန့ၣ်နီၤ ကွၢ်တဘျဲနီတဘျီဘျီဘၣ်နီၤ ပှၤဒီပုၢ်ဝဲၢ်မုၣ်သၢဂၤနီၤ တၢ်ညၣ်ဘျ့ဝါ ဝါဂ့ၤဂၤတဂ့ၤဂၤနီၤ လဲၤဒိလၢ computer တၢ်မၤဒ်ဘၣ်ဒီး လၢအၢတကွဲးမးတအိၣ်ဘၣ်ထံၣ်ဧါ လဲၤကွၢ်လၢ microscope ဒ်ပှၤညၣ်ဘျ့န့ၣ်ပူၤတဆူၣ်မးတအိၣ်ဘၣ်နီၤ. ကဲ ခွါဖိၣ်ဃဲဧၢ တဲဝဲဒၣ် တမံၤတမံၤဂ့ၤန့ၣ်နီၤ သးပၢ်ဒီးအိၣ်ဒီးတၢ်အၢၣ်လီၤတခါ တဲဝဲဒၣ် နမၤမ့ၢ်န့ၢ်ဒီး တၢ်ခဲလၢာ်ဒုးကဲထီၣ်နတၢ်လီၤ တၢ်တဲအီၤ. တမနုၤလဲၣ် တၢ်တဲအီၤခွါမုၣ် အံၤတမံၤဘၣ် တၢ်သးပၢ်ဘီနီၣ်ထိးတဘိ နကဲဟံးထီၣ်စီၤပၤတထံၣ် တဲဝဲဒၣ် နဟံးထီၣ်နကၠီထီၣ်မ့ၢ်န့ၢ်ဒီး နမ့ၢ်တဘၣ်တၢ်နီတမံၤဘၣ်ဒီး တၢ်ခဲလၢာ်ကဲထီၣ်နတၢ်လီၤ. ပှၤနီၤ ဖိၣ်ဃဲဆိကမိၣ်သးဝဲတၢ်ကၠီဘူဧါ ကၠီဝဲဃ့ဘၣ်ဒီး ဘီနီၣ်ထိး သကါမ့ၢ်ဘီနီၣ်ထိးဒီး ထိးဘူးဘၣ်ဘူးအဃုကသံဒီး တမံၤတမံၤဒီး တၢ်ဃုထၢဂုၤဂၤတအိၣ်ဘၣ်. တဘျီန့ၣ် ဖိၣ်ဃဲလဲၤဝဲန့ၣ် ဖိၣ်ဃဲလဲၤ ဖိၣ်ဃဲကၠီထီၣ်ညါလဲၤမၤဖှံနီၤ တၢ်တဘၣ်နီတမံၤဝဲန့ၣ်. ဝဲတဘျီန့ၣ် အဝဲသ့ၣ်ဒီပုၢ်ဝဲၢ်မုၣ်သၢဂၤန့ၣ် မဲာ်ချံကျိၣ်မးမးနီၤ မဲာ်ချံကျိၣ်မးန့ၣ် လီၤကမၢကမၣ်ယံၤနီၤနီၤ ပှၤမူဆ့ၣ်မူဂၤ ပှၤဟီၣ်ခိၣ်ဖိလီၤဒီး တမ့ၢ်လၢပှၤမူခိၣ်ဖိဒီးနီၤ ပှၤအိၣ်လၢမူခိၣ်သ့ၣ်တဖၣ်န့ၣ်မးန့ၣ် ပှၤကၠီမးတန့ၢ်နီတဂၤဘၣ်နီၤ ဘၣ်ဃးလၢသကါမ့ၢ်လၢဂုၤဂၤသ့ၣ်တဖၣ်နီၤ. ကဲ ခွါဧၢ တၢ်တဲအီၤ အံၤဒုး နထဲးထီၣ်နသ့ၣ်တၢ်မူတခိၣ်အံၤန့ၣ်လံ တဲဝဲဒၣ်. တဘျီန့ၣ် အဝဲဖိၣ်ဃဲန့ၣ် ဖီၣ်ထီၣ်ဝဲ လဲၤမၤဖှံနီၤ ထဲးထီၣ်ဝဲကွၢ် အတၢ်တဒ်သိးလၢခိၣ်တဘၣ် ပှၤမ့မ့ၢ်မုၢ်ဃါမုၢ်န့ၣ် ဘၣ်မုၢ်ဃါချၢၣ်ကစၢ်န့ၣ်ဒီး ဘၣ်ထဲးမး မဲာ်တဖ့ၣ်နဖ့ၣ်ထဲးမးတန့ၢ်ဒီး ဟီၣ်ခိၣ်တနၤယံာ်လၢကလီၤပှီၢ်လၢဟီၣ်ခိၣ်ဒီဖျၢၣ်နီၤနီၤ. ပှၤထဲးဝဲဝံၤလၢာ်တဘျီဒီး ပှၤအဝဲဟဲက့ၤလီၤဖဲတၢ်ခီၣ်ထံးနီၤ. တချုးလၢအဝဲဟဲက့ၤလီၤဘၣ်န့ၣ်န့ၣ် အဲၣ်ဒိးတဲဒၣ်န့ၣ် ကမၣ်တစဲးဝဲနီၤ ဝံသးစူၤနီၤနီၤ. တချုးလၢအဝဲဒၣ်ဘၣ်မနုၤ အဝဲဖီတခိၣ်န့ၣ် မ့ၢ်ထဲးထီၣ်မ့ၢ်ဝံၤနီၤန့ၣ် ကစီၤပၤန့ၣ် အဝဲဒၣ်ဒီးတကးနူဖျၢၣ်န့ၣ် ဝ့ၢ်န့ၣ်လီၤပှီၢ်လီၤဒံးဧါ. အဃိနီၤန့ၣ် အဝဲသ့ၣ်သ့ၣ်အီၤဒ်န့ၣ် မ့ၢ်တချုးလၢထဲးထီၣ်ဘၣ်န့ၣ်န့ၣ် မ့ၢ်ဒၣ်ဒီးတကးအဂုၤအဂၤသ့ၣ်တဖၣ်န့ၣ်အီၤဒ်န့ၣ် ပျီက့ၤလီၢ်ဒံးဧါ. တၢ်ပျီလီၢ်လၢမးဒီး ကဒီးတကးန့ၣ် အခိၣ်ဝ့ၢ်လီၤပှီၢ်လၢာ်ကၠီနီၤနီၤ ဒ်သိးလၢပကွၢ်ဒီးလၢမုၢ်မဆါတနံၤ ဒ်သိးလၢကီၢ်ပယီၤပူၤလၢပှၤကညီထံလီၢ်ကီၢ်ပူၤသ့ၣ်မတၤ ပှၤထံၣ်လၢဂ့ၤလၢဝါအါမးဒံးဧါ. ယဆိကမိၣ်ဒ်သိးလၢညါလၢပျၢၤ အဝဲတၢ်လီၢ်တၢ်ကျဲဒီးတကးတၢ်လီၢ်တၢ်ကျဲဒီး လၢဂ့ၤလၢဝါသ့ၣ်မတၤန့ၣ် ဆိကမိၣ်ကလီၤဘၢက့ၤတနီၤန့ၣ် ဆိကမိၣ်န့ၣ်မး တၢ်ဆိကမိၣ်လီၤမးနီၤ. တၢ်မၤဒုးတမ့ၢ်လီၤတံၢ်ဘၣ် တၢ်ဂၤလၢတၢ်ဆိကမိၣ်နၤ ဆိကမိၣ်သ့ယဆိကမိၣ်သ့လီၤဒံးဧါ. တဘျီဟဲက့ၤလီၤတုၤဝဲတၢ်ခီၣ်ထံးန့ၣ်နီၤ ဒီးတကးဒ်သူၣ်ခုသးခုနီၤနီၤ တဘျီညါအံၤဒီး ပကတဲမး အခိၣ်ဝ့ၢ်လီၤပှီၢ်နာ်က့သ့ၣ်ဒီး တသူၣ်လီၤသးကွံထဲထဲန့ၣ်ဘၣ်. ဘၣ်မနုၤဃိလဲၣ် ပှၤထဲးထီၣ်ဖီခါနံၣ်လီၤဒီး အဝဲသ့ၣ်န့ၣ် အမူဒါစ့လံ တဘၣ်လိၣ်ခိးလၢၤဘၣ် ဘၣ်သးလဲၤကၠိကၠိဂ့ၤလဲၤန့ၣ်လီၤဒံးဧါ. လဲၤအိၣ်လၢကစၢၢ်ခိၣ်ကလိကျါလၢလ့ပူၤကိၣ်ပူၤမနုၤသ့ၣ် လဲၤအိၣ်န့ၣ်ချၢလီၤ. ပှၤသူၣ်ခုသးခုနီၤနီၤ ကဲတၢ်တဲအီၤခွါဧၢနီၤနီၤ တဘျီညါအံၤဒီး နမၤတၢ်နကၠီသးပၢ်ဘီနီၣ်ထီးန့ၣ်လံ တဲဝဲဒၣ်. အဃိတမံၤတမံၤဒီး နထဲးထီၣ်ဖီသ့ၣ်တၢ်မူတခိၣ်န့ၣ်ယလံ တဲဝဲဒၣ်. အဃိန့ၣ်ဒီး သးပၢ်ဒီး အးလီၤဝဲဒၣ် ပဒီပုၢ်ဝဲၢ်မုၣ်သၢဂၤလၢနစုပူၤလီၤ တၢ်တဲအီၤ. ပကဘၣ်ကဲန့ၢ်နၤနမါလီၤ တၢ်တဲအီၤ. ပှၤဖိၣ်ဃဲနံၤကမှံကမှံ ဖိၣ်ဃဲသးခုနၤဧၢ, ကဲတမံၤတမံၤန့ၣ် ဘၣ်က့ၤထံၣ်သးလၢသးပၢ်တစဲးဖိ တဲဝဲဒၣ်. တဘျီဒီးဖိၣ်ဃဲတဲဝဲဒၣ်မုၢ်ဃါချၢၣ်ဂၤန့ၣ် တၢ်တဲအီၤ ခွါဧၢ တၢ်တဲအိၣ်ခိးသးဖဲယီၤ တၢ်တဲအီၤ. တဘျီန့ၣ် ဖိၣ်ဃဲကၠီဘီနီၣ်ထီး ဘီနီၣ်ထီးဘီန့ၣ် နယူၤန့ၣ်လီၤ နမ့ၢ်လိၣ်သးတၢ်မံၤမံၤ နမၤန့ၢ်ဃုာ်လီၤဒၣ်. အပၢ်ဘီနီၣ်ထီးဘီန့ၣ် ဖိၣ်ဃဲညိၣ်လီၤတၢ်ဖးဖီန့ၣ် စွံက့ၤယူၤလၢ ပှၤဒီပုၢ်ဝဲၢ်မုၣ်က့ၤယူၤဘီခံနီၤ. က့ၤထီၣ်တုၤဝဲဖဲကစီၤပၤအိၣ်လီၤဒီး ပှၤဘါလီၤဝဲဒၣ်ကစီၤပၤတၢ်န့ၣ် မူမူနီၢ်ဘါလီၤဝဲဝံၤလၢာ်ကၠီတဘျီဒီး ကဲ အအံၤဒီး တၢ်တဲအီၤ ဝဲဖိၣ်ဃဲဧၢနီၤ ဖိခွါဧၢမ့ၢ်နီၤ တၢ်ကိးလၢဖိခွါလီၤနီၤ. ဖိခွါဧၢ တဲဝဲဒၣ်အံၤဒီး နၤတဂၤဒီး နကဲဒၣ်ပှၤကညီလၢပှၤဂ့ၤပှၤဝါ ပှၤစီဝါဆှံ ပှၤတီဒီးတၢ်အၢၣ်လီၤ တဲဝဲဒၣ်. အဃိန့ၣ် မူခိၣ်ဒီတဘ့ၣ်ဘ့ၣ်အံၤန့ၣ်နီၤ ဘၣ်ဃးလၢ နၤလၢပိာ်ခွါသ့ၣ်တဖၣ်န့ၣ် အိၣ်ဒီဒူၣ်ညါ သကါမ့ၢ်ပိာ်ခွါသ့ၣ်တဖၣ်န့ၣ်နီၤ ပှၤအိၣ်လၢပှၤစိပှၤကမီၤန့ၣ် ပှၤမၤပှၤကၠီၤတန့ၢ်နီတဂၤဘၣ် တဲဝဲဒၣ်. ထီၣ်ထီလၢနၤတဂၤ နကဲဒၣ်ပှၤဟီၣ်ခိၣ်ဖိနီၤဆိလီၤ. တဘၣ်ဃးလၢနစိနကမီၤတအိၣ်ထဲသိးလၢပှၤလၢမူခိၣ်ဘၣ် ဘၣ်ဆၣ်သနာ်က့န့ၣ်နီၤ နကၠီၤထီၣ်တၢ်ခါန့ၣ်ဒီး နကြၢးနဘၣ်လၢသးဖိမုၣ်လီၤ တၢ်တဲအီၤ. တဘျီန့ၣ်ဖိၣ်ဃဲတၢ်တဲအီၤနီၤ ပၢ်ဧၢနီၤ ပၢ်ကၢ်ကၠီၤပၤဧၢ တဲဝဲဒၣ်. အခါအံၤဒီး သးဒီးတၢ်ဖံးတၢ်မၤတဝံၤဒံးဘၣ် တဲဝဲဒၣ်. အဃိန့ၣ် သးကဘၣ်က့ၤမၤစၢၤသးသကိးဒံးနီၤ. အဃိသးက့ၤမၤစၢၤသးသကိးမ့ၢ်ဝံၤမးဒီး သးကဟဲက့ၤဒုးတ့ဒုးဖျီ သးက့ၤမၤဂ့ၤမၤဝါသးလၢနဖိမုၣ် တၢ်တဲအီၤ. ပှၤတဲပၠးတၢ်ဂ့ၢ်တဆီဘၣ်တဆီ တဆီဘၣ်တဆီလီၤဒီး အဝဲဒၣ်ပကတဲမး အဝဲတၢ်နၢ်ပၢၢ်ယလီၤနီၤ. ကဲ မ့ၢ်က့ၤဒီးက့ၤ တၢ်တဲအီၤဘၣ်နီတမံၤဘၣ်. တဘျီန့ၣ်ဖိၣ်ဃဲတကျၢၤဟဲက့ၤဝဲနီၤ ဒီးတၢ်တဲအီၤဖိမုၣ် တမံၤတမံၤဒီးနသုဝၤလဲၤလံဒီး က့ၤလီၤပၠးနဝၤခံ က့ၤကွၢ်ထွဲပှၤခံန့ၣ် တဲဝဲဒၣ်. ပှၤသုဒီးကဲဒၣ်ပတလံၤတပျၢ်ဒီး တၢ်တဲအီၤ. အဒီပုၢ်ဝဲၢ်မုၣ်သၢဂၤန့ၣ်နီၤ ပကတဲမးဒီး အဝဲဒၣ်တမ့ၢ်လၢဒီမါဝၤဒံးဘၣ်သ့ girlfriend boyfriend သ့နီၤ ဒီးတၢ်တီမုၣ်ဒီးတၢ်တီလံနီၤ အဝဲသ့ၣ်န့ၣ်က့ၤယူၤဒီးဖဲ အဝဲဒၣ်ဟီၣ်ခိၣ်ဒ့လိၤနီၤ တုၤဝဲဒီတကးအိၣ်လီၤဒီးကဲနီၤ စံးဘျုးစံးဖှိၣ်ဝဲဒၣ်လီၤသးသ့ၣ်တဖၣ်န့ၣ်နီၤ ဒီတကးသ့ၣ်တဖၣ်န့ၣ် သူၣ်ခုသးခုနီၤနီၤ. ပှၤ. တဘျီလီၤန့ၣ်နီၤ တၢ်တဲဝဲဒၣ် အချၢၣ်ကစၢ်န့ၣ်နီၤ တၢ်တဲအီၤ ခွါဧၢ တၢ်တဲအီၤ ဖီထီၣ်သးခီၣ်မ့ၢ်ဃ့အီၤ. တဘျီဖိၣ်ဃဲန့ၣ် ကၠီၤဝဲဒၣ်နီၣ်ထီဘိန့ၣ်တပၤ, အဝဲသ့ၣ်တၢ်မူန့ၣ်တပၤနီၤ အဝဲယူၤထီၣ်လၢမူခိၣ်နီၤ ယူၤထီၣ်မူခိၣ်လီၤဒီး အဒီပုၢ်ဝဲၢ်မုၣ်အမါသၢဂၤန့ၣ် ယူၤပျးဝဲအခံန့ၣ်နီၤ. ယူၤပျးဝဲအခံန့ၣ် အဝဲဒၣ်ပကတဲမး ချၢၣ်ကစၢ်န့ၣ် ဖီၣ်ဝဲဒၣ်အခီၣ်ဒ့တစဲးဝဲန့ၣ် လဲၤမၤဖှံလီၤနီၤ လီၤတဲာ်တန့ၢ်ဘၣ် ထီၣ်ပီၣ်လၢတၢ်ဖးဖီလီၤ. လဲၤက့ၤတက့ၤ က့ၤယူၤက့ၤယူၤ ကွၢ်ကၠိဝဲဒၣ်ဖျါလံနီၤ ကွၢ်ကၠိဝဲလၢအယံၤန့ၣ် ပှၤတၢ်တနံၤညါန့ၣ်နီၤ ပှဲၤဒၣ် 7 သီယဲၢ်လီၤနီၤဧၢ. ပှၤပှဲၤ 7 သီနာ်က့သ့ၣ် ကစီၤပၤသ့ၣ်တဖၣ်နီၤ ဘၣ်မၤဘူၣ်မၤဘါယဲၢ်န့ၣ်သ့နီၤ ပှၤပှၤဂီၢ်မုၢ် ပှၤကညီဟဲညါဒီဒူၣ်အီၤထီၣ်လၢမုၢ်နုာ်လၢမုၢ်ထီၣ်နီၤ ပှၤဟဲမၤဘူၣ်မၤပှဲၤန့ၣ် ဝ့ၢ်ပလုၢ်ပလၢ် ဂဲၤကရံၣ်ပၢ်ကဝ့ၤကလၢ်နီၤနီၤ. တဘျီန့ၣ် အဝဲသ့ၣ်က့ၤယူၤ က့ၤယူၤ က့ၤယူၤ က့ၤယူၤလီၤတုၤဖဲတၢ်ဖးဖီဖဲကစီၤပၤနုၢ်ဖးဖီနီၤ ဝ့ၢ်ပှၤကညီထံၣ်န့ၣ် ဝ့ၢ် နကွၢ်လဲၤဒံး နကွၢ်လဲၤဒံး ပှၤကညီယူၤ ပှၤကညီယူၤတဝဲဒၣ်. ပှ့ၢ်ဖိဒံဖိသၣ်ကွၢ်ဒီး ပှၤသူၣ်က့သးပှၢ်ကွၢ်တၢ်မၤတဂၤ တဂၤတဂၤကိာ်ပူၤအီၣ်ထီၣ်နီၤ အ့ၣ် နသမံမုၣ်န့ၣ် ဒီပိာ်မုၣ်န့ၣ် ဂ့ၤဘၣ်ဂ့ၤကဲနၤနီၤ. နကထိၣ်သတြီၤလီၤပှၤဟီၣ်ခိၣ်ဖိဒီး အခီၣ်မဲၣ်တစဲးမးတချုး အခီၣ်မဲၣ် အဒီပုၢ်မုၣ် တဂ့ၤထဲသိးဝဲဒၣ် ပှၤမူခိၣ်ဖိခီၣ်မဲၣ်တစဲးဖိမးနီၤ တဲအဖိစၢ်နီၤ ပှၤကွၢ်မးလီၤကမၢကမၣ်မးအံၤနီၤ. ဒီးတကးအိၣ်သး ဒီးကစီၤပၤအိၣ်သး ဖိၣ်ဃဲတဂၤအံၤဒီး ကဲနၢ်ဆိဖိၣ်ဃဲဒံးဒီး သးကဲနၢ်ဆိကစီၤပၤမး သးမၤတဂ့ၤယဲၢ်မၢနၤနီၤ. ပှၤကွၢ်ဝဲဒီပုၢ်ဝဲၢ်မုၣ်သၢဂၤန့ၣ် ဒုးကွၢ်ဂ့ၤယဲၢ်နၤနီၤ ဒီပိာ်မုၣ်ရှဲတံၢ်နၤယီၢ်ခးဂ့ၤမး. ဘျီဒီး ဖိၣ်ဃဲန့ၣ်ဟဲက့ၤလီၤဝဲနီၤ ဟဲက့ၤလီၤတုၤဝဲကစီၤပၤမဲာ်ညါ ကဲ ကစီၤပၤဧၢ တဲဝဲဒၣ် နတၢ်လိၣ်ဘၣ်ဒီးသးတၢ်အၢၣ်လီၤဒီး သးမၤလၢထီၣ်ပှဲၤထီၣ်လံ တဲဝဲဒၣ် အံၤပျၢ်က့ၤန့ၢ်သးသကိးခွါတထံၣ် တဲဝဲဒၣ်. ဒီးကဲ မိၢ်ယံမါယၤ နက့ၤပျၢ်က့ၤန့ၢ် တၢ်တဂၤန့ၣ်ထံၣ် တဲဝဲဒၣ်. ဘျီန့ၣ်ပှၤက့ၤပျၢ်ဝဲအပလူတဒုန့ၣ် ပလူတဒုန့ၣ် ဟဲထီၣ်ဒ်စုပာ်ကဲၤခီၣ်ပာ်ကဲၤဃိသံဃဲသံ တလီၤဂာ်ပလူလၢၤဘၣ် လီၤဂာ်လၢပလူဝဲလံနီၤနီၤ. ပှ့ၢ်ဒီးဃဲၤပဲနီၤ ဝဲ ပျိလၢဃိာ်ပူၤ တၢ်တဒီနွံတအီၣ်ဘၣ်မ့ၤတအီၣ်ဘၣ်ထံဒီး ကၠီၣ်ထံဝဲသးဝဲသ့ၣ်နီၤနီၤ တၢ်ဃဲၤလီၤဂံၢ်ဘါတအိၣ်လၢၤနီၤနီၤ. မ့မ့ၢ်ဒ်သိးလၢညါအီၣ်ပှၤကညီခါဒီး တဲာ်ထံၣ်ဒီး ဒိၣ်ပှၤခွါဖးဒိၣ်ဖးထီနီၤနီၤ. ဘၣ်မနုၤဃိ ဖိၣ်ဃဲမၤကဲထီၣ်ပှၤကညီန့ၣ် ဖိၣ်ဃဲမၤလီၤက့ၤဝဲဒၣ် ဘၣ်ဃးလၢအကၠိအကမီၤသ့ၣ်တဖၣ်န့ၣ်နီၤ တၢ်အိၣ်တကိးသ့ၣ်တဖၣ်န့ၣ် ဖိၣ်ဃဲမၤဟးဂီၤတၢ်လၢကၠီ ကဲ တချုးလၢဖိၣ်ဃဲဟ့ၣ်လီၤဝဲဒၣ်သ့ၣ်တၢ်မူတခိၣ်န့ၣ်နီၤ တၢ်တဲအီၤကစၢ်စီၤပၤဧၢ တဲဝဲဒၣ် သ့ၣ်တၢ်မူတခိၣ်အံၤန့ၣ်နီၤ နီၢ်ကီၢ်ကီၢ်န့ၣ်ဒီး အတထံးတၢ်လီၤနၤဘၣ် တၢ်ထံးတၢ်လီၤပှၤကညီလၢပှၤသူၣ်ဂ့ၤသးဝါ ပှၤအိၣ်ဒီးတၢ်အဲၣ်တၢ်ကွံ ပှၤတီဒီးသ့ၣ်စၤ တၢ်သ့ၣ်တဖၣ်န့ၣ်ဒုးထံးတၢ်လီၤ ဒီးဘၣ်ဆၣ်သနာ်က့ဒီး သးကွၢ်လၢနၤဒီး နမ့ၢ်ဒၣ်ပှၤကညီလၢပှၤသူၣ်အၢသးအၢ ပှၤသူၣ်က့ၣ်သးက့ၣ်နၤနီၤ နအဲၣ်ဒၣ်တၢ်ဒုးတၢ်ယၤတၢ်သံတၢ်ပှၢ်နီၤ နမၤတရီတပါ နမၤန့ၢ်ဆူၣ်ပှၤကူပှၤကညီ တၢ်တဲအီၤ ဘၣ်ဃးလၢနတၢ်အဲၣ်ပှၤကညီလၢနခိၣ်နဃၢၤ အဒုးတအိၣ်ဘၣ် တၢ်သူၣ်သးကညီဒီးတအိၣ်ဒီးက့ဘၣ် တၢ်မၤဘူၣ်မၤဘါဒီးတအိၣ်က့ဘၣ်နီၤ သးမ့ၢ်ဘၣ်ကွၢ်ဒီး ဘၣ်ဃးတၢ်ထူးတၢ်တီၤလၢတၢ်ဂ့ၤတၢ်ဝါတကပၤဒီး တၢ်တအိၣ်ဘၣ်နီၤ အဃိန့ၣ်ဒီး နီၢ်ကီၢ်ကီၢ်ဒုးတကြၢးလၢထံးတၢ်လၢနၤဘၣ်နီၤ ပှၤကစီၤပၤသးပှ့ၤဒီး ကဲ မိၢ်ကၠံမါယၤလဲၤဟံးန့ၢ်သးထံၣ်ဒုးဝဲ တၢ်တဲပိၢ်တဲအါလၢတဂ့ၤ တဘျီန့ၣ် မိၢ်ကၠံမါယၤန့ၣ် လဲၤဖီၣ်ဒီးဝဲနီၤ လၢလဲၤဖီၣ်ဝဲဖီတဖီနီၤ လၢလဲၤဖီၣ်ထီၣ်ဝဲတစဲးဖိန့ၣ်နီၤ အမိၢ်ကၠံမါယၤန့ၣ် အစုအူလဲၤဒၣ်ညီ အမ့ၣ်အူအီၣ်လဲၤဒၣ်နီၤ ဝံၤဒီးဝဲကစီၤပၤကွၢ်မၤတၢ်ကိာ်ပူၤအီၣ်မးတဂၤတဂၤနီၤ ပှၤဒူဖိတဝီကွၢ်ဒီးအ့ၣ်လီၤကမၢကမၣ်နီၤ တၢ်တဂၤန့ၣ် စုအူအီၣ်မ့ၣ်အူလဲၤအီၤတထံၣ်န့ၣ် ကိးပသူညီနမၤပ့ၤမးတလီၤပ့ၤဘၣ်နီၤ မ့ၣ်အူလၢလၢရၤပူၤ မ့ၣ်အူလၢမူခိၣ်သ့ၣ်တဖၣ်နီၤ နမၤတမ့ၢ်ဒ်သိးမုၢ်ဆ့ၣ်မုၢ်ဂီၤဘၣ် ပှၤ တဘျီန့ၣ် ပှၤ အပျဲၢ်သ့ၣ်ပျံၤလၢာ်ဒီး နသုလဲၤဖီၣ်ဖီတဖီတမ့ၢ်တန့ၢ်ဘၣ်န့ၣ် တဲဝဲဒၣ် လဲၤဖီၣ်ပိာ်မုၣ်သၢဂၤန့ၣ် တဲဝဲဒၣ် ဟဲက့ၤကၠီလၢသးအိၣ်ဒ်သးကပာ်ကဲလၢသးမါန့ၣ်ထံၣ် တဲဝဲဒၣ် ပှၤ အဝဲဒၣ်အပျဲၢ်သ့ၣ်န့ၣ် လဲၤဝဲဝဲဒၣ်ဖိၣ်ဃဲဝးဆှးနီၤ လဲၤဖီၣ်လီၤဝဲတၢ်ပိာ်မုၣ်နီၤ လၢလဲၤဖီၣ်လီၤဝဲပှၤပိာ်မုၣ်နီၤ စုအူလဲၤလီၤဆီဒီးလဲၤဖီၣ်ဖီမုၢ်န့ၣ်မး စုအူလဲၤမ့ၣ်အူအီၣ်လဲၤလီၤနီၤနီၤ ဝ့ၢ် တဘျီန့ၣ်ပှၤဂုၤဂၤဖီၣ်တဘူၣ်လီၤဒီး လဲၤဖီၣ်န့ၣ်အူအီၣ်ဖီၣ်ဘူၣ်လီၤန့ၣ် ဝဲပှၤသုးယံၤသးလဲၤကၠီနီၤနီၤ ဝ့ၢ်ဒီးကစီၤပၤန့ၣ် ပှံၢ်ထီၣ်တၢ်လဲၤလိာ်နီၤနီၤ တၢ်သူၣ်ပှံၢ် တၢ်သူၣ်ဒိၣ်ထီၣ်လၢ တၢ်သူၣ်ဒိၣ်သးဒိၣ်န့ၣ်နီၤ ပှၤသးပှံၢ်ထီၣ်တၢ်လဲၤလိာ်နီၤ တဘျီန့ၣ်ကွၢ်လၢဖိၣ်ဃဲမဲာ်တလံၣ်နီၤနီၤ ဖိၣ်ဃဲန့ၣ်ဘၣ်လၢတဲသကိးတၢ်လၢပလူဝဲတဂၤန့ၣ်က့ နကွၢ်တၢ်သူၣ်ကညီၤသးကညီၤတၢ်ဃိၣ်သံဃဲၤသံဒီး အမါသၢဂၤန့ၣ် အိၣ်ဖဲဖိၣ်ဃဲကပၤန့ၣ်နီၤ နဝဲဒၣ်ဖးချၢၣ်တဂၤ အိၣ်ဖဲန့ၣ် ကွၢ်ထီၣ်ဖဲန့ၣ်နီၤ တချုးထၢၣ်သးနီတဂၤယံၤဘၣ် တဘျီန့ၣ်ကစီၤပၤတဂၤန့ၣ်နီၤ ထုးဒိၣ်ဝဲချံတဘ့ၣ်န့ၣ်နီၤ ချံတခိၣ်နီၤ ခးဝဲတၢ်တီၢ်ဖိၣ်ဃဲသးပိၢ်ထီၣ်သးပိၢ်ထီၣ်န့ၣ် စွံ ကၠိ ကၠိလီၤဒီး ပှ့ၢ် တဘျီန့ၣ် ဖိၣ်ဃဲတဂၤန့ၣ်နီၤ လီၤဃံလီၤဒီးတၢ်သံဝဲတဘျီဃီနီၤ တၢ်ခးတၢ်ဘျၢယုၢ်လီၤဒီး ပှၤတဂၤန့ၣ် ပှၤဒုးပှၤယၤတၢ်လီၢ်လံၤဒီး ခးတၢ်တီၢ်သးပိၢ်ထီၣ်န့ၣ် ဘၣ်ဖိၣ်ဃဲသးလီၤဒီး ဖိၣ်ဃဲန့ၣ်သံဝဲန့ၣ်နီၤ တဘျီန့ၣ် အမါန့ၣ်သးပှံၢ်ထီၣ်လံနီၤ အမါလၢအဝဲၢ်ကိတဂၤန့ၣ်နီၤ ဂဲၤဆၢထၢၣ်လီၤ နၤတဂၤအံၤနီၤ နကဲတၢ်လၢပှၤအၢပှၤသီပှၤသိၣ်ပှၤသီနၤကသ့ၣ်တန့ၢ်ဘၣ်နီၤ တဘျီန့ၣ် အမါန့ၣ်နဲၣ်လီၤဘီနီၣ်ထီဘိန့ၣ် တၢ်လဲၤမၤညါစွံကပီၤနီၤ လဲၤမၤစွံဘၣ်ကစီၤပၤနီၤ ကစီၤပၤန့ၣ်မ့ၢ် ပကတဲမၤပှ့ၤလီၤလး ကဖုလီၤလး သွံၣ်လီၤပှီၤယုာ်ဝဲန့ၣ်နီၤ တၢ်သံဝဲဖဲအကစၢ်ကတ့ခိၣ်န့ၣ်နီၤ ဖဲကတ့ထူဖျၢၣ်န့ၣ်အခိၣ်န့ၣ်နီၤ သံဝဲန့ၣ်နီၤ ဒီးပှၤဒူဖိတဝီဝဲပှၤသုးဖိသ့ၣ်တဖၣ်န့ၣ် ဟဲမၤဘူးတဂၤမးတဘူၣ်ဘၣ်နီၤနီၤ တဘျီန့ၣ်န့ၣ် မ့မ့ၢ်လၢအဝဲဒၣ်အနီၢ်ဝဲၢ်ကိတဂၤန့ၣ်နီၤ ပှၤတနးသမံမုၣ်အနီၢ်ဝဲကိးထီၣ်န့ၣ်နီၤ ဂဲၤဆၢထၢၣ်တဲဝဲတၢ်န့ၣ်နီၤ. ကဲ တၢ်တဲအီၤ ပှၤဟီၣ်ခိၣ်ဖိသ့ၣ်ဧၢနီၤနီၤ, အဃိန့ၣ်ဒီး ပှၤကညီလၢကထီၣ် ကစီၤပၤလၢန့ၣ် ကဘၣ်မ့ၢ်ပှၤကညီလၢအဂ့ၤလၢအဝါ, တၢ်လၢပှၤကဲထီၣ်မိၢ်ပၢ်တဂၤန့ၣ်နီၤ ပှၤဘၣ်ကဟုကယာ်ပှၤဒံၣ်ပှၤဖိ, ပှၤဖိန့ၣ် မ့ၢ်လီၤဘၣ်တၢ်ကီတၢ်ခဲ မ့ၢ်ဘၣ်တၢ်နးတၢ်ဖှီၣ်န့ၣ်နီၤ တၢ်လၢကဲထီၣ်မိၢ်ပၢ်တဂၤန့ၣ် ကဘၣ်ကွၢ်တၢ်ဝးဝးလီၤ. ပှၤကဲထီၣ်ခိၣ်ပှၤကဲထီၣ်နၢ်န့ၣ်နီၤ ပှၤကဘၣ်အဲၣ်ဒိးပှၤကမျၢၢ်လီၤ တၢ်တဲအီၤ. တၢ်လၢပှၤကမျၢၢ်အိၣ်မးဒီး အဝဲဒၣ်ကစီၤပၤန့ၣ် အိၣ်ကဲထီၣ်သးသ့လီၤ တၢ်တဲအီၤ. အဃိန့ၣ် တၢ်တမံၤတမံၤဂ့ၤန့ၣ်နီၤ တၢ်မ့ၢ်ပကတဲမး နကမၤန့ၢ်ဆူၣ် နကဃ့တၢ်ခိတၢ်သွဲနမၤတသ့ဘၣ်. အဃိန့ၣ် တၢ်ခဲလၢာ် နကဘၣ်ဒိးသန့ၤသးလၢပှၤဒူဖိတဝီဖိအဂီၢ်ယဲ, နကမၤလၢနကစၢ်ယၤဒူလဲလဲဒီး ကဲဒၣ်တၢ်ဒၢးတိၢ်ဒဲးဘးလီၤ တဲဝဲဒၣ်. အဃိန့ၣ်ဒီး ပှၤကညီလၢကထီၣ်ကစီၤပၤဒီး ကြၢးလၢကဘၣ်မ့ၢ်ပှၤကညီလၢပှၤစီပှၤဆှံလီၤနီၤ တဲကတၢၢ်လီၤန့ၣ်နီၤ. ပှၤအနီၢ်ဝဲၢ်ကိတဂၤန့ၣ်နီၤ ဒဲးန့ၢ်ဝဲဒၣ် သ့ၣ်တၢ်မူတခိၣ်န့ၣ် အလၣ်န့ၣ်လီၤ. တမ့ၢ်လၢအဖီဒံးဘၣ်နီၤ အလၣ်လီၤနီၤ. ပကတဲမး ဒ်သိးသ့ၣ်တၢ်မူဖဲအိၣ်ဖဲဒီးတကးဝ့ၢ်ခိၣ်န့ၣ်နီၤ မ့ၢ်လါသံလါပှဲၤ ပကတဲမး နံၣ်ဒိၣ်လါထီန့ၣ်နီၤ ပှ့ၢ်နၢမူလီၤ ပှ့ၢ်ဖဲဒီးတကးဝ့ၢ်ပူၤန့ၣ်နီၤ. ပှၤနၢဝဲန့ၣ်နၢမူမး ဘၣ်ဃးလၢပှၤတၢ်ဆူးတၢ်ဆါအိၣ်ဘၣ် oxygen တဂ့ၤဘၣ်သ့ၣ်တဖၣ်န့ၣ်နီၤ ဘျါက့ၤလၢကၠီနီၤ. ပှၤဘၣ်အဝဲဒၣ် corona သ့ၣ်ဘၣ်ဒီး ကန့ၣ်ခါမ့ၢ်အိၣ်ဒီးတၢ်ဘျါယံၤလီၤ မ့ၢ်နၢဘၣ်ဖီတဃီန့ၣ် အကၠိန့ၣ်နီၤ. တဘျီန့ၣ် အနီၢ်တဂၤဒဲးန့ၢ်ဝဲလၣ်တဘ့ၣ် ဒဲးန့ၢ်ဝဲလၣ်တဘ့ၣ်လီၤဒီး အဝဲဒ့ၣ်ဒိးလီၤဝဲချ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 ဲ ဒ့ၣ်ဒိးလၢဝံၤလီၤဒီး အဝဲအူသဖိလီၤဝဲတၢ်တကိးန့ၣ်ဟူလီၤဒီးန့ၣ် အတၢ်ကၠီလီၤဝဲထံနီၤ တၢ်လီၤကၠီဖဲဝဲဒၣ်ဖီၣ်ဃဲကိာ်ပူၤနီၤ. လီၤကၠီမးတိၢ်တိၢ်န့ၣ် လီၤကၠီနီၢ်ကသ့ၣ် ကပြုၢ်ကဲထူကမူၣ်အံၤလီၤနီၤ. လီၤကၠီတုၤဖဲဖိၣ်ဃဲကိာ်ပူၤခံန့ၣ် ခံတိၢ်သၢတိၢ်လီၤဒီး ဖိၣ်ဃဲနီၣ်သးလံနီၤ. တုၤမ့ၢ်ဖိၣ်ဃဲအီၣ်ဘၣ်ဖီတခါန့ၣ် အထံလီၤဒီး ဖိၣ်ဃဲနီၣ်သးလံနီၤ. ဖိၣ်ဃဲနီၣ်ဒီးသးလီၤဒီး ဖဲပျၢ်ဘိဖဲသးနၢ်ပှၢ်တဘိနီၤ အတၢ်လီၤဘှ့ၣ်က့ၤဖဲန့ၣ်နီၤ. လီၤဘှ့ၣ်ဖိၣ်ဃဲနီၣ်သးလံနီၤနီၤ ပှၤဖိၣ်ဃဲနီၣ်သး ဖိၣ်ဃဲကၠီၣ်ထံမးသးယဲနီၤနီၤ. ပှၤတဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ အဲၣ်ဒိးမၢဒၣ်လၢဖိၣ်ဃဲန့ၣ် ကဲထီၣ်ဝဲဒၣ်ကစီၤပၤဖဲန့ၣ်နီၤ. တဘျီန့ၣ် ပကတဲမးဒီး ပှၤဘၣ်ဃးလၢပှၤသုးဖိနီၢ်ကသ့ၣ်တဲအါတၢ်တဂၤမးတဘူၣ်ဘၣ်နီၤ ပှၤပျံၤဝဲသ့ၣ်သ့ၣ်ဖိၣ်ဃဲဖှဲးလၢာ်လံဒီးနီၤ. ပှၤတဘျီန့ၣ် ဖိၣ်ဃဲန့ၣ်ထီၣ်ဝဲဒၣ်ကစီၤပၤဖဲန့ၣ်နီၤ. ထီၣ်ဖဲကစီၤပၤဖဲန့ၣ်ဘျီဒီးနီၤ ပကတဲမး မ့မ့ၢ်လၢဝဲပလူတဂၤန့ၣ်ဒီး အဝဲဒၣ် ချၢၣ်ဖးချၢၣ်ကစၢ်န့ၣ် ဝဲဒၣ် အဝဲသ့ၣ်ခဲန့ၣ် အိၣ်ဖဲကစီၤပၤ ဝဲဒၣ်ဖိၣ်ဃဲခီၣ်ထံးနီၤ အစုစ့ၣ်တဂၤ စုထွဲတဂၤနီၤ သုးဖိဖးဒိၣ်ယံလီၤ ခဲန့ၣ်နီၤ. ပှၤတဘျီန့ၣ် ဖိၣ်ဃဲန့ၣ်နီၤ တုၤမ့ၢ်ထီၣ်ဝဲကစီၤပၤန့ၣ်နီၤ ဟးလူၤမၤစၢၤဝဲဒၣ်ဘၣ်ဃးလၢပှၤဖှီၣ်ဖိယာ်ဖိ ပှၤအိၣ်လၢဝ့ၢ်ချၢသ့ၣ်တဖၣ်န့ၣ်နီၤ ပှၤမ့ၢ်ဘၣ်သးအိၣ်လၢဝ့ၢ်ပူၤသ့ၣ်န့ၣ် ဝ့ၢ်ချၢသ့ၣ်န့ၣ် ကွၢ်လၢဘၣ်သးအိၣ်နီၤ ဘၣ်ဃးလၢဖံသးပှၢ်ဒီးဖုသးပှၢ်ခံဂၤန့ၣ်နီၤ ဖိၣ်ဃဲန့ၣ် ကွၢ်ထွဲဝဲလၢလၢပှဲၤပှဲၤလီၤ တအဲၣ်ဒိးလၢမၤတၢ်လၢၤဘၣ်နီၤနီၤ. သူၣ်က့သးပှၢ်လံနီၤ ပှၤကညီလၢမၤမ့ၢ်တကဲလၢၤဘၣ်သ့ၣ်တဖၣ်န့ၣ် တလိၣ်မၤလၢၤဘၣ်နီၤနီၤ. ဖိၣ်ဃဲန့ၣ်မၤစၢၤဝဲဒၣ်ယံလီၤ ဖိၣ်ဃဲန့ၣ် ပကတဲဘၣ်ဃးလၢ တၢ်ထူးတၢ်တီၤလၢကျိၣ်လၢစ့တကပၤဒီး ဖိၣ်ဃဲအဂီၢ်န့ၣ် တမ့ၢ်တၢ်ဂ့ၢ်လၢအရ့ဒိၣ်ဘၣ်နီၤ. အဃိန့ၣ် ဘၣ်ဃးလၢတၢ်ဂ့ၤတၢ်ဝါတကပၤလီၤ ဖိၣ်ဃဲန့ၣ်နီၤ. ဖိၣ်ဃဲန့ၣ်အိၣ်ဝဲဖဲန့ၣ်နီၤ ပၢဝဲဒၣ်ဖဲနူၢ်ပူၤနီၤ ပှၤသးက့ၣ်အီၤတဂၤမးတအိၣ်ဘၣ် ပကတဲမး အိၣ်ဖဲန့ၣ် ပှၤအဲၣ်အီၤအိၣ်ကိးဂၤဒဲး မျးကယၤပှဲၤပှဲၤလီၤနီၤ ဖိၣ်ဃဲန့ၣ်နီၤ. ပၢၢ်တုၤလၢဖိသၣ်တုၤလၢသးပှၢ်န့ၣ်နီၤ ပှၤအဲၣ်အီၤကိးဂၤဒဲးလီၤနီၤ. အိၣ်ဒၣ်ဖဲန့ၣ်နီၤ တနံၣ်ဘၣ်တနံၣ် အိၣ်ဒၣ်ခဲန့ၣ် ပှဲၤဒီးခံန့ၣ် 2 နံၣ်ဧါ 3 နံၣ်ဧါနီၤနီၤ. 3 နံၣ်နာ်က့သ့ၣ်လၢမူခိၣ်န့ၣ်မးန့ၣ် အဝဲဒၣ် 3 သီလီၤမးနီၤ တၢ်သ့ၣ်တဖၣ်န့ၣ်နီၤ မူခိၣ်န့ၣ် 3 သီ လၢဟီၣ်ခိၣ်ဒ့န့ၣ် 3 နံၣ်မး တဲဝဲဒၣ် ကဲ ဖိၣ်ဃဲဒ်ဆၢကတီၢ်ဘၣ်လံနီၤ ကဘၣ်က့ၤထီၣ်လၢမူခိၣ်န့ၣ် ကဘၣ်ကဒုးတ့ဒုးဖျီအသးဒီးတဝီဒီး တၢ်မၤဒုးတ့အသး ဒုးတ့ဒုးဖျီအသးလၢဟီၣ်ခိၣ်လိၤန့ၣ်ဝံၤတဘျီလံနီၤနီၤ. ကဲ ဘျီန့ၣ် ကိးဖှိၣ်ဝဲဒၣ်ပှၤဘၣ်မူဘၣ်ဒါလၢအခိၣ်ပှၤခိၣ်ပှၤနၢ်သ့ၣ်တဖၣ်နီၤ. တၢ်ဟဲဖှိၣ်လၢာ်တဘျီဒီး ပှၤ တၢ်တဲအီၤနီၤ အံၤဒ်သးကဘၣ်က့ၤဒီးလီၤ တဲဝဲဒၣ်. သးကဘၣ်က့ၤထီၣ်ဒီးလၢမူခိၣ်ဒီးလီၤ တဲဝဲဒၣ်. အဃိန့ၣ်ဒီး သးတတဲလီၤတံၢ်နသုတသ့ဘၣ်နီၤ သးကဟဲက့ၤဒီးစ့စ့မီၢ် သးကဟဲက့ၤလၢနသုအိၣ်ဒံးဧါဒီး သးတဲလီၤတံၢ်နသုတသ့ဘၣ် တၢ်တဲနသုအိၣ်လၢခံဒီး ပၢက့ၤတၢ်မ့ၢ်ဂ့ၤ မၤက့ၤအီၤတၢ်ဂ့ၤတၢ်ဝါနီၤ. ဖိၣ်ဃဲနာ်က့ သိၣ်သီတချုးလၢက့ၤဝဲန့ၣ် သိၣ်သီလၢဖယါတယါလဲၤလဲၤလီၤနီၤ ဖိၣ်ဃဲန့ၣ်နီၤ. ပှၤ တဘျီန့ၣ် ပှၤဂီၢ်မုၢ်သ့ၣ် ပှၤသုးဖိအပျဲၢ်အဘီၣ်သ့ၣ်တဖၣ်နီၤ သ့ၣ်ညါလၢဖိၣ်ဃဲဒီး ကထွဲသဒၣ်အီၤလီၤနီၤ. ပှၤတနီၤနီၤန့ၣ် ဟီၣ်ဒီးမဲာ်ထံမဲာ်နိနီၤ ဟီၣ်မဲာ်ညီနါညီ ဟီၣ်ဒ်ဆံၣ်ဖိလိထီၣ်အိၣ်ဒီးတနၤနီၤ. ပှၤ ဖိၣ်ဃဲဝဲရဲၣ်ကျဲၤတၢ်ဝံၤလၢာ်ကၠီတဘျီဒီး ကဲ ဝဲဒၣ်ဒ့မုၣ်ပက့ၤတခီတဲဝဲဒၣ်. တဘျီန့ၣ် အဝဲသ့ၣ်သ့ၣ်သၢန့ၣ် လွံၢ်ဂၤလၢဖိၣ်ဃဲန့ၣ်နီၤ က့ၤယူၤထီၣ်မူခိၣ်န့ၣ်လီၤမၢ်မ့ၢ်နီၤ. ပှၤတနီၤနီၤန့ၣ်နီၤ ဟီၣ်ထွဲပၠးဖိၣ်ဃဲခံန့ၣ်နီၤ သးတကုာ်တနီၤနီၤ သုတိၢ်ထီလိာ်သးဘိကသ့ၣ်ဖးနီၤနီၤ တၢ်ကစီၤပၤလၢ သိၣ်ဂ့ၤသးဝါယတတိၢ်ဘၣ်နီတဂၤဒီး တိၢ်ဘၣ်တဂၤဒီး ပၢက့ၤတၢ်ခံန့ၣ် 2 နံၣ် 3 နံၣ်ဒီး တၢ်ဟးသဒၣ်တဘျီဒီးနီၤ. တဘျီန့ၣ် ဖိၣ်ဃဲန့ၣ် ဟဲက့ၤထီၣ်တုၤဝဲလၢခူလၢမူခိၣ်တဘျီဒီး ပကတဲမးနီၤ ဖိၣ်ဃဲနာ်က့သ့ၣ် ဝဲဒုးတ့ဒုးဖျီသးန့ၣ်နီၤ ပှၢ်လၢန့ၣ်ဟီဒီး 7 နံၣ် 7 နၤလီၤနီၤနီၤ. ပှၤမ့မ့ၢ်လၢဟီၣ်ခိၣ်ဒ့တကပၤဒီး ပှၤ 7 နံၣ် 7 လါ 7 လံ 7 လါဖးယံာ်ယဲနီၤနီၤ. ဒုးတ့ဒုးဖျီဖိၣ်ဃဲန့ၣ် အိၣ်ဝဲဒၣ်မ့ၢ်မူခိၣ်န့ၣ်နီၤ အိၣ်ဝဲဒၣ်ထီၣ်ဒံထီၣ်ဖိန့ၣ် တဂၤဘၣ်တဂၤ တဂၤဘၣ်တဂၤနီၤနီၤ. ဖိၣ်ဃဲန့ၣ် အိၣ်တၢ်ကၢၣ်တၢ်ကျူအသးယဲနီၤ နီၣ်ဘၣ်လၢအဖုအ့သ့းန့ၣ်နီၤ. တဘျီန့ၣ် ဟဲက့ၤလီၤဟးဝဲလၢအဖုအိၣ်န့ၣ်နီၤ. ဟဲက့ၤလီၤဟးလၢအဖုအိၣ်လီၤတဘျီညါဒီး အဖုဒုးသူၣ်က့သးပှၢ်တၢ်ဖးဒိၣ်လံနီၤနီၤ ဘူးထီၣ်လၢကသံလံနီၤနီၤ. ပှၤအဖုန့ၣ်ထံၣ်ဒီးန့ၣ် သူၣ်ခုသးခုလံနီၤနီၤ. အဃိန့ၣ်ဒီး ကွၢ်လီၤဟဲက့ၤအိၣ်ကိးဝဲအဖုန့ၣ်တဘျီတခီၣ်တဘျီတခီၣ်နီၤနီၤ. အဃိန့ၣ်ဘၣ်တဘျီန့ၣ်နီၤ အတၢ်န့ၣ်လၢမူခိၣ်န့ၣ် တၢ်ဘၣ်ဂ့ၤဂ့ၤအိၣ်ထီၣ်နီၤ. အတၢ်မၤဒီးအတၢ်ဘၣ်မနုၤမနုၤလဲၣ်ဒီး ပှၤတတဲဝဲယံၤဘၣ်နီၤနီၤ, ပှၤတတဲဖျါယံၤဘၣ်. အဃိန့ၣ်လၢမူခိၣ်န့ၣ်နီၤ အဝဲမ့မ့ၢ်လၢဖိၣ်ဃဲအမံၤပှၢ်န့ၣ် ကိးပသူထီၣ်ဝဲလၢအကလုၢ်ဖးဒိၣ်န့ၣ်နီၤ. ကိးပသူလၢအကလုၢ်ဖးဒိၣ်န့ၣ်လီၤ. မ့မ့ၢ်လၢဖိၣ်ဃဲတဂၤန့ၣ်နီၤ အသးတဖိတဝဲ ဒ်သိးဝဲပှၤသူၣ်လီၤဘှံးသးလီၤဘှါသးတဖိထီၣ်ယံၤဒံးဧါ. မ့မ့ၢ်လၢအမါသၢဂၤန့ၣ်နီၤ အတၢ်ဟီၣ်နီၤ ဟီၣ်န့ၣ်ဟီဒ်န့ၣ် တၢ်မၤဒီးတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးယလီၤန့ၣ်ဒီး တသ့ၣ်ညါဘၣ် မ့ၢ်ကဲထီၣ်တၢ်ဒုးတၢ်ယၤတၢ်ဘၣ်ဂ့ၤဂ့ၤလၢဟံၣ်ဖိဃီပူၤအိၣ်တကၠိကၠိနီၤ တခါန့ၣ်ဒီး ပှၤတတဲဝဲဒၣ်ဘၣ်နီၤ ပှၤတသ့ၣ်ညါလီၤတံၢ်နီတဂၤဂၤဘၣ်. ဘၣ်ဆၣ်သနာ်က့နီၤ တုၤလၢမုၢ်မဆါတနံၤနီၤ တနီၤနီၤန့ၣ်တဲဝဲဒၣ်လၢ လီၣ်ဖျါတၢ်ကျိကျိကျိသ့ၣ်တဖၣ်န့ၣ်နီၤ ကဲဝဲဒၣ်ဖိၣ်ဃဲအမံၤပှၢ်တဂၤန့ၣ်နီၤ ကိးပသူထီၣ်လီၤဝဲဒၣ်. မ့မ့ၢ်လၢဖိၣ်ဃဲသးတဖိထီၣ်ခါန့ၣ် ဝဲဒၣ်ကဲဒီးကလံၤမုၢ်လီၤဃူ ကလံၤမုၢ်လီၤသ့ၣ်တဖၣ်န့ၣ် အကဲဝဲဖိၣ်ဃဲအတၢ်သးတဖိဝဲဒၣ်. မ့မ့ၢ်လၢမူခိၣ်စူၤလီၤသ့ၣ်တဖၣ်န့ၣ်နီၤ ဖိၣ်ဃဲအမါသ့ၣ်တဖၣ်န့ၣ် အတၢ်မဲာ်ထံမဲာ်နိလီၤ တဲဝဲဒၣ်နီၤနီၤ. အဃိန့ၣ် အိၣ်လီၤစၢၤတုၤလၢခဲအံၤလီၤနီၤနီၤ ပမ့ၢ်ဘၣ်ကွၢ်က့ၤအီၤဒ်န့ၣ် တၢ်တဲတဖျၢၣ်ဒီး ဟ့ၣ်ဝဲတၢ်သိၣ်လိတမံၤယံၤနီၤ နသုမ့ၢ်ပှၤကညီလၢကနၣ်တၢ်လၢပျၢၤသ့သ့ၣ်တဖၣ်နီၤ တမ့ၢ်လၢကနၣ်တၢ်လၢပျၢၤဒီးမုာ်ယိယိယဲန့ၣ်တမ့ၢ်ဘၣ်နီၤ. တနီၤနီၤတၢ်လၢပျၢၤန့ၣ် ဟ့ၣ်ဝဲတၢ်သိၣ်လိအိၣ်ဒီးတနီၤယံၤမး ဘၣ်မနုၤဃိလဲၣ် ဟ့ၣ်ဝဲတၢ်သိၣ်လိလၢ ပမ့ၢ်ကဲထီၣ်ပှၤကညီတဂၤလၢ ပဆိကမိၣ်တၢ်လၢအဂ့ၤ ပမၤလၢအဂ့ၤ ပတဲတၢ်လၢအဂ့ၤန့ၣ်နီၤ အါတက့ၢ်လၢပတိၢ်ဝဲတၢ်လၢအဂ့ၤလီၤ. တၢ်အၢတၢ်သီဒီး ဟဲတုၤအိၣ်ဝဲတန့ၢ်ဘၣ် ဟဲတုၤဝဲမ့ၢ်တုၤန့ၣ်က့ အလဲၤလၢဒ့ခံဒ့ခံလီၤနီၤနီၤ. အဃိန့ၣ် ဘၣ်ဆၣ်သနာ်က့ဒီးကီဒိၣ်မးနီၤ တၢ်သ့ၣ်တဖၣ်န့ၣ် တၢ်ဂ့ၤဒီး ပမၤကီရၤမးနီၤနီၤ. အဃိန့ၣ် ပှၤသးပှၢ်တဲဝဲဒၣ်ထံၣ်ဧါ တၢ်လၢတၢ်ဂ့ၤန့ၣ်နီၤ ပှၤကညီလၢသူၣ်ဂ့ၤသးဝါန့ၣ် မၤဘၣ်ဝဲညီလီၤ. မ့မ့ၢ်ပှၤကညီသူၣ်က့သးကါ ပှၤကညီပှၤအၢပှၤသီဒီးမၤဘၣ်ဝဲကီ. မ့မ့ၢ်လၢတၢ်အၢကဒီးအီၤဒ်န့ၣ် ပှၤအၢပှၤသီန့ၣ်မၤဘၣ်ဝဲညီလီၤ. မ့မ့ၢ်လၢပှၤဂ့ၤပှၤဝါန့ၣ်မၤဘၣ်ဝဲကီ ဒီးတၢ်သ့ၣ်တဖၣ်န့ၣ်ဒီး ကဘၣ်ဆိကမိၣ်ထံကွၢ်လံနီၤ. အဃိန့ၣ် တၢ်လိၣ်ဘၣ်ဒီးတၢ်ဘၣ်သးနီၤ အဝဲဒၣ် ပကတဲမး တၢ်လိၣ်ဘၣ်ဒီးတၢ်ဘၣ်သးန့ၣ် အဝဲကွၢ်ဝဲတစဲးဖိ ဒ်ပှၤသူၣ်က့သးပှၢ်တၢ် လိၣ်ဘၣ်နီၤ. တၢ်လၢနလိၣ်ဘၣ်လီၤဒီး အဝဲဒၣ် နလိၣ်ဘၣ်န့ၣ်အီၤဒ်န့ၣ် ပကတဲမးယလဲၣ် နလိၣ်ဘၣ်လီၤန့ၣ် အဲၣ်ဒိးန့ၢ်လီၤဒံးဧါ. ဘၣ်န့ၢ်သးအီၤဒ်န့ၣ် တခါန့ၣ် ပှၤတဂၤန့ၣ်မၤတၢ်ဘၣ်လီၤ. ဘၣ်န့ၢ်သး တၢ်လိၣ်ဘၣ်တၢ်ဘၣ်သးန့ၣ် အဝဲကွၢ်ဝဲတစဲးဖိ. တမံၤမံၤ ပကဘၣ်ဆိကမိၣ်ထံကွၢ်နီၤ ကတိၤဆိကမိၣ်ယဲနီၤ အီၣ်အိၣ်သူၣ်ကတိၤဆိကမိၣ် ဘၣ်ဆၣ်သနာ်က့ဒီးယၤဒီး ယတဲတၢ်ဘၣ်ယဲယဲလီၤ. တမ့ၢ်လၢယမၤလၢပှဲၤန့ၢ်ခဲလၢာ်ယဲဘၣ် တဘျီတခီၣ်န့ၣ် ဟးလံၣ်ဟးလီၤဒီးအိၣ်ယဲနီၤ. အဝဲလဲၤတၢ်မၤတမုာ်ဘၣ် ထိၣ်လီၤဆါသးသ့ၣ်သ့လီၤနီၤ ကဲတၢ်လံၣ်တၢ်လီတကးယဲလီၤနီၤနီၤ. အဃိန့ၣ်ဒီး လၢနီၢ်ဆံးခါဒီးလံၣ်အီၤတၢ်ဘျဲၣ် မ့ၢ်တလံၣ်ဘၣ်န့ၣ်တၢ်ဘျးယဲလီၤနီၤနီၤ အကစၢ်ဟၢဖၢဂီၢ်ဘၣ်မးယဲလီၤ. အဃိန့ၣ် တမံၤတမံၤဂ့ၤန့ၣ်နီၤ တၢ်တနံၤညါဒီး ယတဲန့ၢ်သုတနၣ်ရံၣ်ဘျဲၣ်ညါဒ်ဘၣ်ဒီး သုကနၣ်ဒီး သုနၢ်ကုကဘၣ်ဘှံးဒီးနီၤ. သုနၢ်ကုမ့ၢ်တဘှံးအီၤဒီး ယတၢ်ခိၣ်ဘှံး ယတဲလၢယတၢ်ခိၣ်ဘှံးတကဲလံဒီး ဘၣ်တဲလၢ ပီကတၢၢ်မးလီၤ သးဘိကကတၢၢ်လိၤဒီး အဃိန့ၣ် တမံၤတမံၤဒီး ပတၢ်ဆၢကတီၢ်လၢာ်လံ ပကမၤပတုာ်ဘၣ်ယပဝဲအံၤလီၤ. မ်သုကမၤန့ၢ်အီၤကဲ ပှ့ၤဒုၣ်ပှ့ၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.